Welcome to Saw Karen Storybook. ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ်သ့ၣ်, ပှၤကနၣ်တၢ်ဖိသ့ၣ်တဖၣ်, ဒီးတၢ်တကတီၢ်အံၤဒ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး SK Karen Story န့ၣ်, အဃိန့ၣ်ဒီး တၢ်တကတီၢ်ဒ် ယကဟဲက့ၤတဲပၠးန့ၢ်ကဒီးသုပူဖိလၢအသီတဖျၢၣ်နီၤ, ဒီးဘၣ်တၢ်ကိးမံၤကိးသးလၢကၠီပိာ်ဃဲ, ဒီးတၢ်အုၣ်စီၤပၤအဖိမုၣ်သဒါနီၤ, မ့ၢ်ဘၣ်ဃးလၢပှၤလၢအဟ့ၣ်ဂံၢ်ဘါဝဲစီၤပိာ်ယီၤမုၣ်ဒ်န့ၣ်, ပကအိၣ်ခိးဒိကနၣ်လၢမုၢ် 4 နံၤဟါ မုၢ် 5 နံၤဟါလၢန့ၣ်မးနီၤ. ဒီးပတမၤယံာ်မၤနီၢ်ပသးလၢၤဘၣ်, တၢ်ပီးတၢ်တဲလီၤတိၢ်လီၤဆီမ့ၢ်အိၣ်ဒီး, ပကတဲအီၤလၢပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢကၠီပိာ်ဃဲ, ဒီးတၢ်အုၣ်စီၤပၤအဖိမုၣ်သဒါအဂ့ၢ်အကျိၤန့ၣ်လီၤ. ပှၤနာ်တၢ်တဲစိၤတဲဒိဝဲလၢ ပျၢၤလၢညါတဘျီ, တၢ်တဲဝဲပှၤဒီဖိမိၢ်ဝဲဒၣ်ခံဂၤ, ပှၤဒီဖိမိၢ်ခံဂၤန့ၣ် တဲတသ့လၢၤဘၣ်, နမၤလၢဂီၤယၢၤဘၣ်လၢဟါ, မၤလၢဟါယၢၤဘၣ်လၢဂီၤလီၤ, ခိၣ်ဖီနီၢ်နး, တၢ်တအိၣ်တယၢၤနီတမံၤဘၣ်နီၤ. ပှၤဒီးပှၤနီၢ်ဒီမိၢ်, ပှၤဒီဖိမိၢ်ဖဲန့ၣ်ခံဂၤန့ၣ်ဒၣ် အဖိခွါတဂၤန့ၣ်နီၤ, ဖဲန့ၣ်ခါဒုးသးနံၣ်ဒုးအိၣ်ဝဲဒၣ်လံနီၤ, 16 နံၣ် 17 နံၣ်, ပှၤကိးလၢလိၣ်ဘီဘိဒိၣ်တုာ်ခိၣ်ပှဲၤထီၣ်တစဲးကွဲးဖိလံ. ပှၤနာ်အဖိခွါတဂၤန့ၣ် တၢ်တဲဝဲပှၤ, နတဲတသ့လၢၤက့ၤဘၣ်, သူပံာ်တၢ်လါပှၤအိၣ်ထဲန့ၣ်ဃံတဘိက့ၤလီၤ. လိၣ်ပိာ်ခွါဒုးပှၤတလီၤဆီဒီး အဝဲသ့ၣ်မုၢ်ဒ့က့ၤဘၣ် ဃဲၤသိပျ့ၤ, တၢ်မ့ၢ်သးပှၤပှၤဖးန့ၣ်ဃဲၤနာ်က့န့ၣ် မ့ၢ်ဘၣ်ဃးလၢတၢ်အိၣ်ဆူၣ်အိၣ်ချ့ လၢတၢ်ဖံးတၢ်မၤတကပၤဒုးပှၤ နၢ်ပၢၢ်ဝါက့ၤလီၤနၤဧၢ. ထီဘိတဘိယူၢ်ဃီန့ၣ်နီၤ အဝဲန့ၣ်ဟးဝဲဒၣ်လၢပှၤဟံၣ်တဖျၢၣ်ဝံၤတဖျၢၣ်န့ၣ် မ့ၢ်ဟးဒ့းန့ၢ်ပှၤထံ ဖးန့ၢ်ပှၤသ့ၣ်မုၢ် ဒီးပှၤမ့ၢ်ဟ့ၣ်အီၤဒီး ဘုဘ့ၣ်ခးသးဒီး ဟဲက့ၤဖီယီၤစၢၤအမိၢ် မ့မ့ၢ်လၢအမိၢ်ဒုး ပကတဲယၤလဲၣ် တၢ်နီၢ်ဒုး အိၣ်ထီၣ်လံ ဒီးအတၢ်အိၣ်ဆူၣ်အိၣ်ချ့န့ၣ်တပီအိၣ်အါဘၣ်, တၢ်မ့ၢ်သးဒုးလၢတနံၤဒီးတနံၤကအီၣ်ဘၣ်ဝဲအဂီၢ်န့ၣ်, အသုသ့ၣ်ဒီဖိမိၢ်ခံဂၤန့ၣ် ပှၤဂုာ်ကျဲးစၢးဝဲတပှၢ်ပှၢ်က့ၤလီၤ. ပှၤတၢ်တဲဝဲအိၣ်ဝဲဒၣ်လၢတဝီဖိတဖျၢၣ်အပူၤန့ၣ် ဟံၣ်ခိၣ်ဒုးတမ့ၢ်လၢအါဘၣ်, ဟံၣ်ခိၣ်န့ၣ်အိၣ်ဒၣ်ဖဲန့ၣ်နွံဖျၢၣ်ဃိးဖျၢၣ်လီၤ. ဒီးလၢတဘူးတယံၤဒီးပှၤဒီဖိမိၢ်ဝဲ တဝီဖိတဖျၢၣ်အံၤန့ၣ် လၢဝၤဘၣ်ခီပၤတကတီၢ်န့ၣ် တဲဝဲဒၣ်အိၣ်ဒၣ်ဒီးပှၤဝ့ၢ်ဖးဒိၣ်ဖဲန့ၣ်တဝ့ၢ်နၤဧၢ. ဒီးပှၤဝ့ၢ်ဖးဒိၣ်ဖဲန့ၣ်တဝ့ၢ်န့ၣ် တဲတသ့လၢၤဘၣ်. ပှၤမ့ၢ်ဘၣ်ဃးလၢပှၤစီၤပၤကဒီးဖဲန့ၣ်တဂၤန့ၣ် အကဲဝဲပှၤကညီတဂၤလၢပှၤအဲၣ်တၢ်ဒုးတၢ်ယၤ, အကဲဝဲပှၤကညီတဂၤလၢ ပှၤသူၣ်က့ၣ်သးကါလီၤနၤဧၢ. မ့ၢ်ဟးဒုးဟးယၤတၢ်န့ၣ် ပှၤမ့ၢ်ဘၣ်ဃးလၢပှၤထံဖိကီၢ်ဖိန့ၣ် ကဘၣ်ကဲအကုၢ်အပှၤလီၤ. ပှၤသုးမုၢ်သုးဘိးန့ၣ် မ့ၢ်တကဲအကုၢ်အပှၤဘၣ်န့ၣ် ပှၤဖးပျဲၢ်စ့ဝဲကျါ, ဒီးအဝဲအခူအဝ့ၢ်န့ၣ် ကဲဝဲဒၣ်လၢဝ့ၢ်ဒိၣ်ဝ့ၢ်ထီဒီဒီတဖျၢၣ်ညါနၤ. အဃိန့ၣ်ဒီး မ့ၢ်ဘၣ်ဃးလၢပှၤဒူဖိတဝီဖိ လၢပှၤဖှီၣ်ပှၤယာ်ပှၤဖိၣ်ဃဲလီၤမိၢ်သ့ၣ်န့ၣ် ပှၤတၢ်တဲဝဲကစီၤပၤတဂၤန့ၣ် အတကွၢ်ဘူးဝဲဘၣ်နၤဧၢ, မၤလဲၤကျဲလဲၤ ကျဲအိၣ်ကစၢ်လဲၤလီၤ. ဒီးပှၤအိၣ်လၢတၢ်ပၢတၢ်ပြးဖီလာ်နာ်က့န့ၣ်နီၤ, ဝဲအဝဲန့ၣ်န့ၣ် တဘၣ်သူၣ်ဘၣ်သးဒ်သိးလၢပှၤဖှီၣ်ဖိယာ်ဖိလဲၤလီၤလၢအတၢ်လီၢ်တၢ်ကျဲဘၣ်. အဃိန့ၣ်ဒီး ပှၤဒူဖိတဝီဖိလၢပှၤဖှီၣ်ဖိပှၤယာ်ဖိန့ၣ် တလဲၤမၤဘူးကစၢ်စီၤပၤက့ၤဘၣ်နီၤ, တၢ်လိၣ်မ့ၢ်တအိၣ်ဘၣ်န့ၣ် ပှၤတဘျီန့ၣ်ဒီး မ့မ့ၢ်လၢပှၤနီၢ်ဒီ ပှၤဒီဖိမိၢ်ဖဲန့ၣ်ခံဂၤန့ၣ် ပှၤတၢ်တဲဝဲအိၣ်ဝဲတနံၤဝံၤတနံၤ, တနံၤဝံၤတနံၤ ပှၤလုၢ်လီၤဝဲနီၢ်ခိသးသမူန့ၣ် ယံာ်ထီ, ယံာ်ထီ ပှၤနတၢ်ဆၢကတီၢ်န့ၣ် လဲၤတရံးသးစှၤနံၣ်စှၤလါညါက့ၤ နတုၤလၢအဖိခွါတဂၤန့ၣ် ပကတဲတ့ၢ်မးလၢပိာ်ဃဲတဂၤန့ၣ်သုနီၤ, အိၣ်ဝဲဒၣ်ဖဲန့ၣ် 21 နံၣ်, ပှၤလိၣ်ဘီဒိၣ်ပိာ်ခွါဒုးတုၤလံ တၢ်မ့ၢ်သးဒုးဃဲဒ်လီၤလီၤလီၤ. အဝဲတဘျီန့ၣ် အမိၢ်တဂၤန့ၣ်ဒုး ပကတဲလဲၣ်လၢတၢ်ဂံၢ်စၢ်ဘါစၢ်အဖီခိၣ်န့ၣ်ဒီး ပှၤနဝဲဒုးဆိးက့ထီၣ်လံ, နပှၤတဲတသ့လၢၤဘၣ်. ဆိးက့ထီၣ်န့ၣ် အဖိခွါဒုးတၢ်ဒ်သိးလၢကျိၣ်ဖိစ့ဖိလၢကပှ့ၤန့ၢ်အမိၢ်ကသံၣ်ကသီသ့ၣ်ဒုးတမ့ၢ်လၢအအိၣ်ဘၣ်. အဃိန့ၣ်ဒီး ဘၣ်ဟးဃ့လိာ်ဃ့ဖီဝဲပှၤတၢ်ဒီး ပှၤသူၣ်ကညီၤသးကညီၤဒီးပှၤမၤဘၣ်န ပှၤဒူဖိတဝီဖိနီၤဒီးတဲအီၤဒီးဖိဒိၣ် ဒီးတၢ်မၤသ့မၤဘၣ်က့ၤဘၣ် မုၢ်ဂၤတဲဖးတံၢ်တဲ နဲနခိၣ်ဖီနီၢ်နး နဆ့တဘ့ၣ်လိၤနထဲတဝါယီၤဘၣ် ဝဲနာ်က့ဒုးတၢ် ပဖီၣ်သံလ့ဂီၤ ကလီၤဒ်သိးနၤလီၤဟးအံၤဒုးမၤတသ့မၤတဘၣ်ဘၣ်. ဝဲတဘျီန့ၣ်ဒီး ကၠီပိာ်ဃဲတဂၤန့ၣ် တဲဝဲဒၣ် တဲအီၤဒီးမုၢ်ဂၤဖးတံၢ်သု မ့ၢ်ကဲဂ့ၤတမံၤဂ့ၤတမံၤဂ့ၤဒီး မ့ၢ်နလဲၤသုလဲၤစၢၤကွၢ်သးလၢကစၢ်စီၤပၤအိၣ်ဒံးနၤ. ပှၤတဲအီၤ ဟ့ၣ်ဖိဒိၣ် လဲၤမၤဘူးဒုးမၤဘူးတဘူးဘၣ်နၤ ကစီၤပၤတဂၤန့ၣ် မ့ၢ်ဘၣ်ဃးလၢပတၢ်ဂ့ၢ်တၢ်ကျိၤလီၤလၢတၢ်ကဲကဲအံၤတရၢဒုး မ့တမ့ၢ်လၢတၢ်ဒုးတၢ်ယၤဘၣ် လၢပှၤဟဲကွၢ်စူၣ်ကွၢ်လ့ၣ်တၢ်န့ၣ် လဲၤဘူးကစီၤပၤတဂ့ၤ. ခဲကီးပလဲၤပခီၣ်လီၤအိၣ် ပဟဲက့ၤပခီၣ်လီၤတအိၣ်ဘၣ်နၤဧၢ. အဃိန့ၣ်ဒီးပှၤပိာ်ဃဲတဂၤန့ၣ် အဝဲပျံၤတၢ်က့ၤ ဒီးလဲၤဝဲတဘူးက့ၤဘၣ်နၤ. နာ်က့ဘၣ်ဆၣ်သနာ်က့န့ၣ်ဒီး ပှၤလၢအဲၣ်ဘၣ်အီၤ ပှၤလၢသူၣ်ကညီၤသးကညီၤတရၢန့ၣ်ဒီး ဖဲသ့တသ့တသ့သ့, ဘုဘ့ၣ်ခးသးတစဲဝဲဖိ, တစဲဖိတမှဲဖိန့ၣ် အတၢ်ဟ့ၣ်ဒုးအီၤဝဲပိာ်ဃဲတဂၤန့ၣ်က့, တၢ်မ့ၢ်သး မၤဝဲယံာ်ထီၣ်ယံာ်ထီၣ်ဒီးပှၤတုၤလၢအမိၢ်တဂၤန့ၣ်, ပကတဲယၤလဲၣ်တဘျီညါဒီး ခီၣ်လုၢ်ခိၣ်လီၤဘျ့လံ, ဂဲၤထၢၣ်တန့ၢ်လၢၤဘၣ်. ပှၤတဘျီန့ၣ် ပှၤတၢ်တဟါန့ၣ်န့ၣ် အဝဲဒုးသ့ၣ်ညါလီၤသးလံ, ဘၣ်ဒီးယၤဒုးကသံလီၤ. ကွၢ်လီၤက့ၤသးအံၤ ပှ့ၤက့ၤသးသမူတန့ၢ်လၢၤဘၣ်. တဘျီန့ၣ် အဝဲကိးဝဲအဖိခွါန့ၣ် ကဲဖိခွါ, ဟဲဃီၤလၢမိၢ်အိၣ်လံတစဲးဖိ. အဝဲတဘျီဘျီန့ၣ် အဝဲဟဲဃီၤဝဲလၢအမိၢ်အိၣ်လၢတၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်အိၣ်ဝဲဒၣ်မိၢ်ခံဂၤ မံဒုးတမံလၢဟံၣ်ပူၤဃီပူၤဘၣ်, တၢ်တဲဝဲမံဒၣ်လၢလူၢ်ခ့ဒီးမုၢ်ခးလၢ်လီၤ. တၢ်ဟံၣ်တအိၣ်ဃီတအိၣ်ဝဲ, တ့ယီၤယၤဒီးအဝဲအပိာ်ဖိလီၤဖဲန့ၣ်တစဲးဖိန့ၣ် အဝဲလဲၤလၢအမိၢ်ကပၤဒီး လဲၤပျၢ်န့ၢ်ကီးအမိၢ်မဲာ်ထူၣ်စုန့ၢ်ကီးအမိၢ်ကဒံကဒါဒ်သိးဒီး တၢ်ကိၢ်ထီၣ်တၢ်ကိၢ်တၢ်တဝါလၢ်သရၣ်န့ၣ် အဝဲမၤကီးဝဲဒၣ်တၢ်ကံးညာ်ဖိဖဲန့ၣ်တက့ၢ်က့. ဝဲတဘျီန့ၣ်မိၢ်တဲအီၤ ကဲဖိခွါဧၢ, တဘၣ်မၤယံာ်မၤလၢာ်မၤလၢာ်ဂီၤခီလီၤနတၢ်ဆၢကတီၢ်လၢမိၢ်လၢၤတဂ့ၤ. မ့မ့ၢ်လၢမိၢ်ဒုး ကွၢ်လီၤက့ၤသးအံၤဒုး တမ့ၢ်လၢပှ့ၤက့ၤသးသမူကန့ၢ်လၢၤဘၣ်. မိၢ်တဲဘၣ်ဒီးမိၢ်ဒုးကသံခဲကံၣ်အခဲကၢၤအခဲမုၢ်ဆ့ၣ်အခဲမးဒုး မိၢ်တဲလီၤတံၢ်နၤတသ့ဘၣ်. အဝဲတဘျီန့ၣ်ဒီးအဖိခွါတဂၤန့ၣ် လၢတၢ်မဲာ်ထံမဲာ်နိအပူၤန့ၣ်ဒီး အဝဲတဲဝဲပှၤမိၢ်ဧၢ, နတဲဒၣ်ကန့ၣ်တဂ့ၤ, အအံၤဒီးပၢ်ဒီးတအိၣ်ဘၣ်. ပၢ်ဒီးသံတၢ်ဟုပှၤလၢ သးနီၢ်ဆံးခါဒီး အိၣ်တ့ၢ်နၤတဂၤဒီး အိၣ်ခဲအိၣ်ကီအိၣ်ဆူၣ်အိၣ်ချ့က့ၤအီၤသု, တဲဒၣ်ကန့ၣ်တဂ့ၤ, မိၢ်သးကနၣ်ဒုးသးသးဘၣ်ဒိဒိၣ်မး. ဒီးမိၢ်တဲအီၤဒီးဖိခွါဧၢ, တၢ်လၢဟဲအိၣ်လၢဒူလၢခိၣ်အံၤန့ၣ် မၤသးဒ်သိးဒီးပှၤလဲၤလၢခုးလၢသံအသိးလီၤ. ပှၤမ့ၢ်လဲၤဝံဘုဘ့ၣ်ခးသးမ့ၢ်အါဒီးပှၤအိၣ်ဘၣ်ဝဲအါသီ ဒီးပှၤလၢလဲၤဝံဝဲစှၤဒုးအိၣ်ဘၣ်ဝဲစှၤသီလီၤ. မ့မ့ၢ်လၢမိၢ်အံၤဒုးကွၢ်လီၤသးဒုး ဘုဘ့ၣ်ခးသးထံဖိနိဖိဒုးလၢာ်ထီၣ်လံ, နဆၢကတီၢ်ဘၣ်လၢမိၢ်ဘၣ်က့ၤလၢဟံၣ်လၢဃီလံ. အဖိခွါတဲအီၤမိၢ်ဧၢ, တဲဒၣ်ကန့ၣ်တဂ့ၤ, နပှၤသးပှၢ်တဲဝဲမိၢ်သံအိၣ်က့ၤကွၢ်ပၢ်မီၢ်, ပၢ်သံအိၣ်က့ၤကွၢ်မိၢ်မီၢ်, အိၣ်အူသူၣ်ဖိမုၣ်တနီၤ, အိၣ်အူသူၣ်ဖိခွါတနီၤ, တုၤမိၢ်သံလၢာ်ပၢ်သံကၠီ ဒ်သဲးဝါခိၣ်အ့ၣ်တလီၤ နနၢ်ဟူအီၤမိၢ်. ဒီးမိၢ်တဲအီၤဒီးဖိခွါဧၢ, မ့မ့ၢ်နတဲတၢ်လၢထါန့ၣ် ဘၣ်ဆၣ်သနာ်က့န့ၣ် မၤတသ့မၤတဘၣ်ဘၣ်မိၢ်တဲ, နဖီၣ်ဃာ်လၢမိၢ်စု လီၤဖျုးလၢမိၢ်သးန့ၣ် နမၤတသ့ဘၣ်. အဖိခွါတဂၤန့ၣ်တဲတသ့လၢၤဘၣ်, မဲာ်ထံကးမဲာ်နိကးဒီးဟီၣ်ဒီးယၢၤဒီးကထုးထုးကထၢထၢန့ၣ် တဘျီန့ၣ်န့ၣ် ပှၤတဲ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 ဒၣ်ဒီဖိမိၢ်ခံဂၤန့ၣ် အမိၢ်တဂၤန့ၣ်ဒုးဘူၣ်ထီၣ်ဘူၣ်လီၤလၢ တၢ်တဲဝဲဒၣ်ပှၤအတၢ်သးထီၣ်သးလီၤန့ၣ်ကကတၢၢ်န့ၣ် အဝဲသိၣ်လီၤသီလီၤဝဲအဖိခွါနၤဧၢ တဲဝဲကဲဖိခွါ, တမံၤဂ့ၤတမံၤဂ့ၤ, မိၢ်တဲ နမ့ၢ်အိၣ်တ့ၢ်လၢလီၢ်ခံန့ၣ်သးဆံးတဂ့ၤ, မ့ၢ်ဘၣ်ဃးလၢပှၤခိၣ်ပှၤဃၢၤပှၤဂုၤပှၤဂၤမ့ၢ်ဂ့ၤ, ပှၤကထံၣ်ဆံးကွၢ်တလီၤနၤန့ၣ် တလိၣ်ကနၣ်ဃုာ်ဘၣ်မိၢ်တဲ, တၢ်လၢနမ့ၢ်ထံၣ်လၢဘၣ်နသးလိၤနသးအဂ့ၤတၢ်ကဲဘျုးကဲဖှိၣ်န့ၣ် မိၢ်တဲမၤအီၤတခီ အဃိန့ၣ်န့ၣ် မ့ၢ်ဘၣ်ဃးလၢတၢ်အဲၣ်ပှၤခိၣ်ပှၤဃၢၤန့ၣ် ထီဘိတဘိယူၢ်ဃီန့ၣ် ပာ်အီၤလၢနသးကံၢ်ပူၤ, ပှၤလၢမ့ၢ်မၤအၢမၤသီနၤဘၣ်ဆၣ်သနာ်က့န့ၣ် တလိၣ်ဟံးန့ၢ်အတၢ်ကမၣ်တဂ့ၤ, ပျၢ်မ့ၢ်သ့န့ၣ် ပျၢ်က့ၤအီၤတခီနီၤ. အဃိန့ၣ်ဒီး အမိၢ်န့ၣ်အတၢ်သိၣ်အီၤသီအီၤတၢ်တဲအီၤယၤခီ ယၤခီယၤခီယၤခီလီၤဒုးပှၤတၢ်တဲတဲတဲဒီးပတကွံာ်ညီအသးန့ၣ် အသးသမူကတၢၢ် ပှၤမ့မ့ၢ်လၢကၠီပိာ်ဃဲတဂၤအံၤန့ၣ် တဲတသ့လၢၤဘၣ်နၤ အဝဲဟီ ဟီဒီးဟီ ဟီန့ၣ် ပှၤဒူဖိတဝီဖိလၢပှၤအိၣ်ဘူးအိၣ်တံၢ်ဒီး ဖဲန့ၣ်တရၢတၢ်ပှၤဖှီၣ်ဖိယာ်ဖိပှၤဖှီၣ်သံလ့ၤဂီၤက့ၤကလီၤ မၤတသ့မၤတဘၣ်ဘၣ်နၤ. ပှၤဟဲကွၢ်နၤဧၢ ပှၤဟဲကွၢ်ပှၤတဲအီၤဒီးဖိဒိၣ်ဧၢ မၤတသ့မၤတဘၣ်ဘၣ် မုၢ်ဂၤတဲဖါတံၢ်တဲ နမိၢ်တဂၤဒီးသးသမူကတၢၢ်ညီဒုးတၢ်ဖံးတၢ်မၤလၢဒူလီၢ်ခိၣ်အံၤဒုးလၢပှဲၤလံနီၤ မုၢ်ဂၤတဲဖါတံၢ်တဲအိၣ်တ့ၢ်လၢနၤတဂၤဒံး ဒီးနကစၢ်ဒုးတဘျီညါတဘၣ်ကွၢ်ထွဲလီၤနသးလီၤ နနီၢ်ဖးဒိၣ်ဒီးလံ ဒီးနဟီၣ်ဘၣ်နမိၢ်ဒုးတမ့ၢ်လၢနမိၢ်ဒုးမံအမံၤဘၣ် ကဲဝဲနမိၢ်ဒုးနီၢ်အသးသမူကတၢၢ်လံ နဟီၣ်ဘၣ်ပှၤသံဒုးတမ့ၢ်လၢကဂၢၢ်ထီၣ်နီတဂၤလၢၤဘၣ် မၤလၢာ်ဂီၤနတၢ်ဆၢကတီၢ်လၢတဂ့ၤ ဖိဒိၣ်ပှၤ တဘျီန့ၣ်ဒီးပှၤဟ့ၣ်ဂံၢ်ဟ့ၣ်ဘါဝဲန့ၣ် တၢ်တဲဝဲပှၤကၠီပိာ်ဃဲအဒူဖိတဝီဖိတဖျၢၣ်န့ၣ် အလၢတၢ်သူၣ်ဂ့ၤသးဝါက့ၤလီၤ. တဘျီန့ၣ်တုၤလၢ တဲဝဲဒၣ်အကတၢၢ်န့ၣ် ပှၤမၤဂ့ၤမၤဝါစၢၤကီးအမိၢ် ပှၤလဲၤခူၣ်လီၤဘါဘၢကၠီဝံၤန့ၣ် ပှၤပိာ်ဃဲတဂၤန့ၣ် တၢ်တဲဝဲလၢခံန့ၣ် အိၣ်ဒၣ်လၢတဝီပူၤန့ၣ် လၢတၢ်သယုၢ်သညိတဂၤအပူၤန့ၣ် ဝဲယံာ်ထီၣ် ယံာ်ထီၣ်နၤ ပှၤအိၣ်ဝဲဖဲန့ၣ်ထီၣ်ဘးတဘျုးနွံညါနၤ ပှၤတဘျီန့ၣ် ပှၤဘၣ်တနံၤတခီန့ၣ် အတၢ်ဆိကမိၣ်လဲၤထီၣ်ကဒီးကလဲၣ်နၤ အပှၤ ခိၣ်နူာ်သီတ့ ပှၤဖးပျဲၢ် ဂဲၤဆၢထၢၣ်နၤ ကွၢ်တၢ်ယၤခီ ယၤခီ ယဒူဖိယတဝီဖိတဖျၢၣ်အံၤဒုး အါ ပှၤဖှီၣ်သံလ့ၤဂီၤ မ့ၢ်လၢပှၤကၠီလိာ်ကၠီပၤဒုးအါ, ကထီညီထဲထဲလဲၣ်, ကဒိးကၠိဒိးကမီၤကအိၣ်ညီဒီးကျိာ်ဒီးက့ထဲလဲၣ် မုၢ်တနံၤ ယကမၤညီတုၤလၢအမဲာ်ညါဒံးဧါ, တုၤလၢယမ့ၢ်အိၣ်ဒီးယတၢ်ထူးတၢ်တီၤတၢ်ဂ့ၤတၢ်ဝါမုၢ်တနံၤဒုး ဘၣ်ဒီးအါ, ယၤအံၤ ယကမၤလၢတၢ်ဂ့ၤတကပၤနီၤ. ပှၤကၠီဖိၣ်ဃဲန့ၣ် အဝဲဆိကမိၣ်ထီၣ်ဝဲဒ်န့ၣ်ဃဲ, တဘျီန့ၣ် ဝဲအဝဲပာ်လီၤဝဲသး ဘၣ်လဲၤဆူညါလၢသနာ်, ကွၢ်ဖဲခိၣ်ကတိၤနါကနၢကလဲၤလီၤတဂၤလီၤ. ပှၤတဲဝဲလၢပှၤမိၢ်တအိၣ်လၢၤဘၣ်အိၣ်တ့ၢ်ပှၤပၢ်န့ၣ် ပှၤတဲလၢဖိၣ်ဃဲ, ပှၤပၢ်တအိၣ်အိၣ်တ့ၢ်မိၢ်န့ၣ် ပှၤကိးလၢဖိၣ်ဃဲ, အဒုးတုၤလၢမိၢ်သံလၢပၢ်သံကၠီလံဘျီဒုန့ၣ် ကဲဖိၣ်ဃဲတကးဘၣ်န့ၣ် ဖိၣ်ဃဲလီၤမိၢ် အိၣ်လၢဒူပူၤသဝီပူၤဒုး အဘျုးအသူအသးတထီၣ်ဘၣ်, မ့ၢ်တဲလၢမ့ၢ်သူၣ်အီၤဒ်သး အဝဲလူၤခ့သးဒုး တမ့ၢ်လၢကဖီဒီးဖးဒီးဘၣ်, ယကဘၣ်လဲၤဆူညါလီၤ, ဘၣ်လဲၤမၤအါထီၣ်တၢ်လဲၤခီဖျိ, အဝဲတဘျီန့ၣ်တချုးလၢ အဝဲပာ်လီၤသးလၢကလဲၤဆူညါဘၣ်န့ၣ် ဆိကမိၣ်ဝဲလၢအသးပူၤ တၢ်ကစၢ်ကွၢ်ယါကွၢ်ထံးနၤ, မ့ၢ်ပှၤဒူဖိတဝီဖိတရီယၤသူၣ်လီၤပလိာ်သးလီၤပလိာ်လၢ အဲၣ်ဘၣ်ကွံဘၣ်သးအံၤန့ၣ် အမျးကယၤတုၤတုၤလဲၣ်. အဝဲတဘျီန့ၣ် အဝဲကၠီၣ်ဒီးကဝဲတလူဖိတဖျၢၣ်က့ၤ, မၤသးဒ်သိးဒီးတၢ်ကျီဖိတဘ့ၣ်ယါန့ၣ်, အဝဲလဲၤဝဲလၢပှၤဒၢးန့ၣ်တဖျၢၣ်ဘၣ်တဖျၢၣ်, နတဲဝဲကဲမုၢ်ဂၤသ့ၣ်ဖါတံၢ်သ့ၣ် ဒ်န့ၣ်, သးဒုးသးတအိၣ်လၢဒူပူၤသဝီပူၤလၢၤဘၣ်, သးကလဲၤတၢ်ဆူညါလီၤ. အဃိန့ၣ်န့ၣ် ကွၢ်ဖဲသးခိၣ်ကတိၤနါကနၢန့ၣ် ပှၤသးကလဲၤတံၢ်တံၢ်လီၤ. သးကလဲၤတုၤလၢမုၢ်တနံၤန့ၣ် သးထံၣ်န့ၢ်တၢ်ဒိၣ်တၢ်ထီ, သးထံၣ်န့ၢ်တၢ်ဂ့ၤတၢ်ဝါဒီး သုသူၣ်အိၣ်သးအိၣ်ယၤက့ၤဧါ, မ့ၢ်သူၣ်အိၣ်သးအိၣ်ဒီး ဟ့ၣ်နီၣ်ဘုသးတစဲးဖိတမှဲးဖိ တၢ်အီၣ်တစဲးဖိတမှဲးဖိသ့ၣ်သ့ၣ်လီၤ. ကွၢ်လၢသုကသူၣ်အိၣ်သးအိၣ်လီၤ. နာ်က့ယလဲၤတၢ်ဆူညါန့ၣ် မ့ၢ်ထံၣ်န့ၢ်တၢ်ဂ့ၤတၢ်ဝါန့ၣ်ဒီး တသးပ့ၤနီၣ်သုနီတဂၤဘၣ်. အဝဲလဲၤတဖျၢၣ်ဒီးတဲဝဲဒ်န့ၣ် လဲၤတဖျၢၣ်ဒီးတဲဝဲဒ်န့ၣ် ပှၤဒူဖိတဝီဖိဒီးပှၤတဲအီၤ နီၢ်ဒီးဖိဒိၣ်ဧၢ, နသူၣ်မ့ၢ်ဂ့ၤသးမ့ၢ်ဂ့ၤ သူၣ်ဆးသးဆးယါန့ၣ်ဒုးဂ့ၤလီၤမးန့ၣ် ဒီး ပှၤဟ့ၣ်အီၤကဲနၤ တၢ်တဲဝဲဘုဘ့ၣ်ဖိတကၠီခံကၠီဒီး လဲၤဒီး အတၢ်ပှဲၤကီးတလူဖိတဖျၢၣ်က့ၤ. ဝံၤတဘျီန့ၣ် အဝဲဟဲက့ၤဝဲတုၤလၢအပီလီၢ်တတီၤန့ၣ် ပၢလီၤဝဲလၢ ပကတဲယၤလဲၣ် အဝဲအတၢ် စၢၤတၢ်ဒၢထၢၣ်ပူၤမ့ၢ် ဖဲန့ၣ် ဃဲးဃဲးဘိးဘံထီၣ်ဝဲဝံၤန့ၣ် ဆွံလီၤဝဲထၢၣ်ပူၤ, ဝံၤဒီးဝဲထၢၣ်ပီပာ်တဖျၢၣ်က့ၤ. တၢ်တဲဝဲထၢၣ်တဖျၢၣ်န့ၣ် ဒုးပှၤဆးက့ၤဆးကွဲၤဝဲမ့ၢ်အိၣ်ဒီးအသူတက့ၢ်ဂီၤတက့ၢ် ဘီတက့ၢ်လါတက့ၢ်က့ၤလီၤ. တဘျီန့ၣ် ဖိၣ်ဃဲန့ၣ်ဧါ ကဘၣ်လဲၤဆူညါလီၤ. လဲၤလၢအမိၢ်လီၢ်မံလီၢ်ဂဲၤန့ၣ် ကလီၤလၢအမိၢ်သၢထံၣ် ဝံၤန့ၣ်ဖးပျဲၢ်ထွဲဒီးခီဒီးလဲၤဝဲဒၣ်ဆူညါန့ၣ် ပှၤတၢ်တဲဝဲတဲတသ့လၢၤဘၣ်. လဲၤဝဲန့ၣ် ပှၤတအီၣ်မ့ၤအီထံဒံးဘၣ်, အဘုဘ့ၣ်ခးသးတရၢန့ၣ် အတၢ်အိၣ်တစဲးဖိတမှဲးဖိက့ၤနီၤ, ဒွးဝဲဒုးကအီၣ်ဝဲတုၤလၢ တူၢ်ဝဲမ့ၢ်တန့ၢ်လၢၤဘၣ်နီၤ. မ့ၢ်လဲၤလၢခူပူၤပှၢ်ပူၤခါဒုး အီၣ်ဒၣ်သ့ၣ်ဒုးယၤပျိဃုအီၣ်ခးအီၣ်ဃုအီၣ်ဆဲးအီၤန့ၣ် ဒီးပှၤဟ့ၣ်အီၤဘုဘ့ၣ်ခးသးတရၢန့ၣ် တမ့ၢ်လၢဘုသးအဝါတမ့ၢ်ဘၣ် တဲဝဲတၢ်န့ၣ်, ဘုသးဒီဒီဖျၢၣ်လီၤ. အဃိန့ၣ်ဒီး ဘုသးတရၢန့ၣ်ဒုး တမ့ၢ်လၢနပာ်အီၤဟးဂူာ်ဟးဂီၤသ့ဘၣ်နီၤ. အဃိန့ၣ်ဒီးအဝဲလဲၤ တနံၤဝံၤတနံၤ တသီဝံၤတသီနီၤ, ပှၤလဲၤ လဲၤ လဲၤ ပမ့ၢ်တဲလၢအဖုၣ်န့ၣ် ပှၤတၢ်တဲဝဲလဲၤဝဲတၢ်န့ၣ် အပှၤထီၣ်ဘးကစၢၢ်တဘျုးလၢအလူၤပှၢ်တဘျုးလၢအဘ့ၣ်ညါက့ၤနီၤ, လဲၤဝဲဒုးတ့ၢ်တၢ်တဘျုးလၢအနွံအသီအလါညါက့ၤ. ဘၣ်တနံၤန့ၣ် တၢ်တဲဝဲပှၤဖးပျဲၢ်ထီၣ်ဝဲကစၢၢ်တဖျၢၣ်နီၤ, ထီၣ်ဝဲကစၢၢ်တဖျၢၣ်န့ၣ် ပာ်သဝးနီၤ, ထီၣ်ဝဲကစၢၢ်ဖးသိတဖျၢၣ်န့ၣ် ပာ်သဝးတဘျီန့ၣ် ဖးပျဲၢ်ကနၣ်ဒီးယၤခီ ယၤခီ ယၤခီတၢ် ထံကျိယွၤသီၣ်လၢတၢ်ဖီလာ်တဘိမုၢ်, ဝဲဖးပျဲၢ်လဲၤလီၤလၢတၢ်အီလၣ်တပၤန့ၣ်, လဲၤလီၤလၢတၢ်အီလၣ်တပၤတဘျီန့ၣ် တဲတသ့လၢၤဘၣ်. နကွၢ်န့ၣ်တၢ်ပၢၤလံၤဃီဝဲန့ၣ် အိၣ်ဒီးဖီဂီၤဖီဘီဖီတိၢ်ခံဖီဒ့ၣ်ညါဖီတစူၣ်ဖီတစဲးဖီနၢမူဖီဂီၤဖီဘီ ဝဲတၢ်တဲဝဲမ့ၢ်န့ၣ် ဖီဒုး12 မျိုးန့ၣ် ပှဲၤပှဲၤလီၤ. ဝဲဝဲတိဝဲထံကျိဖဲန့ၣ်တဘိန့ၣ် ကွၢ်ဃီၤဝဲဖျါန့ၣ် တဲတသ့လၢၤဘၣ်. ထံကျိတဘိန့ၣ် ယွၤလီၤမး ရီရၤ ရီရၤ ရီရၤလၢ လၢ်လၢ်န့ၣ်နီၤ, အဝဲလဲၤဝဲဘူးထီၣ် ဘူးထီၣ်နီၤ, ဖးပျဲၢ်လဲၤလဲၤလဲၤတုၤကွၢ်ဒီး နထံၣ်ပှၤဆ့ၣ်နီၤသ့ၣ်ဖူခိၣ်ဖဲန့ၣ်တဂၤနီၤ, ပှၤဆ့ၣ်နီၤသ့ၣ်ဖူခိၣ်ဖဲန့ၣ်တဂၤန့ၣ် ကွၢ်ဝဲချၢဃံလဲၤဃးဃးနီၤ, သံထီၣ်မံမံတဂၤဆ့ၣ်နီၤ, တၢ်န့ၣ်မ့ၢ်တၢ်တဂ့ၤတဘၣ်ဟဲလိာ်ဒီးတမ့ၢ်ဘၣ်လီၤ. အဝဲတသ့ၣ်ညါလၢတၢ်ပျံၤတၢ်ဖုးက့ဘၣ်. တဘျီန့ၣ်အဝဲလဲၤ လဲၤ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 ဘူးဒီး အဝဲထံၣ်လၢပှၤတဂၤကဒီးက့နီၤ, တဲဝဲတၢ်န့ၣ် ပိာ်ခွါအတၢ်ရဲၣ်န့ၣ် ကဘၣ်ဝဲတခွ့တခီန့ၣ်, အဝဲကွၢ်ဂီၤ ဟၢခွါ, နမၤမတၤလီၤခွါ, လၢန့ၣ်တဂၤကွၢ်ဂီၤ, အဝဲထံၣ်လၢပှၤ သုသ့ၣ်ကွၢ်လိာ်သးခံဂၤန့ၣ် တဲလိာ်သးတကးမံကးသးန့ၣ်, ကးဂ့ၤကးကျိၤန့ၣ်ဧါ, ဖိၣ်ဃဲခံဂၤဒီးယၤ တဘျီန့ၣ်ဒီး တၢ်တဲဝဲပှၢ်ကးဒီးသးနံၤသးလါန့ၣ် မ့မ့ၢ်လၢပိာ်ဃဲလၢပကတဲလၢမိၢ်သံလၢပၢ်သံကၠီတဂၤန့ၣ်ခီန့ၣ် အတၢ်ညါပှၤတစဲးဖိ အဃိန့ၣ်ဒီးကဘၣ်ကိးဝဲပှၤတဂၤန့ၣ် လၢဒ့ လၢက့ၢ်ဖိ လၢဒ့ဖိသ့နီၤ ကဘၣ်ကိးဝဲလၢဒ့ဖိန့ၣ် ဘျီန့ၣ် ပိာ်ဃဲတဂၤန့ၣ် တၢ်ဆါကဲဒ့ဖိ တမံၤဂ့ၤတမံၤဂ့ၤကၠီတဲအၢ မ့ၢ်ဒ်သိးမးလၢ နတဲသိးလၢပှၤတအဲၣ်နၤ ပှၤတကွံနၤ ပှၤသူၣ်ဟ့နၤ ပှၤသးကါနၤလၢနကဲပိာ်ဃဲလီၤမိၢ်ဖိဃဲဆၢခိၣ်န့ၣ် ပယၤကၠီခံခီ အအံၤန့ၣ်ကဲတမံၤဂ့ၤတမံၤဂ့ၤဒ်န့ၣ်နီၤ ကၠီတဲပကဘၣ်ခီလၢဝၤဘၣ်ခီတဖၣ်လီၤ. အတဲအီၤဒီးကၠီ နတၢ်န့ၣ်လၢဝၤဘၣ်ခီဘၣ်ခီဘိဧါနၤ ဒီးနကွၢ်ကွၢ်တထံၣ် ထံတဘိအံၤန့ၣ် လီၤမးတထံၣ်န့ၣ် တလီၤဆီဒီး လၢာ်လီၤရူးလ့လီၤရံးဟီၣ်လာ်လီၤဒီးခီဘိဧါဒၣ်. တၢ်တဲအီၤခံဖိနီၤ နတၢ်လဲၤကျဲမ့ၢ်လိာ်ဃုာ်ဒီးကၠီဒုးနခီဘူၣ်လီၤသ့နီၤ သံသံမူမူ ကၠီမ့ၢ်သံဒီးနသံ ကၠီမ့ၢ်မူဒီးနမူလီၤ. အန့ၣ်ခါဒုးလိၣ်လၢနကစၢ်လီၤ ကၠီဒုးတကွဲဆိနၤက့ဘၣ်နီၤ. အီၣ်ဖးပျဲၢ်တဲဝဲဝံၤန့ၣ် တၢ်ခွဲးလီၤဝဲလၢထံကျါန့ၣ် ဘျီ မ့ၢ်ဘုဘ့ၣ်ခးသးဘၣ်ကၠီဘၣ်သ့သ့ၣ်ညါဘၣ်နီၤ. ဝဲကဘိဝဲလၢ ပကတဲလၢမူမူနီၢ်နီၢ်က့ၤသ့ ဒ်သိးဒီးအတၢ်သုတဘၣ်ကၠီဘၣ်သ့န့ၣ် ပှၤတဲဝဲသ့လီၤ မၤဝဲသ့လီၤ. ဖးပျဲၢ်တၢ်ခွဲးလီၤလၢထံကျါဘျီ အိၣ်ထံန့ၣ်လီၤ လၢလၢ်လၢ်န့ၣ် ဟ့ၣ် အက့ၢ်ဖိတဂၤန့ၣ် ကွၢ်ဝဲသံထီမံၤ ယကၠီတဂၤတခွဲးလီၤဒုး တၢ်ဖးပျဲၢ်ခးချံထီၣ်လၢဘၣ်ဘၣ်လၢနတဂၤဒုးတၢ်တအိၣ်နီတမံၤဘၣ်. တၢ်တဲဝဲအိၣ်ဝဲဒၣ် ဆ့ကၤတဘ့ၣ်ဒီးထဲကူန့ၣ် ကၢ်မုၢ်ကၢ်ပြါက့ၤလီၤ. ဖးပျဲၢ်တၢ်ခွဲးလီၤလၢဘီ လီၤဝဲနီၤပှၤ လီၤဒီးလီၤ လီၤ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  မ့ၢ်တဲလၢဖုၣ်န့ၣ် ပှၤ နလီၤဝဲတၢ်န့ၣ်တဘူၣ်ဘၣ် လီၤမၤတုၤလၢထံထါနီၤ. တဘျီန့ၣ် မၤသးထံန့ၣ်ဟဲဂၢၢ်လီၤတစဲး ထံန့ၣ်ဟဲဂၢၢ်လီၤတစဲးလီၤဒုး လၢအဒ့ဖိတဂၤန့ၣ်သ့ လၢပှၤထံၣ်လၢအတၢ်ဆ့ၣ်နီၤလၢသ့ၣ်ဖူခိၣ်တဂၤန့ၣ် ပကတဲလၢ ဖိၣ်ဃဲလၢအညါဘီၣ်တဂၤန့ၣ် အဝဲခီထံပာ်လၢဘၣ်ခီပၤနီၤ. အဝဲခီထံပာ်လၢဘၣ်ခီပၤလီၤဒုးန့ၣ် ဖးပျဲၢ်ကွၢ်ဝဲအံၤ ယကၠီတဂၤဒုး ကနၣ်ဝဲလၢအပိာ်ဒုး ပှၤဘၣ်ဒီးပှၤဒုး ခီထံတပာ်ဘၣ် ပှၤအံၤကဘၣ်လီၤလၢလာ်ဒံး. အဝဲကွၢ်တၢ်ယၤခီယၤခီကိးဝဲကၠီ ဝဲကၠီ တၢ်တကိးဆၢအီၤနီတမံၤဘၣ်နၤဧၢနၤ. အ့ဟ့ အလၢသံထီမံၤ ဖးပျဲၢ်ခးခးအံၤထီၣ်လၢဘၣ်ဘၣ်အံၤ ကကတခွ့လီၤလီၤ သံသံခံ သံဃုာ်ခံဂၤ မူမူဃုာ်ခံဂၤလဲၣ် ပိာ်ဃဲလီၤမိၢ်ခံဂၤဒဲး တၢ်တအိၣ်တယီၤနီတမံၤ ဖးပျဲၢ်တခွ့လီၤဘျီ လီၤ ကဒီးလၢလာ်တပၤနၤ. တၢ်တဲဝဲပှၤပိာ်ဃဲတဂၤဝဲအိၣ်ဒၣ်ဃ့ၢ်ဖိတဘ့ၣ်က့ၤ မၤဒၣ်ဃ့ၢ်တဘ့ၣ်က့ၤ လီၤဒီးလီၤ လီၤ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  မ့ၢ်တဲလၢဖုၣ်န့ၣ် ပှၤလီၤဝဲတုၤလၢထံဆံးလီၤန့ၣ်, လီၤဝဲတုၤလၢထံဆံးလီၤလီၤဒီး ပှၤမ့ၢ်တပျုာ်တပှၢ်ဝဲသ့ၣ်ဒ့ဝၣ်ဒ့ဒီးဖီၣ်ဝဲန့ၣ် ဒီးဝဲ ကထီၣ်ကွၢ်ဒီးဖဲတဘျီန့ၣ်, တဘျီန့ၣ် အဝဲထီၣ်ဝဲလၢခူသူၣ်ခိၣ်န့ၣ် အဝဲကိးဝဲကၠီ ဝဲကၠီ, ဝဲ နမ့ၢ်ကၠီမ့ၢ်ကၠီလၢလာ်တပၤန့ၣ် တၢ်ကိးဝဲ ပှၤတဂၤယကၠီဟီနီၤ ဝဲကၠီ, ဝဲကၠီ ဖးပျဲၢ်လဲၤလီၤဆံးညါ ထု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  ဝဲကၠီ, ဝဲဖးပျဲၢ်လဲၤကိးဘူးဒီးဘူးဒီးလၢတဂၤကိး ဟ့ ဖျီမတဂၤလီၤ, ဝဲတဘျီဖိန့ၣ် ပတိၢ်လီၤတီၤန့ၣ် တိၢ်လီၤတီၤန့ၣ် ပှၤပိာ်ဃဲလၢတဂၤန့ၣ် သံထီမံၤဧၢ ဒ့ဖိဒီး တၢ်လၢနၤဒုး နသူၣ်ထံသးတီမးဒီးယၤလီၤမးလီၤ, နဆိကမိၣ်လၢတၢ်အံၤဒုး နသံဒီး နကသံဃုာ်ဒီးယၤ နမ့ၢ်မူ ယမ့ၢ်မူဒီးနကမူဃုာ်ဒီးယၤ တၢ်အံၤနလီၤတပှၢ်တၢၢ်ညီတုၤနတိယၤဒီး တၢ်တဲအီၤကၠီ, ဝဲဒၣ်န့ၣ် တုၤလၢပကပျၢ်နခံဒီး ပကဲနပုၢ်ဒီး ပကဲနပုၢ်လီၤ. ပတမ့ၢ်သွံၣ်မ့ၢ်ထံတပူၤဃီဘၣ်နာ်က့န့ၣ် ပကဲဒၣ်ပှၤဖှီၣ်ဖိလ့ၤဂီၤဒ်သိးသိးလီၤ. ပှၤပျၢ်ထီၣ်ဝဲဒၣ်ကၠီတဂၤန့ၣ်ခံန့ၣ် ပှၤပိာ်ဃဲလၢအညါပှၢ်ထီၣ်တဂၤန့ၣ် ပှၤကၠီပိာ်ဃဲန့ၣ်သု ပကကိးလၢကၠီပိာ်ဃဲလီၤ. အဝဲအပုၢ်တဂၤန့ၣ် ပျၢ်ထီၣ်ခံလီၤဒီး ပှၤဖးပျဲၢ်လဲၤ လဲၤ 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 လဲၤဃီၤဝဲလၢ ဘၣ်ခီတပၤတဘ့ၣ်အဖိန့ၣ် ပှၤဖးပျဲၢ်တီအိၣ်လၢကျဲမုၢ်လါဖးဒိၣ်တဘိနၤ ပျဲၢ်ပုၢ်ဒ့, နကွၢ်ကျဲမုၢ်လါဖးဒိၣ်တဘိအံၤ, အံၤနၤ, ဂၤလၢပှၤလီၢ်ဟးအိၣ်နၤ, ပှၤပျဲၢ်ကွၢ်ယၤခီယၤခီ အၢ ဒီးကၠီ ပှၤလီၢ်ဟးအိၣ်ဝဲနၤ ကဲ ပပျၢ်တခီဝံၤလီၤ ပှၤဟးလၢတကိးကျါတကးကျါ ခိၣ်ဖုရူနၢ်ဖုရူ ပှ့ၤဒီးခိၣ်ဘၣ်ဆဲး စုဘၣ်ဆဲး ခီၣ်ဘၣ်ဆဲး ဝ့ၢ်စ့တပ့ၤဘၣ်နၤဧၢ ပမၤလၢကျဲမုၢ်ပူၤဒီးကိးညါဝဲတကဲး တဘျီနၤဝဲလဲၤ လဲၤ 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 တဘျီဝဲန့ၣ် သုသ့ၣ်န့ၣ်ကွၢ်တၢ်လၢတၢ်မဲာ်ညါတပၤန့ၣ် ပတိၢ်မၤဝဲလၢပှၤ အဝဲဃီၤကျီတကျီနၤ, အတၢ်တဲဝဲဃီၤကျီကျီတကျီန့ၣ် ဃီၤဒုးအိၣ်မးထူၣ် 10 10 ဘျဲၣ်န့ၣ်, တၢ်တဲအီၤဖျဲၣ်ကၠီ ပဟးလၢခူပူၤပှၢ်ပူၤ သူၣ်လီၤဘဲသးလီၤဘဲ တချုးအီထံတချုးအီနီၢ်ဘၣ် ပလဲၤဘှီညီပှၤဃီၤသးတဖျၢၣ်ခံဖျၢၣ်နၤ, တၢ်တဲအီၤဒီးပုၢ်ဒ့သ့ၣ်ညါ ကွၢ်လၢနၤသု ပှၤတဘျီန့ၣ် ပှၤသုသ့ၣ်န့ၣ်လဲၤနၤ လဲၤလဲၤလဲၤတုၤလီၤဝဲလၢပှၤဃီၤကျီန့ၣ် ကွၢ်ကၠိဝဲလၢတၢ်မဲာ်ညါတပၤဒုး ပှၤထံၣ်လၢလ့သူလ့ဂီၢ်က့ၤလီၤ တၢ်တဲဝဲ ကွၢ်တၢ်ဝဲကျီကျီကျါယၤ ကၠီ ပှၤဃီၤကျီတကျါအံၤဒုး မ့ၢ်ဃီၤမံမ့ၢ်ဃီၤဒၢလဲၣ်နၤ, ဒီးတၢ်တဲအီၤဒီးပုၢ်ဒ့ ကၠီၣ်တယၤဘၣ်ယၤနၤ နာ်က့ဒီးတမံၤဂ့ၤတမံၤဂ့ၤဒီး ဃီမံၤအဃီဒၢးဒုး မၤကလီဖဲသးတဖျၢၣ်ဒုးဘၣ်နီတမံၤဘၣ်လဲၣ်. သုသ့ၣ်ဒီပုၢ်ဝဲၢ်ခံဂၤဒီးပထီၣ်နၤ ထီၣ်ဖဲလဲၣ်ထီၣ်ထီၣ်တၢ်တဲဝဲအပှၤဃီတရၢထီၣ်ဝဲတပာ်ဘၣ်နၤ ဒ်သိးဒီးတၢ်ဘျ့တစိၤက့ ကွၢ်ဒီးယၤခီယၤခီ ဟ့ၣ် နဲအိၣ်လၢနဃဲၤတဘ့ၣ် နပသံလီၤညီတထူၣ်ဒံးဧါ. လၢန့ၣ်ဃီကၠီမၢဒီးဘှီယံၤလီၤ ကျီကးလီၤဝဲဃီဖဲန့ၣ်တထူၣ်န့ၣ် ကျီကးလီၤဝဲဃီတထူၣ်ကျီဒီး ကျီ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 တၢ်ကးလီၤ ရၤဘၣ်အိၣ်န့ၣ် သုသ့ၣ်ခံဂၤန့ၣ် ပှၤလဲၤမၤအီၣ်ဝဲအသးလံနီၤ အသးဒုးအိၣ်မးဃုဖျၢၣ်နွံဖျၢၣ်ညါက့ လဲၤအီၣ်ဝဲဒၣ်ထံမၤအီၣ်ဝဲအသးန့ၣ် ပှၤတပျ့ၤတပျ့ၤတၢ်တဲဝဲဃီကၢ်အိၣ်ဒၣ်အဒိဘီနီၤ ပှၤဖးပျဲၢ်ဖဲန့ၣ်ကွၢ်ဖဲလဲၣ်ကၠီ ဃီတထူၣ်အံၤဒုးမ့ၢ်အခိၣ်လၢာ်မိၢ်ကျိးတခါအံၤမ့ၢ်အဒိၣ်တၢ်လဲၣ် မ့ၢ်ပဖးညါတထံၣ်ဧါနၤ ဒီးတၢ်တဲအီၤဒီပုၢ်ဒ့ နမ့ၢ်မိၣ်သးဖးဒီးနဖးသ့ကၠီတဲ တၢ်နဲနအိၣ်လၢနဃဲၤလီၤ ဝဲပအိၣ်လၢပစုပမၤပအုၣ်လၢစုအုၣ်န့ၣ်ဧါနၤ ကၠီတဲကဲ နအိၣ်လၢနဃဲၤဒီးနဖးသ့ မတၤဒုးအိၣ်လီၤ မ့ၢ်ခံဂၤမ့ၢ်အယီၤဧါ နအီၣ်သ့ မ့ၢ်န့ၢ်မ့ၢ်ဂ့ၤမ့ၢ်ဝါဒီးပအီၣ် တဘျီန့ၣ် အဒ့ဖိတဂၤန့ၣ် ဖးဝဲခွါ ခွါ ခွါ ဝဲဖး ဖး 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 ဖးဝဲတၢ်န့ၣ် ပှၤတၢ်တဲဝဲသုသ့ၣ်ခံဂၤန့ၣ် အီၣ်ဒီးဃီန့ၣ် ပှၤတၢ်တဲဝဲအီၣ်ဒီးအသး မ့ၢ်သ့ၣ်ညါဘၣ်အီၣ်ဝဲဒၣ်ခံဂၤကွဲန့ၣ် တပျ့ၤ တပျ့ၤ တပျ့ၤဝံၤန့ၣ် တၢ်တဲဝဲတဘျီဖိဒီး ပှၤဖးပျဲၢ် ပှၤဝဲကိးကိးတၢ်န့ၣ် အတၢ်ပၢၢ်ထီၣ်လၢကတံၤဖိတဖျၢၣ်န့ၣ် တၢ်ပိာ်ခွါလၢအဆံးတဂၤန့ၣ် ဟ့ၣ် ဝဲကၠီ ဝဲကၠီ နဟဲကွၢ်ထံၣ် ဝဲကဖးဖးတၢ်တခါအံၤ ပၢၢ်ထီၣ်လၢကတံၤဖးသူဘျၢနၤ ကၠီလဲၤဃီထံၣ်ထုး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  ဟ့ၣ် ပုၢ်ဒ့ဧၢ ပုၢ်ဒ့အံၤဒုးမၤမ့ၢ်ဂ့ၤအီၣ်မ့ၢ်ဂ့ၤ ဘၣ်ဒီးတၢ်ဝဲအံၤဒုးကတံၤတဖျၢၣ်ဒုး ဘၣ်ဒီးတၢ်လုၢ်တိာ်ပှ့ၤဒိၣ်လၢအသၢနၤ ကအုၣ်ထီၣ်ဝဲန့ၣ်န့ၣ် အုၣ်ထီၣ်ဝဲသးတတူၢ်ဘၣ်နၤ အုၣ်ထီၣ်ဝဲသးတတူၢ်ဒီးတအုၣ်ထီၣ်ဝဲက့ၤဘၣ် ပှၤကၠီန့ၣ်သူၣ်ခုသးခုယီၤနၤဧၢ ဘျီနၤကၠီတၢ်ဧၢ ပုၢ်ဒ့ ဒီးကၠီဒုးသူၣ်ခုသးခုတနၤ နအုၣ်ထီၣ်နကတံၤတဖျၢၣ်မ့ၢ်တန့ၢ်ဘၣ် ကၠီတဲအုၣ်ထီၣ်ဒံးတဂ့ၤ ဘၣ်ဒီးတၢ်န့ၣ်ကမ့ၢ်နကတၢ်သူတၢ်ပှၢ်သၢ ကတံၤကတံၤဖးသူအိၣ်လၢဃီကိးပူၤလၢဃီခံတယာ်ဘၣ်ကီလဲၣ် ကၠီတဲ မၤတဂ့ၤအိၣ်ဒၣ်ဝဲ နအုၣ်ထီၣ်ကွၢ်လၢဆၢကတီၢ်မ့ၢ်တုၤန့ၣ် နကထံၣ်နကတၢ်ဒီး အဝဲဘိၣ်ဘံဘိၣ်လဲၤဒီးဝဲဃဲၤဃဲၤဒီးပာ်ဝဲဒၣ်လီၤန့ၣ် ပှၤတၢ်တဲဝဲအဝဲတပျ့ၤဝဲဃီသးဖဲန့ၣ်ဃုတိၢ်နွံတိၢ်န့ၣ် ပှၤလၢာ်ကျါတဘျီဒ်န့ၣ် မ့မ့ၢ်လၢဃီန့ၣ် တၢ်တဲဝဲလၢအကိာ်ပူၤန့ၣ်အိၣ်ဒၣ်ယီၢ်ယံၤ မ့မ့ၢ်တမ့ၢ်အသ့ၣ်ညါဘၣ် တနၢ်ဟူဘၣ်နီတဘျီ ဃီအိၣ်ဒၣ်ယီၢ်လၢအကိာ်ပူၤကၢ် အီၣ်ဝဲဖဲန့ၣ်ပှၤ တၢ်တဲဝဲအတၢ်ဝါဝါကပုာ်ကပုာ်န့ၣ် အီၣ်ဝဲဘဲက့ၤနၤ အီၣ်ဝဲဒုးသး ဒုးထံဒုးထံ တၢ်မ့ၢ်သးတမံၤဒ်သိးဒီးအမ့ၢ်အီၤထံဘၣ် ဝဲတဘျီန့ၣ်ဒီး သုသ့ၣ်ခံဂၤန့ၣ် တၢ်တဲဝဲပှၤလဲၤကဒီးဆူညါန့ၣ် လဲၤလဲၤလဲၤတၢ်န့ၣ် ပှၤတၢ်တဲဝဲ တဲတသ့လၢၤဘၣ် ပျၢ်ဝဲကျဲတဘိန့ၣ်န့ၣ် ပှၤတနံၤဝံၤတနံၤ တသီဝံၤတသီလၢကျဲခါဒုးဟဲဃုအီၣ်ဃးအီၣ်တၢ်တဘၣ်လၢၤဘၣ်န့ၣ် ဘၣ်ဖီၣ်ဝဲအမံၤအထံတရၢန့ၣ် ကၠီဖိၣ်ဃဲတဂၤန့ၣ် အဝဲဖီၣ်ဖီၣ်ဖီၣ်ဝဲဖဲန့ၣ်ထီၣ်ဘးနွံသီနၤ ထီၣ်ဘးနွံသီန့ၣ် လဲၤတိဝဲလၢလ့တလ့တဲဝဲ လဲၤတိဝဲလ့တလ့န့ၣ် တဲတသ့လၢၤဘၣ် လ့သူလ့ဂီၤလ့ဖးဒိၣ်ဖးထီလီၤကဲးဒီးပျံၤမုၢ်ဒီးဆီၣ်ဘိအပူၤန့ၣ် တၢ်တဲဝဲပှၤအိၣ်သူဆှ့ကလးပှၤခုၣ်ယုၢ် ဖးပျဲၢ်ဒီးဒီပုၢ်ဝဲၢ်ခံဂၤန့ၣ် လဲၤလီၤဝဲလၢလ့ပူၤနၤ ကျဲန့ၣ်လဲၤဖဲန့ၣ်ဟိဖျိတဘိ လဲၤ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 တဘျီဖိနၤ ကွၢ်လၢတၢ်မဲာ်ညါန့ၣ် အဝဲထံၣ်လၢပှၤမ့ၣ်အူခံကပီၤတခါဂီၤ ဂီၤနၤဝဲနၤ ဟ့ၣ်ဟ့ၣ် ဖျဲးက့ဖိ နကွၢ်ဒဲးကၠီတဲ မတၤဒုးမ့ၣ်အူခံဂၤလီၤ မ့ၣ်အူခံမ့ၢ်ကခါသ့ၣ်ညါဘၣ်ကၠီပလဲၤဃီ သံသံပဝဲခံဂၤ မူမူပဝဲခံဂၤလီၤနၤ မ့မ့ၢ်ပှၤကူပှၤကညီဒုးကိးညါနၤ မၤဘၣ် ပယၤလီၤခံခံဂၤန့ၣ် တပျံၤတၢ်က့ၤဘၣ် လဲၤလဲၤတဘျီဖိလဲၤတုၤတိယံၤသ့ၣ်တဖၣ်နၤ ယံၤသ့ၣ်တဖၣ်ကိးဒီး ဖဲလဲၣ်နၤ တကးဖိဖုလံ ဒီးနသုခံဂၤဒီးနသုဟဲမၤတုၤလၢ ဖုတၢ်လီၢ်တၢ်ကျဲလၢကဲ တမံၤဂ့ၤတမံၤဂ့ၤ လ့လ့လ့ဖုတဲ ဟဲဆ့ၣ်နီၤလၢဖုလံ အဝဲလဲၤဆ့ၣ်နီၤလၢယံၤသ့ၣ်ကပၤန့ၣ် ဝဲယံၤသ့ၣ်ကၠါ ကၠါ ကၠါ ကၠါဒၣ်န့ၣ် တၢ်သ့ၣ်ညါဘၣ်နၤ လဲၤတုၤဖဲန့ၣ်အိၣ်ဖဲန့ၣ် လဲၤတုၤဖဲန့ၣ်က့ၤဖဲန့ၣ်လီၤ ဝဲတရၢ ယံၤသ့ၣ်တဲအီၤဒီးဖုလံ နအံၤဒီး အိၣ်ဒီးဖု အိၣ်ဒီးဖုဒီးအိၣ်န့ၣ် ပှၤတဲတသ့လၢၤဘၣ် ဒီပုၢ်ဝဲၢ်ခံဂၤန့ၣ် ခွဲသူခွဲပျီလီၤဝဲလ့ပူၤန့ၣ် ပှၤတၢ်တဲဝဲ အိၣ်လ့တလ့န့ၣ် ခုၣ်အတခုၣ်န့ၣ် တၢ်တဲဝဲနအိၣ်န့ၣ်န့ၣ် ပှၤ မ့ၢ်ဘၣ်လၢတၢ်ကိၢ်ခါဒုး ဘၣ်ဒီးမိၢ်သးလဲၤအိၣ်ယဲၢ်ယဲၢ် တဲဝဲဒၣ်ပှၤ ခုၣ်န့ၣ်နအိၣ်န့ၣ် ပှၤနမံန့ၣ်လဲၤကလၢာ်ကလၢာ် နမံပၠးလၢမ့ၣ်ကူမ့ၣ် အဝဲဖးကပူၤကပၤန့ၣ် ပှၤတၢ်မုာ်ဂ့ၤမးနၤဧၢ လၢမ့ၣ်အူထံးန့ၣ် သုသ့ၣ်ဒီးတလိၣ်ဆ့လိာ်ယါက့ၤဘၣ် ပှၤအိၣ်ဝဲဒီးယံၤအ့သ့ၣ်ဖဲန့ၣ် ပှဲၤဒီးနွံသီဝံၤန့ၣ် အ့သ့ၣ်ကၠါအီၤနၤဧၢ တၢ်တဲအီၤဖဲလဲၣ်နၤဖုလံ နဲဒၣ်တဂၤန့ၣ် နဟဲသုခံဂၤဒုးဟဲအိၣ်ဒီးဖုန့ၣ်ပှဲၤဒီးနွံသီလံ ဒီးနဲနမၤလၢနကတံၤတဖျၢၣ်န့ၣ် ဖုတဲ နကမၤပိာ်အပၢ်ကၢ်လီၤ တဲဝဲသးထံၣ်န့ၣ်လၢဃီခံယဲၢ် ယံၤသ့ၣ်တဲအီၤအဖုလံ နတဲကတံၤတဖျၢၣ်နထံၣ်န့ၣ်လၢဃီၤခံလီၤနီၤ, နထံၣ်န့ၢ်ဃီၤခံန့ၣ်န့ၣ်, ဒီးနတၢ်န့ၣ်နအီၣ်ဘၣ်ဃီၤသးဖျၢၣ်ဖျၢၣ်, အီၣ်မးယဲၢ်ဖျၢၣ်ဃုဖျၢၣ် အီၣ်ဒီပုၢ်ဝဲၢ်ခံဂၤန့ၣ်, တၢ်တဲအီၤဃီၤတရၢန့ၣ် ကဲဝဲဖုတၢ်လီၢ်တၢ်ကျဲလီၤ, သူၣ်ဆံးတဂ့ၤသးဆံးတဂ့ၤ, မ့ၢ်တဲ, အီၣ်ဃီဘၣ်နီတမံၤဘၣ်, ဒီးနကတံၤတဖျၢၣ်န့ၣ်ဖုလံၤ, နဘၣ်ပာ်အီၤလၢအလီၢ်ဘၣ်ကျဲဘၣ်သၢ, နဟးပာ်နါစံာ်နါစိၤခဲကိာ်အံၤ ပှၤဟဲထီၣ်ဟဲလီၤဒီး, အယၤနံၤအသီမ့ၢ်ဘၣ်ဒီးပှၤမ့ၢ်ဟဲလုၢ်ဟဲပူၤဟဲဘါတၢ်န့ၣ်ဒီး, ပှၤကဟံးကခါဘၣ်ဝဲယၤနၤ ပာ်လီၤမ့ၢ်ဘၣ်, အဝဲပာ်ဝဲလၢတၢ်ပစီခိၣ်န့ၣ်, တဘျီန့ၣ်ဒီး ပှၤတၢ်တဲဝဲအိၣ်ဝဲဖဲန့ၣ်ထီၣ်ဘးတနွံတနွံဘျဲၣ်ခံနွံန့ၣ်, ပှၤကူပှၤကညီတရၢန့ၣ် ပှၤဟဲလံ, နမ့ၢ်ပှၤဖဲလဲၣ်ဖဲလဲၣ်သ့ၣ်ညါဘၣ်နၤ မ့ၢ်ခူကစၢ်ပှၤကစၢ်, မ့ၢ်တဲတသ့လၢၤဘၣ် ပှၤဟဲ ဟဲကၠီၣ်န့ၢ်ဝဲယ့ၣ်သ့ၣ်န့ၣ် တၢ်အီၣ်တၢ်အီဟဲဘူၣ်ဟဲဘါတၢ်သ့, ပှၤအိၣ်ဝဲဖဲန့ၣ်ထီၣ်ဘးနံၤအါသီလီၤဒုး ယ့ၣ်သ့ၣ်န့ၣ် တၢ်တဲဝဲပှၤတၢ်စးထီၣ်မၤလိလၢတၢ်ကူၣ်ဘၣ်ကူၣ်သ့လံ, ယ့ၣ်သ့ၣ်န့ၣ် တၢ်မၤလိသုသ့ၣ်ခံဂၤလၢတၢ်ကူၣ်ဘၣ်ကူၣ်သ့န့ၣ် ပှၤတပျ့ၤဒီးတပျ့ၤ တပျ့ၤဒီးတပျ့ၤန့ၣ် ပှၤထီၣ်ဘးလၢအနံၣ်, အနံၣ်တဖၣ်နံၣ်, အနံၣ်တဖၣ်နံၣ်န့ၣ် ပှၤထီၣ်ဘးဝဲန့ၣ်တဘျုးလၢနံၣ်ညါ, မ့ၢ်ပှဲၤနံၣ်ပှဲၤနံၣ်ဒုးတတဲဝဲက့ၤဘၣ် တဲဝဲထီၣ်ဘးတဘျုးလၢနံၣ်ညါ, တုၤမးလၢသုသ့ၣ်ခံဂၤန့ၣ် တၢ်တဲဝဲပှၤဒိၣ်တုာ်ခိၣ်ပှဲၤဂဲၤကြၢးလၢဘၣ်ဖီဘၣ်သးန့ၣ်, တဘျီန့ၣ် အ့ၣ်သ့ၣ်တဖၣ်န့ၣ် တဲအီၤကဲဖုလံၤဧၢ, အဒုးတၢ်ကူၣ်ဘၣ်ကူၣ်သ့လၢအိၣ်ဒီးဖုဒုးန့ၣ် နသုဒုးအိၣ်မးဒီးဖုဒုးအါနံၣ်အါလါလံ, အဃိန့ၣ်ဒုးတၢ်ကူၣ်ဘၣ်ကူၣ်သ့ဒုးဖုဒုးဟ့ၣ်လီၤနသုလဲၣ်လံ, ဘၣ်ဃးလၢတၢ်ကျီဒီကျီနး တၢ်ထိတၢ်တယူၢ်တၢ်တယဲၢ်တၢ်ပှဲၤ တဲတသ့လၢၤဘၣ်နၤ, နသုဒုးန့ၢ်ဘၣ်ခဲလၢာ်လံ, အဃိန့ၣ်ဒုး မ့မ့ၢ်လၢနသုခံဂၤအဂီၢ်ဒုး တၢ်အၢတၢ်သီလၢကမၤတံာ်တာ်နသုဒုးတအိၣ်လၢၤဘၣ် အဃိန့ၣ်ဒီး အဒုးနသုအိၣ်ဒီးဖုတသ့လၢၤဘၣ်, နသုကဘၣ်မၤအါထီၣ်တၢ်လဲၤခီဖျိ, လဲၤလၢမဲာ်ညါဒီးန့ၣ် လဲၤလၢလီၢ်ခံဒီးန့ၣ်လီၤ. တၢ်တဲအီၤဒီးဖုလံၤ, နတၢ်န့ၣ်နသုကလဲၤလၢညါမဲာ်က့ၤလၢခံလီၤ. ကွၢ်လီၤမဲာ်ယၤခီယၤခီအါ တၢ်တဲအီၤဖု ပှၤမ့ၢ်ဝဲတရၢဒုးပဘၣ်လဲၤဆူညါလီၤ. တၢ်တဲအီၤလဲၤဆူညါဒီးလဲၤဖုလံၤ, ဒီးသုသ့ၣ်န့ၣ်အိၣ်ဒီးဖဲန့ၣ်တသီဧါခံသီဧါ ကလဲၤကဒီးဆူညါန့ၣ်, အ့ၣ်သ့ၣ်န့ၣ်တဲအီၤကဲဖုလံၤ, လၢခံတဂၤန့ၣ်ဖုတဲ နကတံၤတဖျၢၣ်န့ၣ် နမ့ၢ်လဲၤအီၤဆူညါန့ၣ် နမ့ၢ်တတိလၢနဟံၣ် နမ့ၢ်တတိလၢနဃီဘၣ်န့ၣ် တဘၣ်အိးထီၣ်အခိၣ်တဂ့ၤ, နဟူဧါ. ဒီးအဝဲတဲဝဲဒီးဖုကတံၤတဖျၢၣ်န့ၣ် လၢထံၣ်ခိၣ်တီခါအိးထီၣ်တဘျုးလၢဘျီညါ အိးထီၣ်တန့ၢ်ဒီး တၢ်တဲအီၤဖုလံၤ, နအိးထီၣ်တန့ၢ်ဘၣ်. တၢ်ဖုတဲဖုကးပံာ်ဂၤမး လၢတၢ်ကၠိတၢ်ကမီၤန့ၣ် မ့ၢ်ခဲဘျီနအိးထီၣ်န့ၢ်လံ နာ်က့နတဘၣ်အိးထီၣ်တဂ့ၤအီၤ, နမ့ၢ်အိးထီၣ်ဒုးနကျဲကကီဖုတဲ, အိးထီၣ်လၢ အဝဲနလဲၤမ့ၢ်တုၤလၢနတၢ်လီၢ်တၢ်ကျဲလၢနဟံၣ်နဃီဘျီန့ၣ် အိးထီၣ်အီၤ. ဝဲတဘျီန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် စံးဘျုးစံးဖှိၣ်အဖုအသ့ၣ်ဝံၤန့ၣ် လဲၤကဒီးနၤ လဲၤဒီးလဲၤလဲၤ လဲၤဝဲန့ၣ်မ့ၢ်ပှဲၤနံၤပှဲၤသီလဲၣ်သ့ၣ်ညါဘၣ်နၤ ပှၤမ့ၢ်အဒ့ဖိတဂၤန့ၣ် မိၢ်သးအိးထီၣ်ဝဲကတံၤတဖျၢၣ်န့ၣ် အိၣ်ဝဲတသ့လၢၤဘၣ်. အိၣ်ဝဲတသ့လၢၤဘၣ်တဘျီန့ၣ် ပှၤကၠီတဲအီၤဒီးဖုဒုး ကနၣ်လၢဖုအသ့ၣ်တၢ်တဲနၤ အိးထီၣ်ဒံးတဂ့ၤ. ပှၤတဘျီန့ၣ် ဘၣ်တနံၤနၤ အဝဲလဲၤတုၤဝဲလၢတၢ်လီၢ်ပၢၤတတီၤနၤ တၢ်ပၢၤတတီၤန့ၣ် ပှၤတၢ်တဲဝဲထံဆဲးမဲာ်ယွၤ ပှၤတဲတသ့ဘၣ် ထံချံၣ်ထံဆံ ဒ့ၣ်ဖိညၣ်ဖိမ့ၢ်ထိၣ်ဖိလံာ်ဖိမ့ၢ်တၢ်အုၣ်တၢ်တြီၤကလ့ကလီ ပှၤစံၣ်ထီထီလီၤလီၤလၢသ့ၣ်ခံဝၣ်ခံဒီးလံာ်လူၤနိဃဲဒီးဆၣ်ဖိကီၢ်ဖိန့ၣ် ရၣ်တဲဝဲတၢ်လီၢ်တတီၤန့ၣ် နလၢပှၤမုၢ်သီထိပူၤပှၤလဲၤတတုၤက့ၤတတုၤန့ၣ် ဝဲဖးဖျဲၣ်အိၣ်ဝဲတသ့လၢၤဘၣ်. တၢ်တဲအီၤပှၤကၠီဧၢ, ယကအိးထီၣ်လီၤနကတံၤတဖျၢၣ်န့ၣ် ဒီးကၠီတဲအီၤ ဖုဒ့တမံၤဂ့ၤတမံၤဂ့ၤဒီးကၠီတဲ တဲတၢ်ဒီးနၤ နမ့ၢ်တကနၣ်နအိးထီၣ်နအိးထီၣ် တဘျီန့ၣ်ဖးဖျဲၣ်အိးထီၣ်ခွါ လၢအိးထီၣ်ဝဲအခိၣ်ခွါန့ၣ် တၢ်လဲၤမၤကပီၤဖျါ ပာ်အၢထီၣ်လၢပှၤမုၣ်ကနီၤတဂၤန့ၣ် နီၢ်ကတံၤမုၣ် ပာ်အၢထီၣ်လၢကတံၤမုၣ်တဂၤန့ၣ် တၢ်ဆ့ၣ်နီၤမၤတီတီခဲန့ၣ်အမဲာ်ညါန့ၣ် ဝါတဘျီန့ၣ် တဲတသ့လၢၤဘၣ် သုသ့ၣ်ခံဂၤန့ၣ် ကွၢ်ဝဲသံထီမံဧၢ, ပှၤပိာ်မုၣ်တဂၤဒီးမ့ၢ်ဂ့ၤသံဝါသံတၢ်လီၤ. ကွၢ်ဝဲန့ၣ် တဲဝဲဒၣ်ပှၤတၢ်ခိၣ်ဘိၣ်ဒိၣ်ခိၣ်မံထီ စုနၢတစူၤခီၣ်နၢတစဲး မ့ၢ်အ့ၣ်ပျ့ၤသဲးထူထံဘၣ်လၢာ်ခိၣ်ကီးနါထံဟဲတရဲၣ်တဲာ်ကုဖှဲးတရီတီတရူးလၢညီဘၣ်နီၤ ခဲကအုပှၤတနီၤကနၣ်ဝဲတကဲဘၣ်. ဝဲတၢ်ဒိၣ်ပိာ်မုၣ်စ့မးနၤဧၢ, မ့ၢ်စ့ထဲလဲၣ်ထဲလဲၣ်ဒုးတသ့ၣ်ညါဘၣ် တဲဝဲလၢပှၤ အံၣ်နၢမူလၢဃၢၤ ဆံၣ်နၢမူလၢသံဒုး ပှၤအဂ့ၤဝဲသ့ထဲန့ၣ်က့လီၤ. ဝဲတဘျီန့ၣ် ပှၤအကၠီတဂၤဒုးကွၢ် နတၢ်ပိာ်မုၣ်တဂၤဒုးဂ့ၤသံဝါသံလီၤမုၢ်, ဘၣ်ဒီးပှၤဒုးကမ့ၢ် နကစဒ့ဖိအဘူးအတီၢ်လီၤ. အကၠီတဂၤဒုးတမ့ၢ်ပှၤကညီလၢပှၤသူၣ်လီၤသးကွံတၢ်ဘၣ် တဲဝဲ သုသ့ၣ်ခံဂၤန့ၣ် အကၠီတဲအီၤပှၤဖုဒ့ဧၢ, ဘၣ်ဒီးနၤအံၤဒုးနဘူၣ်နတီၢ်ဒုးဟဲဒၣ်တုၤဖဲအံၤအိၣ်ဒၣ်တုၤဖဲလီၤ. ဖုအသ့ၣ်တဲနၤလၢအိးထီၣ်အခိၣ်တဂ့ၤ နအိးထီၣ်ဒုး ဘၣ်ဒီးနဘူၣ်နတီၢ်ဟဲတုၤဒုးနကဘၣ်အိၣ်တ့ၢ်ဆိးတ့ၢ်ဖဲလီၤ သူၣ်ထီၣ်နဟံၣ်နဃီဖဲလၢသၢ တၢ်တဲအီၤမၤဘၣ်နၤ, ဒီးတၢ်ပိာ်မုၣ်န့ၣ်တဲအီၤစီစီဧၢ, အအံၤဒုးမၤတသ့တဘၣ်ဘၣ်, နထုးဒီးယၤဖဲအံၤဒုးကမ့ၢ်နၤနဟံၣ်နဃီအိၣ်ဖဲသၢ, အဝဲကွၢ်ခိၣ်ကွၢ်ဃၢၤ ဒီးဒ့မုၣ်နထံၣ်ကၠီဟံၣ်ကၠီဃီအိၣ်ဘျဲၣ် တၢ်အံၤအိၣ်ခိးလၢဒ့သူကဲဃဲဒီး ခိးလၢဒ့ပတ့ဒီးဟံၣ်သ့ဒီး မၤဘၣ်နၤ သုသ့ၣ်တ့ထီၣ်ဝဲဟံၣ်န့ၣ် ဒီးတ့ တ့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 ဝဲန့ၣ် ပှၤတၢ်တဲဝဲတၢ်ပိာ်မုၣ်တဂၤန့ၣ် ကတံၤမုၣ်တဂၤန့ၣ် တၢ်တ့စၢၤဝဲ တၢ်အဲၣ်တီ ပကတဲလၢအဝၤသုနီၤ တၢ်ကဲဝဲဒၣ်လၢမုၢ်ဃၢဝ့ၢ်ဃုာ်သုယါန့ၣ် ကကဲဝဲအဝၤယါန့ၣ် တ့စၢၤဝဲဟံၣ်န့ၣ် တဲတသ့ဘၣ်. ပှၤတ့ဝဲဟံၣ်န့ၣ် လဲၤမၤခွ့ခွါခွ့ခွါခွ့ခွါန့ၣ် ပှ့ၤကဲထီၣ်ဝဲဟံၣ်ဒိၣ်ကျိၤသွါဒီးဟံၣ်ဒီးဃီဒီးတၢၣ်ဒီးကဖီဒီးခူဒီးဝ့ၢ်ဒီးခ့ဒီးပှၤန့ၣ် တ့ဒီးဝဲဝံၤ ထီၣ်ဘၣ်နွံသီန့ၣ် သုသ့ၣ်ခံဂၤန့ၣ် တၢ်တဲဝဲပှၤဒုးထီၣ်လၢစီၤပၤန့ၣ် ကဲဝဲစီၤလိာ်စီၤပၤဖဲန့ၣ် မ့မ့ၢ်လၢပိာ်ဃဲဂၤန့ၣ်ဒီး အိၣ်ဒၣ်ဒ့ဖိဖဲန့ၣ် တစိၢ်တလီၤဧါ တၢ်တဲအီၤပှၤဒ့ဖိဧၢ ဒ်ကၠီတဲလၢနၤဒ်ကၠီဒ်သူၣ်ခုသးခုယဲနၤ နအိၣ်မုာ်နအိၣ်ခုၣ် မ့မ့ၢ်လၢကၠီဒ်တၢ်လဲၤကျဲတကတၢၢ်ဒံးဘၣ်. ပှၤဒ့ဖိတဲအီၤပှၤကၠီဧၢ ဝံသးစူၤလီၤလဲၤဆူညါတဂ့ၤ နဘၣ်သးမတၤလီၤတဲ အံၤဒီးပမၤစၢၤနၤမ့ၢ်သ့ ပမၤန့ၢ်နၤမ့ၢ်သ့ ပကမၤန့ၢ်နၤ နသးလီဟံၣ်သးလီဃီနအိၣ်ဘၣ်လံ နသးလီဖိသးလီမါသးလီပှၤပိာ်မုၣ်ဧါ မၤန့ၢ်နၤသ့ခဲလၢာ်လီၤ. သးလီကျိၣ်သးလီစ့ဧါ ပမၤန့ၢ်နၤသ့ခဲလၢာ်လီၤ. သးလီစ့လီပှၤ မၤန့ၢ်နၤသ့ခဲလၢာ်လီၤ. တၢ်တဲအီၤတကတၢၢ်ဒံးဘၣ်သးတၢ်လဲၤန့ၣ် ကၠီဒုးတသးလီတၢ်လၢနအိၣ်နီတမံၤဘၣ် တၢ်တရၢန့ၣ် အကဲဝဲနတၢ်ခဲလၢာ်လီၤ. ဝဲဒ့ဖိဒီးတဲအီၤကၠီဧၢ နမ့ၢ်တလဲၤဘၣ်တသ့အီၤ မ့ၢ်တလဲၤဘၣ်တသ့ဘၣ် ကၠီဝဲအံၤန့ၣ် နာ်က့ဒုးကၠီဒုးမ့ၢ်လဲၤဆူညါနာ်က့ဒုး တမ့ၢ်လၢကၠီကသးပ့ၤနီၣ်သုဘၣ် ကၠီန့ၣ်ကဟဲက့ၤဟးဒၣ်လၢနစုအိၣ်လီၤ. ဒီးမ့ၢ်ကဲကၠီန့ၣ်ဒီးကၠီန့ၣ် တဘျီန့ၣ် ပှၤအကၠီန့ၣ်တချုးလၢလဲၤဘၣ်န့ၣ် နအဝဲဟ့ၣ်လီၤဝဲဒၣ် ဟုသးန့ၣ်တၢ်တဲဝဲ တပှဲၤဝဲထၢၣ်တဖျၢၣ်န့ၣ် ဒီးမ့ၢ်တိာ်ပံာ်ဖဲန့ၣ် မၤဝဲဃုဘ့ၣ်နွံဘ့ၣ်န့ၣ် နကၠီန့ၣ်လဲၤကဒီးဆူညါနၤ ဟ့ၣ်လီၤဝဲဒၣ်ထံဖဲန့ၣ်ခံပီၤသၢပီၤ အကၠီန့ၣ်လဲၤကဒီးဆူညါန့ၣ် တဲတသ့လၢၤဘၣ် လဲၤဝဲတနံၤမုၢ်တြီတနၤမုၢ်တြီ တြီတတူၢ်တီၤတကွၢ် ထီၣ်တလူၤလီၤတကွၢ် လီၤဒ့ခံလီၤကပၤ လဲၤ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 န့ၣ် အီၣ်ဝဲဘုဘ့ၣ်ခးသးတရၢန့ၣ် လၢာ်ထီၣ်လၢာ်ထီၣ်လၢာ်ထီၣ်န့ၣ် အတၢ်န့ၣ်အိၣ်တ့ၢ်တစဲးတမှဲလီၤ. တဲတသ့လၢၤဘၣ် ဘၣ်တနံၤန့ၣ် ဝဲလဲၤတၢ်ဒုး ပှၤတလၢတၢ်ဘူၣ်သးနၤကြၤတၢ်ဘၣ် တတိၢ်လၢတၢ်အၢတၢ်သီတၢ်ကိၢ်တၢ်ဂီၤနီတမံၤယံၤဘၣ်နၤ. ဘၣ်တနံၤန့ၣ် အဝဲလဲၤဝဲတုၤလၢ ပှၢ်ဖးဒိၣ်ပှၢ်ဖးသူတဘ့ၣ် တဲဝဲဒၣ်ပှၢ်တဘ့ၣ်ဒုးအိၣ်ထဲန့ၣ်ဃီသူဃီဂီၤလဲၤလဲၤလီၤနၤဧၢ အိၣ်ထဲန့ၣ် ဃီသူဃီဂီၤလဲၤလဲၤလီၤ. ပှၢ်ပှၢ်တဘ့ၣ်န့ၣ်တဲတသ့လၢၤဘၣ်နၤ. ပှၢ် လီၤကဟုကညီၢ်ပှၢ်တဘ့ၣ်ဒုးဒိၣ် မ့ၢ်န့ၣ်လၢအဒ့ဖိတဂၤန့ၣ် အိၣ်ဝဲတဘ့ၣ်ဒ်ဒ် တဲဝဲဒၣ် မ့ၢ်တဘျီဘျီန့ၣ်ဒီး အဝဲဖးပျဲၢ်ကွၢ်ဒီး အါ ပှၢ်တဘ့ၣ်ဒုးလီၤကဟုကညီၢ်ဒုး တဆၢလၢတအိၣ်ဒီးတၢ်အၢတၢ်သီက့ဘၣ်. ဖးပျဲၢ်လဲၤလီၤဝဲလၢ ပှၢ်တဘ့ၣ်န့ၣ်အပူၤနၤ လဲၤလီၤဝဲလီၤဒုး ပှၢ်ဘၣ်လၢမုၢ်ထူ အဝဲဖီၣ်အီၤတ့ၢ်အီၤတနၤ အဝဲဖီၣ်အီၤတ့ၢ်အီၤတၢ်တဘ့ၣ်အဖိဒီး ပှၢ်လၢတၢ်မဲာ်ညါန့ၣ် တၢ်ဟဲစံၣ်သီၣ်တခါနၤ ဖြီဖြါ ဖြီဖြါနၤ ဝဲတၢ်ဟဲစံၣ်ဘူးထီၣ်ဘူးထီၣ်ဘူးထီၣ်တဘ့ၣ်အဖိန့ၣ် တၢ်တဲဝဲပှၢ်ဝဲပာ်ထီၣ်မးလၢတၢ်အုၣ်တဒုနၤ ဟ့ ဖးပျဲၢ်ဖးဧၢ မၤဆၢပဒီးဝ့ၢ်သံထီမံၤဧၢ ဒီးတၢ်အုၣ်တဒုဟဲကျဲဖျီ ဟဲစံၣ်လိၤလၢယကျဲပၢ်ဖးပျဲၢ်စံၣ်ထီၣ် အိၣ်ထီၣ်လၢသ့ၣ်ခံန့ၣ် တမ့ၢ်လၢပျံၤတၢ်အုၣ်လၢပကတဲလဲၣ် အဝဲတၢ်ကမၤဆူးမၤဆါအီၤတမ့ၢ်ဘၣ် ပှၢ်အဝဲပျံၤဝဲဒ်သိးလၢတၢ်အုၣ်လၢ အသုအဲၣ်ဒိးမၤသံမၤဝီတၢ်ဘၣ်မး ပကတဲတၢ်ဒိဒီးတၢ်လၢတၢ်အုၣ်ယါနာ်က့ဒီး ထံၣ်ပှၤကူပှၤကညီမ့ၢ်ဆိကမိၣ်ဝဲလၢ ပှၤကညီကမၤယၤကန့ၣ်ကန့ၣ်ဒီး ဒ်သိးဒီးမ့ၢ်မၤပှၤကညီ ပှၤကညီစံၣ်လဲၤလဲၤတပ့ၢ်ယံၤဘၣ် အဃိန့ၣ် ဖးပျဲၢ်စံၣ်ထီၣ်လၢသ့ၣ်ခံအိၣ်ဒံးကျီန့ၣ် အဝဲကွၢ်ဝဲတၢ်အုၣ်တဒုန့ၣ် ဝဲတၢ်အုၣ်တဒုန့ၣ် တဲဝဲအတၢ်ပှၢ်ယဲၢ်လံနီၤ တၢ်အုၣ်ပှၢ်တဒုန့ၣ် ဝဲတၢ်ဟဲတုၤလၢ ဟဲအိၣ်ဝဲတုၤဖဲန့ၣ်အတၢ်လီၢ်န့ၣ် အဝဲတထံၣ်ပှၤကူပှၤကညီက့ဘၣ် တၢ်အုၣ်တဒုန့ၣ် ကွၢ်ဒီးယၤခီ ယၤခီနၤ ဝဲထံၣ်လၢပှၤဖီၣ်မ့ၤဖီၣ်ထံန့ၣ် အဝဲအီၣ်ဝဲမ့ၤအီၣ်ဝဲထံန့ၣ် အီၣ်ဝဲမ့ၤအီၣ်ဝဲထံတဘ့ၣ်အဖိန့ၣ် တၢ်တဲဝဲပှၤ တဲတသ့လၢၤဘၣ်နၤ ဘီၣ်သိၣ်ဒီးဖဲန့ၣ်တဒုက့ ဘၣ်ဒီးဘီၣ်သိၣ်တဒုကလူၤအီၣ်တၢ်အုၣ်တဒုန့ၣ်ယါနၤ ဘၣ်ဒီးကမၤဝဲဒ်လဲၣ် မၤဝဲဒ်လီၤသ့ၣ်ညါဘၣ်နၤ တၢ်ဘၣ်ဒိဒီး ဘီၣ်သိၣ်တဒုန့ၣ် ဟဲဃီၤတပီၤဃီညါမး တၢ်အုၣ်တဒုန့ၣ် ဆါ ပာ်ထံန့ၣ် တၢ်အုၣ်ဒုန့ၣ် ဖျီတဘူၣ်သးနၤကြၢးလၢၤဘၣ်. ဝဲဖးပျဲၢ်လၢ သ့ၣ်ခံန့ၣ်ကွၢ်အံၤအံၤ တၢ်တဲအီၤဒီးတၢ်အုၣ်တဒုဒီးလီၤသးကညီၤတၢ်လံ ထီၣ်လၢသ့ၣ်ခံမ့ၢ်ချ့ နကဲတၢ်အုၣ်ဒီးနထီၣ်လၢသ့ၣ်ခံတသ့ယါလီၤဟု ထီၣ်လၢသ့ၣ်ခံမ့ၢ်ချ့ဒၣ် ဝဲတဘျီန့ၣ်ဖးပျဲၢ်ဒီး ကွၢ်ဝဲဘီၣ်သိၣ်တဒုန့ၣ် လူၤပှီၤဝ့ၤဝီၤဃီဝဲတၢ်အုၣ်တဒုန့ၣ် ဒီးတၢ်အုၣ်တဒုန့ၣ် စံၣ်မးကါကါကါ တမံၤထိၣ်ဒ့ၣ်ကီးဘၣ်နီၤ ပှၢ်ဖးပျဲၢ်စံၣ်ဝ့ၤစံၣ်ဝီၤဒီးတထီၣ်သ့ၣ်ခံဘၣ်နီၤ ဖးပျဲၢ်အ့ဟ့ဒီး ထီၣ်လၢသ့ၣ်ခံယဲနၤ နကဲတၢ်အုၣ်နထီၣ်သ့ၣ်ခံတသ့အီၤ ဝဲအဝဲတဲ တဲတဲတဘျီဖိဒီး ပှၢ်တၢ်တခွ့တခွီန့ၣ်ဒီး ဘီၣ်သိၣ်ဒုန့ၣ် ပှီၤဝဲတၢ်အုၣ်န့ၣ် ပှၤဝဲန့ၣ်န့ၣ် ဘီသိၣ်န့ၣ်တဲထီၣ်လီၤလံနၤဧၢ, ဘီသိၣ်န့ၣ်တဲထီၣ်လီၤ, နစံးယၤတပူၤမးနဟူဧါနၤဒုး ကကအီၣ်တုၤအီၣ်ကလီနၤတထံၣ် ကမိၣ်သးအီၣ် ကဆါကဟုအီၣ် ကဆါကပျ့ၤ ပျ့ၤလီၤလဲၣ် ကပှ့ၤကတဲမးခီ, အံၤနစံးယၤတပူၤဘၣ် နသးပှၢ်လံနၤအံၤ, နစံးယၤတပူၤဘၣ်နဟူဧါ ကကအီၣ်နၤလီၤ, နတဖျဲၣ်တဆှါဒ်သိးလၢညါဘီၣ်ညါစၢ်ခါဘၣ်. ဝဲဒၣ်ဝဲဒီးသးကညီၤဘၣ်ကဒီးတၢ်အုးတဒုက့ၤ, ဖးလၢာ်လၢသုးဟံးန့ၣ်တခွဲလၢညါ ဟီၣ်ခိၣ်ခုမဲာ်ဘၣ်ပံၤယံၤလီၤ. တဘျီန့ၣ် ပၢ်ဝဲဖးပျဲၢ်ကီးဒၣ် ဟဲ တၢ်တၢ်ဖျဲၣ် ဖါတံၢ်ဘီသိၣ်, နတၢ်န့ၣ်အၢ နၤနဟးမၤတၢ်ကန့ၣ်တသ့ဘၣ် ကဲထီၣ်ဝဲတၢ်ဒဲးတိာ်တၢ်ဒဲးဘးနၤဧၢ. ဘီသိၣ်န့ၣ် အဝဲကွၢ်ဃီထံၣ်လၢပှၤကညီနၤဧၢ, ဘီသိၣ်န့ၣ် အဝဲကွၢ်ဃီထံၣ်လၢပှၤကညီန့ၣ်ကွၢ်ဒီး ဟဲ လီၤတိၢ်သံဘိ ဟဲတဲအါတဲစှၤတၢ်တဂ့ၤ တၢ်ဂ့ၢ်တၢ်ကျိၤဝဲတဘၣ်ဃးတနၤဘၣ်ဧၢ နသးလီၤလၢကဘၣ်အီၣ်နၤန့ၣ်ဧါ. ဒီးကၠီဖိဃဲဒုးနာ်လီၤသးဘူးယံၤလီၤ ထါတဲအီၤဒီးသ့ၣ်ညါနၤဖါတံၢ်ဖါဘီသိၣ် နမ့ၢ်နာ်လီၤသးလၢနဖျဲၣ်နချ့တဘၢဘၢန့ၣ်ညါဒီး နဟဲအီၣ်ယၤသ့လီၤမုၢ် တၢ်သံထါဝဲလၢခါလီၤ. ဟဲနၤဘီသိၣ်တဒုန့ၣ် ပှၢ်တၢ်ထံၣ်န့ၣ် ဖးပျဲၢ်ဒၣ်ညါမးတၢ်အုးဒုန့ၣ်ဘၣ် တၢ်အုးဒုန့ၣ်သံ ကယူၢ်ဘၣ်သးန့ၣ် ပှၢ်ဝဲဟဲဃီညါ လူၤတဖိဝဲကၠီဖိဃဲလံ လူၤတဖိဝဲကၠီဖိဃဲနာ်က့ ဝါ ကၠီဖိဃဲနာ်က့ သ့ၣ်ညါတၢ်လီၤ တၢ်ကူၣ်ဘၣ်ကူၣ်သ့လၢဖံးသ့ၣ်မၤလိဒီးဖးန့ၣ်ဒီး ဝါဖးပျဲၢ်တၢ်ခွံၣ်တၢ်ခွီဃီဝဲဒီးမ့ၢ်သ့ၣ်ဒ့ဝၣ်ဒ့ဒီးဘီ အဝဲဒီးသ့ၣ်ခိၣ်ကၠူဝဲကနၣ်အံၤန့ၣ် တၢ်ပလ့ၤဃီဖဲန့ၣ် တဘျီဖိန့ၣ် တဲတသ့လၢၤဘၣ် ဘီသိၣ်န့ၣ် ဆူၣ်လ့လၢာ်ဝဲန့ၣ် ပလံၤဝဲကၠီဖိဃဲဒီးစံၣ်ထံၣ်နခံကဒါလီၤမးနၤ. တဘျီန့ၣ် မ့ၢ်လၢဖိဃဲန့ၣ် လဲၤကွၢ်ဝဲတၢ်အုးဒုး တၢ်အုးဒုးတၢ်သးပှၢ်တပှၢ်တၢၢ်ဒီး တၢ်ခးဆူၣ်ခးဆူၣ်ဝါလၢာ်ဒီး အဝဲတမၤဝဲနီတမံၤယံၤဘၣ်. အတဘျီန့ၣ် ကၠီဖိဃဲန့ၣ် ဟဲက့ၤကွၢ်က့ၤအမ့ၢ်ထံဒီးတၢ်အိၣ်ဒီးတစဲးဖိတမှဲးဖိန့ၣ် တဘျီန့ၣ်တဲတသ့လၢၤဘၣ် အဝဲအီၣ်က့ၤဝဲမ့ၢ်ဘျဲၣ်မ့ၢ်ကဲတဘျီဝဲဒီးတၢ်အုးဒုးန့ၣ် ဝဲနီၢ်လိာ်သးန့ၣ် တၢ်အုးဒုးန့ၣ်နီၢ်လိာ်သးန့ၣ် သးညါ ကၠီဖိဃဲကွၢ်ဃီ တၢ်တၢ်ဒီးဖျီဖါတံၢ်တၢ်အုး နတၢ်န့ၣ်နဂၢၢ်လံမးနီၤ. မ့ၢ်ဘၣ်ဒီးတၢ်တဲဝဲလၢတၢ်လၢညါလၢပျၢၤကကမ့ၢ်တၢ်သူတၢ်ပှၢ်ကၠိအသ့ တဲဒၣ်ဒီးဆၣ်ဖိကီၢ်ဖိသ့ၣ်သ့လီၤ ဖိဃဲတဂၤန့ၣ်. တဘျီန့ၣ်ဒီးတၢ်အုးဒုးန့ၣ်ကွၢ်ဃီယၤခီယၤခီ တၢ်တၢ်ဧၢ ပှၤပှၤပှၤဖိဒီး တၢ်ဘျုးတၢ်ဖှိၣ်တဆံးဘၣ် မ့တမ့ၢ်လၢနၤဘၣ်ဒုးဘၣ်ဒီးဖါတံၢ်ဒုးသံလံ ဖါတံၢ်ဒုးကလၤက့ၤလၢဘျုးကီၢ်လံ. ဒီးတၢ်တဲအီၤဒီး ဖါတံၢ် ယဆိကမိၣ်လၢနကဲတၢ်အုးဒီးသုးခံဝၣ်ခံနထီၣ်ကသ့ တထံၣ်နထီၣ်သုးခံဝၣ်ခံနီတထံၣ် မ့ၢ်ကဲတၢ်အုးဘီၣ်သိၣ်လူၤယၤကဲယၤထီၣ်လၢသုးခံနကွၢ်ဘူၣ်ဝဲလဲၣ်. တၢ်တဲအီၤဖိဒိၣ်ဧၢ, နတဲန့ၣ်ကီတမၤန့ၣ်ညီလီၤ ဖါတံၢ်ဒုးနီၢ်ပှၢ်လံ, ဒီးဘၣ်ဒိဘၣ်ထံးအါတလၢ ကထီၣ်လၢသုးခံဝၣ်ခံန့ၣ် တဖျဲၣ်တချ့ဒ်သိးညါဆၣ်ညါဘီၣ်ခါဘၣ်, ဒုးပှၢ်တံၢ်ဒီးတၢ်ဘျုးတၢ်ဖှိၣ်လၢမး. ဒီးတၢ်တဲအီၤဒီးဖိဒိၣ် နၤဒီးပှၤကိးမံၤကိးသးနအိၣ်တၢ်လီၢ်တၢ်ကျဲ နကလဲၤကက့ၤဖဲလဲၣ် ခူတဘ့ၣ်ပှၢ်တဘ့ၣ်ပူၤအံၤဒ်တဲအိၣ်ထဲန့ၣ် တၢ်အၢတၢ်သီတၢ်ကိၢ်တၢ်ဂီၤလီၤ. အအံၤဒီး မၤတဘၣ်ဘၣ်န့ၣ် ဟဲမၤတုၤလၢတၢ်လီၢ်တၢ်ကျဲလၢဒုး နကဟဲဃုတၢ်တမံၤယဲၢ်. တၢ်တဲအီၤပှၤဖါတံၢ်ဧၢ, မၤတသ့မၤတဘၣ်ဘၣ် ပှၤတဲဝဲပှၤမိၢ်ဒံးအိၣ် ပှၤမိၢ်သံအိၣ်တ့ၢ်ပၢ်န့ၣ် ပှၤကိးဖိဃဲ, ပှၤပၢ်သံအိၣ်က့ၤပှၤမိၢ်ဒ်န့ၣ် ပှၤကိးဖိဃဲ တုၤလၢပှၤမိၢ်သံလၢာ်ပၢ်သံကၠီဒုး ပှၤကိးလၢဖိဃဲတကးဘၣ် ဖိဃဲလီၤမိၢ်န့ၣ် ယၤလီၤ. ကမိၢ်တအိၣ်ပၢ်တအိၣ်ဘၣ်ယၤအံၤန့ၣ်, ယလဲၤတုၤဖဲန့ၣ် ယအိၣ်ဖဲန့ၣ် ယလဲၤတုၤဖဲန့ၣ် ယမံဖဲန့ၣ် ယလဲၤတုၤဖဲန့ၣ် ယအီၣ်ဖဲန့ၣ်လီၤ. ဒီးတၢ်အုးတဒုန့ၣ် ကွၢ်ဝဲဒီးသးကညီၤဘၣ်ဝဲယဲၢ်နၤ, ဝဲဘျီန့ၣ်ကွၢ်ဒီးယၤခီ ယၤခီ ယၤခီ တၢ်တဲအီၤဖျဲၣ်ဖိဒိၣ်, မ့ၢ်ကဲန့ၣ်တမံၤဂ့ၤတမံၤဂ့ၤ နကလဲၤအိၣ်လၢဖါတံၢ်အကူအဝ့ၢ်ဧါ. ပူၤဃဲကနၣ်နတကျီပျုၤဂ့ၤ တၢ်တဲအီၤဖျဲၣ်ဖါတံၢ် နဟးတဲကြီတဂ့ၤဒီး နတၢ်န့ၣ်နခူနဝ့ၢ်အိၣ်က့ၤအီၤ. တၢ်တဲအီၤဖိဒိၣ် ပခူပဝ့ၢ်အိၣ်ဝဲသု ပကဲတၢ်သူတၢ်ပှဲၤ နတကျါဒါဒ်န့ၣ်ဂ့ၤဖါတံၢ်, နကဲတၢ်သူနကဲတၢ်ပှဲၤ ဘီၣ်သိၣ်လူၤနၤ, တၢ်နစံၣ်နခိၣ်ဘၣ်ထံးနၤဘၣ်ဖျါဒီး, တၢ်တဲအီၤတၢ်ဖိဒိၣ်, ဘၣ်လၢဖါတံၢ်တဒ်လီၤတိၢ်သ့ၣ်တၢ်လီၤ. မ့ၢ်ဘၣ်လၢဖါတံၢ်အိၣ်လၢဖါတံၢ်ခူဒီးဝ့ၢ်ဒီးခ့ဒီးပှၤန့ၣ် တမ့ၢ်လၢတၢ်မၤသးဘူးက့ၤဘၣ်နၤ, တၢ်ဖါတံၢ်ဒီးဖါတံၢ်ယဲၢ်လီၤ. မိၢ်သးဟးကသုၣ်ကသီတဘျီတခီၣ် မိၢ်သးဟးလၢတၢ်ဘှ့ၣ်တၢ်ဘှီၣ်အပူၤလၢတဂၤပှၤန့ၣ်, ဟးဒီးတိၢ်ညီမးလၢဒုၣ်လၢဒါန့ၣ် တၢ်တဲအီၤမ့ၢ်ဘၣ်ဖါတံၢ်, နတဲနတၢ်န့ၣ် နကဲတၢ်အုးနအိၣ်ညါလၢနခူဝ့ၢ်ယဲၢ်နီၤ. တၢ်တဲအီၤဖိဒိၣ်အိၣ်ရၣ်ဖါတံၢ်တဲ, ဖါတံၢ်ခူဖါတံၢ်ဝ့ၢ်န့ၣ်, ဝဲတဘျီဖိလၢတၢ်တဲဝဲတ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 ဲဒီးတၢ်အုးန့ၣ် မၤဘၣ်နၤ, ဝဲတဘျီဖိန့ၣ် ပှၤတၢ်တဲဝဲ ဖါတံၢ်တၢ်အုးတဂၤန့ၣ် တၢ်တဲဝဲလိၤကဲထီၣ်သးလၢပှၤကညီန့ၣ် လိၤကဲထီၣ်သးလၢပှၤကညီလီၤ ဖါပျဲၢ်ကွၢ်န့ၣ် ဖုဆၢဖုန့ၣ်ဒီးအံၤ တၢ်တဲအီၤဒီးတံၢ်, နတၢ်န့ၣ်နလိၤကဲထီၣ်သးလၢပှၤကညီသ့ဒီးခီလီၤ. လိၤကဲထီၣ်သးလၢပှၤကညီသ့ဝဲသ့ တၢ်ပကဲတၢ်သူတၢ်ပှဲၤ မၤတဘၣ်ဘၣ်. ဖိၣ်ဃဲဆိကမိၣ်လၢသးပူၤ ပီၣ်ညီဖးတံၢ် တၢ်အုးဒုးအခံဒံးနီၤ, ဖံဟံးဒီးဝဲတၢ်အုးဒုးန့ၣ်အခံဒီး လဲၤ ဝဲတၢ်အုးဒုးန့ၣ်က့ၤဒီးက့ၤ က့ၤလီၤဝဲလၢပှၢ်ဘ့ၣ်ပှၤမ့ၢ်သီထိပူၤန့ၣ် တၢ်တဲဝဲပှၤတိဝဲတိတြီဖဲန့ၣ်တတြီနီၤ, အဝဲတိဝဲတိတြီဖဲန့ၣ်တတြီန့ၣ် ကွၢ်ကၠိကွၢ်လၢဘၣ်ခီဒုးကွၢ်ဝဲတဖျါဘၣ်, တၢ်တြီတတြီန့ၣ်တၢ်ဖးအုးသးနၤကြၢးတၢ်ဘၣ်, အိၣ်ဒၣ်ဒီးတိဖဲန့ၣ်တဘိ တိတဘိန့ၣ်န့ၣ် တၢ်တဲဝဲ နကွၢ်န့ၣ် ပှၤတဲဝဲလၢတၢ်မျၢ်ပလဲ တၢ်တဲဝဲကပီၤလံၤ ကပီၤကျိ ကပီၤကျိ ကပီၤကျါနၤဧၢ, ဝဲဖးပျဲၢ်ကွၢ် တိတဘိအံၤဒုးပှၤဃးဃ့နၤ, ဘျီန့ၣ် မ့မ့ၢ်လၢဖါတံၢ်တၢ်အုး တံၢ်စီၤပၤတၢ်အုးတဒုန့ၣ်သၢ တၢ်တဲအီၤကဲဖိဒိၣ် ပျၢ်ဒီးဖါတံၢ်ခံဂီၤ ပခီတိတဘိအံၤ, တၢ်တဲအီၤဝ့ၢ်တံၢ် ဒီးတိတဘိအံၤဒီးကပြုၢ်ကပြီၤဒီးဃံဒီးလၤတၢ်လံ, ဘၣ်ထံၣ်ဘၣ်နီတဘျီလီၤ. တၢ်တဲအီၤဖိဒိၣ် တိတဘိအံၤဒုးနမ့ၢ်ခီဂီၤမ့ၢ်ပာ်လၢ ဘၣ်ခီဘၣ်ဒုးကဲဝဲဒၣ်ဖါတံၢ်တၢ်လီၢ်တၢ်ကျဲလီၤ. အဃိန့ၣ်ဒီးကဲ တဲအါတၢ်လၢတဂ့ၤ ပျၢ်ဒီးဖါတံၢ်ခံဂီၤ, အဝဲပျၢ်ဒီးဝဲတံၢ်စီၤပၤတၢ်အုးတဒုန့ၣ်အခံဒီးပှၤလဲၤ ခီဃီၤဝဲတိတဘိန့ၣ် ခီ ခီခီခီ ပမ့ၢ်တဲလၢအဖုၣ်န့ၣ် ခီဝဲပာ်လၢဝဲဘၣ်ခီဘၣ်နၤ ပှၤတၢ်တဲဝဲဖဲန့ၣ် တိတဘိန့ၣ် အခိၣ်ထီစံာ်တပၤဒီးထွဲတပၤန့ၣ် ပှ့ၤ တီအိၣ်မးဒီးတၢ်အုးဖးပှၢ် တၢ်အုးဖးဒိၣ် ဘၣ်ဒီးခ့ခီသၢ တဲဝဲ ပှၤတပၤတဒုဒီး တၢ်ကိးဝဲလၢကၠီဖိဃဲန့ၣ် ဝံၣ်မဲာ်သးချံအိၣ်မးမးယဲ ဖးပျဲၢ်ပျံၤတၢ်က့ၤနၤဧၢ, တၢ်မ့ၢ်သးဒုး အဝဲအိၣ်ဒီးတံၢ်စီၤပၤဒုး ဘၣ်ဒီးဆိကမိၣ်ဝဲဘၣ်ဒီး မ့ၢ်ဖုတၢ်နီၢ်ကီၢ်ဒုးကမ့ၢ်ဒၣ်ခံဂၤပှၤဒီးသု တၢ်အုးဖးဒိၣ်န့ၣ်ခံဒုန့ၣ် ကၠီတနီၤလံၤတိၢ်တပၤတကျီၢ်, ဝဲတၢ်တဲဝဲပှၤအိၣ်လၢဝဲဘၣ်ခီပှၤကွၢ်တဖျါဘၣ် တိၢ်တဘိန့ၣ်ဖးထီညါ, အဘၢၣ်စၢၤဖးယံၤညါ, ဒီးတၢ်ကသွံဒီး ကသွံပၠးဒီဘျီထါန့ၣ် တၢ်အုးခံဒုန့ၣ် တၢ်တမၤအီၤနီတမံၤယံၤဘၣ် တၢ်အုးဖးဒိၣ်ခံဒုန့ၣ်, ပှၤတဘျီန့ၣ် အဝဲက့ၤဒီးက့ၤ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  မ့ၢ်တဲလၢဖုၣ်န့ၣ် တဘံၣ်အဖိန့ၣ် ပှၤဖးပျဲၢ်ကွၢ်လီၤထံၣ်န့ၣ် ဝါ oh my God တဲဝဲဒၣ်, ဝ့ၢ်တံၢ်စီၤပၤဧၢ နတဲအုးအုး တံၢ်တၢ်အုး နတဲတၢ်တခါအံၤ နခူနဝ့ၢ်န့ၣ် ယခူယဝ့ၢ်လီၤ. ကွၢ်ဃီၤဝဲန့ၣ်တဲတသ့လၢၤဘၣ် ကပီၤကျံးကပီၤကျူဃီၤဝဲန့ၣ် နကွၢ်ဘူၣ်ဝဲလီၤ. ဟ့ ထံၣ်မးဒ်န့ၣ် ပှၤခူဒိၣ်ဝ့ၢ်ဒိၣ်ခူပျီၤနီၢ်သွါလဲလဲန့ၣ်, ဒီးသ့ၣ်ဒိၣ်ကျိၤသွါအိၣ်ဝဲ အိၣ်ကတြူၢ်အိၣ်ကတြၢ်အိၣ်ကဲဘူးကဲကးလီၤဝဲသးဒီးဟံၣ်ဒီးဃီဒီးခူဒီးဝ့ၢ်န့ၣ်, က့ၤလီၤတဘျီဖိဒီးက့ၤလီၤတုၤလၢဝ့ၢ်ဃၢၤနၤ, တၢ်တဲအီၤကဲဖိဒိၣ်, အန့ၣ် တၢ်တဲအီၤနမၤဘျုးမၤဖှိၣ်ဖါတံၢ် နမၤပူၤဖျဲးဖါတံၢ်သးသမူဒုး ကပျၢ်ခီလီၤနၤတသ့ဘၣ်, အိၣ်ခိးဖါတံၢ်ဖဲတကၠိ, ဖါတံၢ်ကက့ၤတဲကျၢၤ ဖါတံၢ်အဒံၣ်အဖိအဖိအလံၤ ဒ်သိးမးလၢအမ့ၢ်ထံၣ်နၤန့ၣ်ဒီး အသုတဖုးသံပျီၢ်ဂီၤ, လၢဝံသုတဃ့ၢ်ကလၤသုတဟးတဂ့ၤ, နကဲဝဲပှၤကူပှၤကညီပှၤဒူလီၢ်ခိၣ်ဖိ, အဃိန့ၣ်ဒီးဖါတံၢ်ကက့ၤတဲပလီၢ်ပဒီသုသ့ၣ်တစဲးဖိ အဝဲက့ၤ က့ၤ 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 က့ၤတုၤ နက့ၤတုၤတဘျီန့ၣ် ပှၤဖးပျဲၢ်ဒီးထီၣ်ဝဲအမိၢ်သူမိၢ်ဖိတဘ့ၣ်န့ၣ် ပၢ် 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 မ့ၢ်ဒံၣ်ဖိဖိလံၤသ့ၣ်ညါဘၣ် ဟဲလၢသ့ၣ်ခံနီၢ်နီၢ်ဟီၣ်ခိၣ်လီၤတနီၤန့ၣ် ဟဲလံ, ဟဲဝဲလၢအဟံၣ်အဃီအခူအဝ့ၢ်န့ၣ် လၢစီၤပၤတဂၤန့ၣ်, စီၤပၤတဲလီၤကဲဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, အအံၤန့ၣ် ပှၤလၢမၤဘျုးမၤဖှိၣ်ယၤပှၤဒူလီၢ်ခိၣ်ပှၤကညီဖိန့ၣ် အိၣ်တဂၤဟဲလီၤလၢ တၢ်လီၢ်တၢ်ကျဲဟဲတုၤလၢခူပူၤဝ့ၢ်ပူၤဒံးဘၣ်, အအံၤန့ၣ်ထိၣ်ကဲထီၣ်သးလၢပှၤကူပှၤကညီ, ဒ်သိးသးအံၤန့ၣ် လိၣ်ကဲထီၣ်သးဒ်န့ၣ်, ဒီးခဲကဒီးဒ်သိးမးလၢသုမ့ၢ်ထံၣ်အီၤမ့ၢ်ဂ့ၤ မ့ၢ်ထံၣ်သုမ့ၢ်ဂ့ၤဒီး ဝံသုတဃ့ၢ်ကလၤသုတဟးနီတပၤဂ့ၤဂ့ၤန့ၣ် လိၣ်ကဲထီၣ်သးဒ်သိးသးအံၤန့ၣ် ဒံၣ်ဖိဖိလံၤန့ၣ် တၢ်တဲဝဲလိၣ်ကဲထီၣ်သးပြး ဒီးကစီၤပၤတဂၤန့ၣ် တဲဝဲအိၣ်ဒၣ်အဖိမုၣ်န့ၣ်နွံဂၤ, အဖိမုၣ်အတၢ်ဒိၣ်ဖဲန့ၣ်ဃုဂၤဒီး ထီၣ်ဖိန့ၢ်ဝၤလၢာ်လံ, နီၢ်အိၣ်ဒီးဟံၣ်ဒီးဃီလၢာ်လံ. ဝဲကစီၤပၤဝ့ၢ်တဝ့ၢ်အံၤန့ၣ် တၢ်အုးဝ့ၢ်တဝ့ၢ် တဲဝဲတၢ်အုးဝ့ၢ်ဖးဒိၣ်က့နၤ, တၢ်မ့ၢ်သးတၢ်အုးစီၤပၤ အဖိမုၣ်တဒါတဂၤဒ် အဖိမုၣ်တဒါတဂၤနာ်က့န့ၣ် ဒ်သိးပၢ်တဲတၢ်အသိးန့ၣ် မၤဝဲတၢ်က့လီၤ. လိၣ်ကဲထီၣ်သးလၢပှၤကူပှၤကညီပှၤဒိးပိာ်မုၣ်ဃံလၤဂ့ၤမးနၤဧၢ. ဝံၤတဘျီန့ၣ် စီၤပၤန့ၣ်ဟဲကိးဝဲအီၤန့ၣ် စီၤပၤဟဲကိးက့ၤဖိၣ်ဃဲ ဖိၣ်ဃဲလဲၤ ပှၤဖိၣ်ဃဲလဲၤလီၤတုၤန့ၣ် ပှၤဝဲထံၣ်ဝဲဒ်သိးဒီးပှၤကူပှၤကညီတရၢန့ၣ် အတၢ်မၤအီၣ်တၢ်မၤအီတၢ် တၢ်ဟးထီၣ်ဟးလီၤဒီးဖိဒံဖိသၣ်ဒီးဆၣ်ဖိကီၢ်ဖိန့ၣ် ပှၤဝဲထံၣ်ဝဲကွၢ် ဖါတံၢ်ဖျဲၣ်တံၢ် နတၢ်အံၤနတဲဖျိး ယဆိကမိၣ်သးလၢနကဲတၢ်အုးဒီးနခူနဝ့ၢ်နတၢ်အံၤ ယထံၣ်ထဲန့ၣ် ပှၤကူပှၤကညီလဲၤလဲၤလီၤမး အတၢ်အၢ ဖိဒိၣ် ပှၤကူပှၤကညီဝဲသ့ၣ်ဝဲဒၣ်အံၤ တၢ်မ့ၢ်သးပကဲပှၤသူပှၤဖိဃီ ကးလၢထီတဂ့ၤဒ်တဲ ကးလၢဖုၣ်လဲၤလၢ ဖါတံၢ်ဟံၣ်ဃီတခီ အဝဲလဲၤ လဲၤလဲၤလဲၤန့ၣ် ပှၤဒူဖိပှၤတဝီဖိပှၤခူဖိဝ့ၢ်ဖိန့ၣ် ပှၤထံၣ်ထီၣ်န့ၣ် ပှၤတူၢ်လိာ်ခီၣ်ဆၢအတၢ် ပှၤလဲၤနိဆဲးအစု ပှၤလဲၤနိဆဲးအခီၣ် ပှၤလဲၤဟ့ၣ်အီၤဒီးအတၢ်အီၣ်တၢ်အီ ပှၤလဲၤဖျိးထီၣ်န့ၢ်အီၤသံထံဖှံနၤဒံး ပှၤတၢ်တဲဝဲပှၤအဲၣ်ဝဲကၠီလိာ်ကၠီပၤဒီးဖိၣ်ဃဲန့ၣ်ဂ့ၤမး ပှၤသူၣ်ဂ့ၤသးဝါအခူအဝ့ၢ်လီၤန့ၣ် တဘျီန့ၣ် စီၤပၤန့ၣ်က့ၤထီၣ်တုၤလၢအဒၢးနီၤ. စီၤပၤက့ၤထီၣ်တုၤလၢအဒၢးမ့ၢ်ဒံးအဖိအဖိအမါန့ၣ် တၢ်တဲဝဲပှၤ အတၢ်အိၣ်မးဖဲန့ၣ် ဟံၣ်ပူၤဃီပူၤတဂၤလၢဂၤလၢန့ၣ်ဂၤန့ၣ် မၤအီၣ်မၤအီတနီၤ ခွဲးသိၣ်ခွဲးပျီတနီၤ. တဘျီန့ၣ် ကစီၤပၤဖိမုၣ်တဒါတဂၤန့ၣ် အိၣ်ဖဲန့ၣ်အပၢ်ကပၤထံးန့ၣ် ဆ့ၣ်နီၤအီၣ်ဒီးထံချီန့ၣ် ဝဲတၢ်တဲဝဲပာ်လီၤဝဲထံချီဆၢဖိနိချီဆၢဖိတရၢန့ၣ် လၢခးထူခးစ့ခိၣ်နၤဧၢ ဝါ ထံခွါတရၢနာ်က့န့ၣ် တအိၣ်ဘီထံခွါထူထံခွါစ့လဲၤလဲၤလီၤ. ဆ့ၣ်နီၤတဲသကိးဒီးနၤ ပှၤမ့မ့ၢ်လၢပိာ်ဃဲန့ၣ် ပှၤဖးပျဲကွၢ်ဒီးအပှၤဖဲလီၤတူၢ်သံ ဖါတံၢ်တဂၤတၢ်ခါအဖိမုၣ်ဟါနၤ, တၢ်အဖိမုၣ်ဂၤဒိၣ်ပိာ်မုၣ်စ့တၢ်လီၤ. ယထံၣ်ဖုးလၢယဒ့ဖိတဂၤန့ၣ် အမါမါတဂၤန့ၣ် ဒိၣ်ပိာ်မုၣ်ဂ့ၤလံဒီး ယထံၣ်ဖုးလၢဖါတံၢ်တဂၤအဖိမုၣ်ဒံး ဝဲဒိၣ်ပိာ်မုၣ်စ့တၢ်လဲၣ်. တဲဒၣ်ယၤခီယၤခီတၢ်တဲအီၤ ဝံၤ ဝဲတၢ်ဖိဒိၣ်မုၣ်ဂ့ၤန့ၣ် ဖိမုၣ်ဟါနၤ ပှၤတံၢ်အဒိၣ်ပိာ်မုၣ်စ့လံဒီး အတံၢ်စီၤပၤတနံၤနီၢ်မိၢ်လံ မိၢ်န့ၣ် စီၤပၤတတဲပိာ်တဲပာ်ဖျါတၢ်သူၣ်ဒိၣ်သးဖျါက့ဘၣ် တၢ်တဲ ဖိဒိၣ်သးဖိမုၣ်လီၤမၢ် အကိးအမဲာ်မၤဟံး hello ဝဲတဘျီန့ၣ် ပှၤသုသ့ၣ်န့ၣ်တဲတၢ်ပှဲၤ ဒီးတၢ်မ့ၢ်မုာ်နါဆၢန့ၣ် ကစီၤပၤဖိမုၣ်တဒါတဂၤန့ၣ်ဒုးအပှၤ နီၢ်တၢ်အုးစီၤပၤဖိမုၣ်တဒါတဂၤန့ၣ်သု မ့ၢ်ပှၤန့ၣ်ထံၣ်တၢ်လၢပှၤသူၣ်ကံၢ်သးလဲနၤ ပှၤထံၣ်ဝဲပှၤပိာ်ဃဲတဂၤဒုး အပှၤအံၤမုၢ်တနံၤကကဲပှၤဒိၣ်ပှၤထီပှၤအံၤ ကကဲပှၤသူၣ်ဂ့ၤသးဝါ ပှၤဘၣ်ဒီးတၢ်ယံၤဘၣ်မ့ၢ်ယပာ်ကၢနံၤယၤသု တဘျီန့ၣ် ဘၣ်လၢမုၢ်ဘၣ်လီၤ. အဝဲတဲကသွံကဖးပာ်တလဲၤပာ် ပှၤဒူလၢၢ်ခိၣ်ဖိတဂၤလဲၤထံၣ်န့ၣ်ပျဲၢ် တလဲၤထံၣ်နီၤလၢဒူလၢၢ်ခိၣ်လီၤမုၢ်ဘၣ်တဲ လၢပှၤဖးဒိၣ်ဝဲဘၣ်ခီတပၤန့ၣ် အံၤဒီးပၢ် ပှၤတဂၤဒီးမ့ၢ်အဒိၣ်တၢ်ဂ့ၤတၢ်လံဒီးအသူၣ်ဂ့ၤသးဝါက့ဒီး မ့ၢ်နကူၣ်ယညီနၤမ့ၢ်နကူၣ်သ့ဧါနၤ. တၢ်တဲအီၤဒီးဖိမုၣ် နကွၢ်ဂ့ၤအီၤ အပၢ် နဲၣ်ကြၢးလၢပဘၣ်ဖီဘၣ်ချံဘၣ်ဖီဘၣ်သးလံဒီး ပကွၢ်တဂ့ၤကလဲၣ် ကွၢ်ဂ့ၤဝဲသု ပှၤသူၣ်ဂ့ၤသးဝါဒီတကျိာ်ညါဒီး တၢ်တဲအီၤဒီးဖိမုၣ် လၢအဲၣ်နၤကကဲက့ၤအခီ မ့ၢ်သ့ၣ်ညါလၢတမ့ၢ်ပှၤကူပှၤကညီန့ၣ် အဲၣ်ကဲဝဲသု ပလိၣ်ဒီးပသးအံၤ ပကဲပှၤကူပှၤကညီလီၤဒီး မၤဘၣ်လဲၤကးဒီးလဲၤကးသု အဝဲလဲၤကးနၤ လဲၤဖိဒိၣ် ပှၤတမံၤဂ့ၤတမံၤဂ့ၤ နကွၢ်ဖါတံၢ်ခူဖါတံၢ်ဝ့ၢ်ဖါတံၢ်ဟံၣ်ဖါတံၢ်ဃီန့ၣ် မ့ၢ်နမ့ၢ်အိၣ်နအိၣ်နမုာ်ယၤ နအိၣ်မုာ်ယၤဒ်လဲၣ်. တၢ်တဲအီၤ ဖါတံၢ် နမ့ၢ်ကိးအိၣ်ယၤတပှၢ်တၢၢ်ဒုး ယအိၣ်မုာ်ဝဲသုနၤ နတၢ်လီၢ်တၢ်ကျဲတရီအံၤ ဘှံးဒီးဃံဒီးလၤဒီးခူဒီးဝ့ၢ်တၢ်ပှၤတထံၣ်ဘၣ်နီတဘျီဧါ. ကဲလံ ပှၤတဲ တဲ တဲ တဲဒၣ်ယၤခီ ယၤခီ ယၤခီတဘျီနၤ ပှၤဖးပျဲၢ်ဖျဲးန့ၢ်အဖိမုၣ်ယံၤလီၤ တၢ်တဲဖျဲး ပှၤဖိဒိၣ် ဖါတံၢ်ဒုးဖိမုၣ်ဒုးအိၣ်တ့ၢ်တဂၤနၤ နမ့ၢ်တသူၣ်ဘၣ်သးလီၤနၤ နမ့ၢ်သူၣ်ဘၣ်သးလီၤဒုး ပှၤဘၣ်ဒီးဖါတံၢ်ဒုးကဟ့ၣ်ယုၢ်ဟ့ၣ်သါနၤဒ်နၤ ရ့လံ ပှၤမ့ၢ်အီၤနၤဒ် မ့ၢ်ဝဲသု ပှၤတဲ တဲ တဲ တဲနၤတဲယၤတဲလီၤဒုး ပှၤမဲာ်တူၢ်ခိၣ်လိၤလီၤသးအံၤလီၤ. တဘျီန့ၣ်ဒီး မၤမၤနၤ ဘၣ်ဒီးပှၤကူပှၤကညီဒီးတၢ်အုၣ်ဖျီသးတသ့ၣ်ညါဝဲက့ဘၣ်ဒီးန့ၣ် ပိာ်ဃဲသးန့ၣ် တသ့ၣ်ညါဝဲလၢ အဝဲအတၢ်န့ၣ်ကဲဝဲတၢ်အုၣ်လၢက့ဘၣ် ဆိကမိၣ်ဝဲအပၢ်တဂၤဒီးပၢ်တဂၤလီၤမး ဆိကမိၣ်ဝဲလၢအပၢ်န့ၣ်ကဲပှၤကညီ လိာ်ကဲထီၣ်သးလၢတၢ်အုၣ်ကန့ၣ်ဂီၢ် အဝဲဆိကမိၣ်ဝဲကန့ၣ်ဃဲ ဘျီဘျီဒီး ပှၤစီၤပၤန့ၣ် နပှၤစီၤပၤဒုးရၤလီၤဝဲတၢ်ကစီၣ်လံ နလၢအခူဖိဝ့ၢ်ဖိပူၤန့ၣ် ဒ်သိးလၢပှၤဆူမဲာ်ညါနွံနံၤနွံသီမ့ၢ်ပှဲၤန့ၣ် ကမၤလၤကပီၤကပှၢ်ကဖျီကအီၣ်န့ၢ်ဝဲအဖိမုၣ်မူနၤ အပှဲၤနၤဧၢနီၤ ကအီၣ်န့ၢ်ဝဲအဖိမုၣ်မူနၤဧၢ နွံသီတဲဝဲ နွံနံၤနွံနၤန့ၣ် အီၣ်နကနၣ်နွံသီပှဲၤန့ၣ် ပှၤပာ်ဒိၣ်တ့ဒိၣ်ဖျီသုသ့ၣ်န့ၣ် ဝဲတဘျီဖိန့ၣ် လၢပှၤဒုးတ့ဒုးဖျီသုသ့ၣ်န့ၣ် ဟဲဝဲလၢဖုသးပှၢ်တဂၤ တၢ်တဲဝဲဖုသးပှၢ်တဂၤန့ၣ် အဝဲကဲဝဲဒၣ်တၢ်အုၣ်အဝံအမီၢ် အကိးလၢတၢ်အုၣ်တၢ်ဝံအမီၢ်န့ၣ် ဝဲတၢ်အုၣ်အဝံအမီၢ်ဖုသးပှၢ်တဂၤန့ၣ် အဝဲလိာ်ကဲထီၣ်သးလၢဖုသးပှၢ်န့ၣ် ဝ့ၢ်ပှၤတဂၤန့ၣ် တၢ်တဲဝဲမ့ၢ်ဘၣ်ဃးလၢတၢ်ဆိၣ်ဂ့ၤဆိၣ်ဝါဖးန့ၣ်လီၤ. ဆိၣ်ဂ့ၤဆိၣ်ဝါတၢ်တၢနကဲထီၣ်တၢလီၤ. မ့ၢ်တဲဝဲ နကဲထီၣ်ဘီၣ်သိၣ် နကဲထီၣ်ဘီၣ်သိၣ် နကဲထီၣ်တၢ်ဝဲၤ နကဲထီၣ်တၢ်ဝဲၤ နကဲပှၤကညီ နကဲပှၤကညီလီၤ. ဝဲဖုသးပှၢ်န့ၣ် တၢ်ကၠိတၢ်ကမီၤဖးန့ၣ်လီၤနၤဧၢ. တဘျီန့ၣ်ဖုသးပှၢ်န့ၣ်ဟဲ ဖုသးပှၢ်န့ၣ် ဟဲလီၤဒုး ပှၤတၢ်ဟဲထုကဖၣ်သးကမဲ တၢ်ဟဲအီၣ်န့ၢ်ဝဲဘူး ဟဲဆိၣ်ဂ့ၤဆိၣ်ဝါန့ၣ် ပှၤဝဲကွၢ် ဘၣ်ဒီးပှၤသးဖုလံၤခွါတဂၤအံၤဒုး တမ့ၢ်ဝဲတၢ်အုၣ်အမျိုးဘၣ် ပှၤအံၤ ကဲဝဲပှၤကူပှၤကညီအမျိုးလီၤ. ဒီးန့ၢ်အမါမးလၢ သးဖိသးလံၤလၢသးလံၤမုၣ်တၢ်အုၣ်ဒုး အကနၣ်ဝဲတကြၢးတဝါဘၣ်. ကဘၣ်မၤကဲထီၣ်လၢဝဲလၢပှၤကညီတထံၣ်. တဘျီန့ၣ်ဝံၤန့ၣ် ဖုသးပှၢ်န့ၣ် တၢ်တဲဝဲဟံးန့ၢ်ဝဲထံဖုန့ၣ်တလီၢ် ဟံးန့ၢ်ဝဲထံတလီၢ်န့ၣ် ပှၤလၢလုၢ်ကျိာ်န့ၣ် မၤဝဲသ့က့ၤလီၤ. မ့ၢ်ထုကဖၣ်သးကမဲရူဒီးတၢ်နံၤနူနံၤနူနံၤနူတဘျီဖိန့ၣ် ဟဲပှ့ၤန့ၢ်ဝဲဒၣ်လံၤမုၣ်တဂၤန့ၣ်အခိၣ်န့ၣ် ဟဲပှ့ၤန့ၢ်ဝဲဖျဲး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 န့ၣ် ထုကဖၣ်သးကမဲဒီးတၢ်နၤ တဘျီဖိဝံၤန့ၣ် တၢ်တဲအီၤ နသုခံဂၤအံၤ မ်နသုကအိၣ်ဃူအိၣ်ဖိး ထီၣ်တံၢ်ထီၣ်ဖိး ဖိလၢလံၤ ဖိလၢဆံလံၤလၢကယၤ တၢ်ဆိၣ်ဂ့ၤဆိၣ်ဝါဝံၤန့ၣ် မ့မ့ၢ်လၢပှၤဃဲဒ်သ့ၣ်ညါနီတမံၤလိာ် တဘျီဖိန့ၣ် တၢ်ပိာ်မုၣ်တဂၤန့ၣ် အဝဲပလၢၢ်ဝဲဒၣ်ဧၢ, ဖုသးပှၢ်တဂၤအံၤ ဆိၣ်ဂ့ၤဆိၣ်ဝါယၤဒ်သိးမးလၢယကဲဒီးတၢ်အုၣ်တၢ်တြီၢ်တန့ၢ်လၢၤတဂ့ၤယၤအဂီၢ်မုၢ် လၢဒုးတပာ်ဒ့ၣ်ပာ်ကမၣ်ဖုသးပှၢ်ဒီးလၢ ယဖိယဝၤဒုးမ့ၢ်ဒီးပှၤကူပှၤကညီဒီး ယမ့ၢ်ကဲပှၤကညီခဲလၢာ်ခဲဆ့ဒုးကဂ့ၤလီၤမး. တဘျီဒီး ကစီၤပၤဖိမုၣ်တဒါတဂၤန့ၣ် အဝဲကဲထီၣ်က့ၤလၢပှၤကညီပှၤမုၢ်ဆ့ၣ်မုၢ်ဂီၤပှၤဒူလၢၢ်ခိၣ်ဖိဒ်သိးဒီး ပကတဲလဲၣ် အဝဲကၠီပိာ်ဃဲန့ၣ် တၢ်မ့ၢ်သးဒ်သိးလၢတၢ်စိတၢ်ကမီၤသ့ၣ်ဒုး အတၢ်ကအိၣ်အသးနီၤ. အမ့ၢ်သးဒီးအဝဲလိၣ်ကဲထီၣ်က့ၤသးလၢတၢ်အုၣ်တန့ၢ်လၢၤဘၣ်, ကဲထီၣ်ဒီးပှၤကညီလီၤ. ကဲထီၣ်သးလၢတၢ်အုၣ်တန့ၢ်လၢၤဘၣ်. နာ်က့ဒုးအမိၢ်အပၢ်န့ၣ်မ့ၢ်ဒၣ် ဒီပုၢ်ဒီဝဲၢ်န့ၣ် မ့ၢ်ဒၣ်တၢ်အုၣ်လဲၤလဲၤလီၤ. လိၣ်ကဲထီၣ်သးလၢပှၤကညီအကစၢ်တဂၤလီၤ. ကဲထီၣ်ဝဲပှၤကညီ ဝဲတဘျီနီၤ တုၤလၢပှၤအီၣ်န့ၢ်အမူဒီးအိၣ်ဝဲဒၣ်ဝၤန့ၣ် အဝဲယံာ်ထီၣ်ယံာ်ထီၣ် ဝဲယံာ်ထီၣ်ယံာ်ထီၣ် တၢ်ဆၢကတီၢ်န့ၣ် လဲၤတသံသးတဘျုးလၢ်လၢ်ညါက့ၤ ပှၤကစီၤပၤန့ၣ် တၢ်တဲဝဲပှၤဖးပျဲၢ်ဆိကမိၣ်ထံဒီးယၤခီ ယၤခီ အါ ယၤအံၤမ့တမ့ၢ်လၢယဖိတဒါပှၤဒူလၢၢ်ခိၣ်ဖိပှၤကညီတဂၤဘၣ်ဒီး ယသံဖးယံာ်လံ. တဲဝဲဒၣ်မါန့ၣ် ပှၤပာ်မုၢ်ပှၢ် နဒုးမၤတသ့မၤတဘၣ်ဘၣ် ယၤဒ်ယကစံၣ်လီၤကၠီလိာ်ကၠီၤပၤလီၤလီၤ. နကစံၣ်လီၤကၠီလိာ်ကၠီၤပၤလီၤ မတၤကထီၣ်ဂ့ၤနလီၤလီၤ. အါ ယဖိတဒါဝၤ, ယဖိတဒါဝၤအံၤန့ၣ် ပှၤအံၤနဆိကမိၣ်ဆံးတသ့ဘၣ် ပှၤအံၤန့ၣ် နဆိကမိၣ်ဆံးတသ့ဘၣ် ပှၤမုၢ်ပှၢ်ဧၢ, တတီၢ်အိၣ်ဒီးဘီၣ်သိၣ်လၢညါတဒုန့ၣ်, ပှၤအဝဲဒုးဝဲတပှၢ်တၢၢ်န့ၣ် ဘီၣ်သိၣ်တဒုန့ၣ်စံၣ်သဝးနၤ ဘီၣ်သိၣ်တဒုန့ၣ် နကနၢ်ဟူဘၣ်မံၤယၢ လၢညါခီၣ်ထံးခီၣ်ဘိခါန့ၣ် အကဲဝဲဒၣ်တၢ်အုၣ်ဖးသူလၢအိၣ်လၢပကျါန့ၣ် ဒီးဖုသးပှၢ်စံၣ်ညီၣ်န့ၣ် အဝဲ သူၣ်က့ၣ်သးအၢအဃိန့ၣ် အအံၤန့ၣ်ဒီး အတၢ်လူၤမၤသံသးန့ၣ် ကိးညါလၢနဖိတဒါဝၤန့ၣ်ဒီး တၢ်မၤစၢၤက့ၤသး ကဲပှၤသူၣ်က့ၣ်သးဝါန့ၣ်, မ့တမ့ၢ်လၢနဖိတဒါဝၤဘၣ်န့ၣ် ယသံလၢပျၢၤလံ. အဃိန့ၣ် ခဲဒုန့ၣ် ယကစံၣ်လီၤက့ၤလိာ်စံၣ်လီၤက့ၤပာ်လီၤ. ယကမၢက့ၤနဖိတဒါတဂၤန့ၣ် အဝၤထီၣ်က့ၤကစီၤပၤန့ၣ် နဆိကမိၣ်ဆိကမးဒ်လဲၣ် ပှၤမုၢ်ပှၢ်, နမၤတဲအီၤဒီးပှၤဖုပှၢ်သ့ၣ်ညါနၤ နကဲလၢဟံၣ်ခိၣ်ဃီထံးဒီး နမ့ၢ်ဝံၤဒီးပဝံၤသၢ ဝဲတဘျီန့ၣ်န့ၣ် အဝဲကိးကီးဝဲအဒံၣ်အဖိန့ၣ် နတဲလီၤဝဲတၢ်န့ၣ် ကဲဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, နအံၤဒုန့ၣ် သးဒုးသးနီၢ်ပှၢ်လံ, တၢ်ဆၢကတီၢ်ဘၣ်လၢ ကဘၣ်စံၣ်လီၤက့ၤလၢကၠီလိာ်ကၠီပၤလၢလိာ်လၢပၤလီၢ်လံ. အအံၤန့ၣ် ယဘၣ်သူၣ်ဘၣ်သးမးလၢ ယဖိတဒါဝၤ လၢကထီၣ်က့ၤဝဲဒၣ်လိာ်ထီၣ်က့ၤဝဲပၤ ပှၤ အဖိမုၣ်လၢဂၤဃုဂၤန့ၣ်ဒီးအဖိဝၤဒုး ပှၤသးတမုာ်ဘၣ်နၤဧၢ, သုသ့ၣ်တဲဝဲဖဲလဲၣ်ပၢ်, ဆိကမိၣ်တၢ်သၣ်ဆိဒုးကသၣ်ဝဲလၢညါဒီး အါ သ့နမၤကၢ်န့ၣ်ဒုးသ့ဝဲလဲၣ်နၤ, နဖိတဒါဝၤဒုးတန့ၢ်ဘၣ်နၤ, ကဘၣ်မ့ၢ်လၢပဖိပဝၤသၢ, ဖိပဝၤဟဲဆိလၢညါဒီး ကဘၣ်မ့ၢ်လၢတၢ်ဒိၣ်သၢ ဒီးစီၤပၤတဲအီၤဒီး ဖိမုၣ်နီၤ, မ့ၢ်ဒ်မ့ၢ်မုၢ်နၤ ပၢ်တဲနတဲနၤဘၣ်လီၤ. တၢ်မ့ၢ်သးနထံၣ်ဘၣ်ဒ်သးလၢဆၢထၢၣ်လၢတနံၤညါအံၤန့ၣ် ခီဖျိလၢနဖိတဒါ နပုၢ်တဒါန့ၣ်အဝၤလီၤ. မ့တမ့ၢ်လၢနပုၢ်တဒါအဝၤဘၣ်န့ၣ်နီၤ ဒုးသးဒုးသးသံလံ. ဝဲအနီတရၢန့ၣ် လၢလုၢ်လၢကျိာ်ဒုးသးထီၣ်တၢ်က့ၤလီၤ. တၢ်တဲအီၤပှၤ ပၢ်နမၤကၢ်န့ၣ်သ့ဝဲလဲၣ်နၤ. ဒီးအဖိအဝၤတရၢတဲအီၤ အၢဒီး မံၤပှၢ် ပၢ် နမၤကၢ်န့ၣ်သ့ဝဲလဲၣ်. နၤတဲယၤတဲ နၤတဲယၤတဲ မ့မ့ၢ်လၢပှၤဒူဖိတဝီဖိလၢပှၤတဂုာ်ပှၤဂၤန့ၣ် ပှၤအီၣ်မၤဘှ့ၣ်ယုၢ်ကလီနၤ. တဘျီန့ၣ်တၢ်တဲအါ, မ့မ့ၢ်မးလၢပုၢ်တဒါအဝၤတဂၤန့ၣ် မ့ၢ်တၢ်သ့တၢ်ဘၣ်ကဆံးတၢ်လဲၣ်နၤ, ဘီတထံၣ်နၤ, ကစးထီၣ်တၢ်ပြၢတၢ်, ကပြၢတၢ်တဘျီညါန့ၣ်, ဝဲကပြၢန့ၣ် တဲဝဲဒၣ်ပှၤ နဟ့ၣ်ဝဲကသ့ၣ်န့ၣ်နွံဒုန့ၣ်, ကသ့ၣ်နွံဒုန့ၣ် တဲဝဲ မၢစံၣ်ပြၢလၢကသ့ၣ်, ကသ့ၣ်ကသ့ၣ်စံၣ်ပြၢလၢကသ့ၣ်စံၣ်သ့ဧါနၤ, စံၣ်လၢသ့ၣ်ခံဝၣ်ခံဒီးဟီၣ်ခိၣ်လိၤန့ၣ်, စံၣ်ပြၢလၢကသ့ၣ် ဝဲ မ့မ့ၢ်လၢပှၤတဒါတဂၤန့ၣ်အဝၤန့ၣ် ကွၢ်တၢ်ယၤခီ ယၤခီ, နမၤကၢ်အီၤဒီးပှၤဖုပှၢ် ကစံၣ်ပြၢလၢကသ့ၣ်န့ၣ် ကသ့ၣ်န့ၣ်မ့ၢ်နဒီဘၣ်ကသ့ၣ်ပဘျီက့ၤနၤ, တၢ်တဲအီၤပှၤမုၢ်ပှၢ်ဧၢ, နတကျးဒါဒ်န့ၣ်တဂ့ၤ, ကသ့ၣ်ကသ့ၣ်ဒီဘၣ်ကသ့ၣ်နီတဘျီလီၤ, တထံၣ်လိာ်သးဒီးကသ့ၣ်ကဆီနီတဘျီဒီး နတၢ်တဲအီၤဒီး ပှၤမ့ၢ်ကဲန့ၣ်ကမၤကၢ်လီၤ, တၢ်တဲအီၤဒီး ကၠီတရၢန့ၣ်ဒီး မ့ၢ်မိၣ်သးကဲလိာ်ကဲပၤဒီးပျဲထီၣ်သု လဲၤတဲနပၢ်န့ၣ် အဝဲလဲၤတဲဝဲအပၢ်နၤ, စီၤပၤဖိမုၣ်တဒါနၤ တဲအီၤဒီးပၢ်, အအံၤဒီးသးနီၢ်သးနဖိခွါတဒါဒုးတဲမၢသးဟဲတဲနၤလၢ နီၢ်ကၠီတရၢန့ၣ်ဒီး မ့ၢ်မိၣ်သးထီၣ်လၢလိာ်လၢပၤန့ၣ်ပျဲထီၣ်ဃီ, သးဝဲန့ၣ်သးတဒီဘၣ်ကသ့ၣ်ကဆီနီတဘျီဘၣ်, ဒီကသ့ၣ်တသ့ဘၣ် တၢ်တဲအီၤတသ့ဘၣ် ဖိတဒါက့ၤတဲနဝၤန့ၣ် ပှၤဂၤဖးမၠါတလီၤဘၣ် အလီၤဘၣ်နၤန့ၣ်, အဖိတဒါမၤတသ့ဘၣ်က့ၤတဲအပၢ်ကန့ၣ်, က့ၤတဲ ဘၣ်က့ၤတဲအဝၤကန့ၣ် ပှၤအဝၤတဂၤန့ၣ် အမၤတသ့ဘၣ်တၢ်ကၠီပိာ်ဃဲတဂၤန့ၣ် အ့ဟ့နၤ, ကဲပှၤမုၢ်ပှၢ်, မ့ၢ်ကန့ၣ်ဒုး, တမံၤဂ့ၤတမံၤဂ့ၤဒီးကဲ တၢ်ယါန့ၢ်အီၤ ယသဲးသးတယါနၤ, အတၢ်ယါန့ၢ်အီၤတဘျုးတယါဝံၤန့ၣ် ဖးပျဲၢ်ကမၢဒီးတဘျုးဃဲ နကနၣ်, မုၢ်နံၤမုၢ်သီဘၣ်လံန့ၣ်, လၢပှၤကစံးပြၢလၢကသ့လီၤ. တၢ်ဆၢကတီၢ်ဘၣ်ဒ်န့ၣ် ပှၤပှၤကိးဝါဃီဒၣ်န့ၣ် တဲတသ့လၢၤဘၣ်လၢတၢ်ပျီဖးလဲၢ်အပူၤန့ၣ် တၢ်ပျီန့ၣ်ဝဲဒၣ်ဒီးကသ့ဒံး, အိၣ်ဘၣ်မ့မ့ၢ်လၢစီၤပၤဖိခွါလၢအဝဲဃုဂၤန့ၣ်ဒုး ဝ့ၢ် ကဲတၢ်အုးတၢ်န့ၣ်အိၣ်ဒီးတၢ်စိတၢ်ကမီၤဖးနံၤလီၤဧါ, ကသ့လီၤဒုးဒီးဘၣ်ဃးယဲၢ်, မ့မ့ၢ်လၢကၠီပူၤဃဲတဂၤန့ၣ် အဝဲဖီၣ်လီၤဝဲကသ့တဒုန့ၣ်ဃဲ, ကဲကသ့ဖးဒိၣ်ကသ့ဖးဝါ ဒုးကကတ့ၢ်ဖှံလီၤယသးတစံးမ့ၢ်ဖျဲၣ်နီၤ, လၢဖးပျဲၢ်တဲဒီးဝဲဝံၤန့ၣ် ပှၤမိၢ်န့ၣ်သီၣ်ဒီးတီ ပှၤ နပှၤတပျ့ၤန့ၣ်န ပှၤဖးပျဲၢ်န့ၣ်လၢတၢ်စိတၢ်ကမီၤသ့ဒုးအိၣ်က့ၤလီၤ, စံးပြၢစံးတပှၢ်တၢ်န့ၣ် တၢ်တဲဝဲနွံဝီနၤ စၢ်ဝဲအမံၤပှၢ်ဝ့ၢ်န့ၣ်, နွံဝီန့ၣ် အဝဲဟဲက့ၤဝဲတုၤတၢတၢကတၢၢ်န့ၣ် တဂၤအဃိန့ၣ်န့ၣ် ဖးပျဲၢ်နၢ အဝဲၢ်တရၢန့ၣ် စံးပြၢတနၢ တၢ်စံးပြၢတနၢလီၤ မၤတဘၣ်ဘၣ်သးတမုာ်နာ်က့ အိၣ်ဒီးဖဲန့ၣ်တသီခံသီန့ၣ် စံးပြၢလံ, တစံးပြၢတမ့ၢ်လၢစံးလၢတၢ်တဲဝဲစံးလၢကသ့လၢၤဘၣ်တဘျီညါ ကအံးလၢခီနၤ, ဝဲစံးလၢခီန့ၣ် ဖးပျဲၢ်ပမ့ၢ်တဲလၢဖုၣ်န့ၣ် ပှၤပြၢဝဲတခါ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 န့ၣ်တခါန့ၣ် အပှၤ ပြၢဖဲန့ၣ်ထီၣ်ဘးသၢသီလွံၢ်သီန့ၣ် ပှၤတနၢၤဝဲနီတခါဘၣ်နၤ လၢခံကတၢၢ်ဒီးတဝီန့ၣ် တဲဝဲကဒုး ကကျီလီၤသးလၢဃဲးလၢဒီနၤဧၢ, ဝါ ဒီးကၠီပိာ်ဃဲန့ၣ် တဲဝဲအမံၤပှၢ်တဲအီၤဒီး ပၢ်ဧၢ, နဒီးကၠီတရၢန့ၣ်ဒီး မ့ၢ်လူၤမၤသးတဘၢဘၢန့ၣ် လၢအဲၣ်ဒိးကဲလိာ်ကဲပာ်ဒီး နဟ့ၣ်လီၤတၢ်ခွဲးတၢ်ယာ်လၢအီၤသ့, သးဝဲသးဒဲးဒီးကဲကၠီလိာ်ကၠီပၤသးပၢတၢ်ပြးတၢ်တဘၣ်ဘၣ်နၤ, အတဲအီၤဖိခွါ, ပှၤဂၤဒုးတလီၤဘၣ်ဘၣ်လီၤဘၣ်နၤ, အဝဲမၤတသ့ဘၣ်နၤ ကဘၣ်ကျီလီၤ ကျီဒုးကျီ ကျီသံလီၤသးတန့ၢ်ဘၣ်မး အိၣ်ဝဲသုသ့ၣ်ဒီပုၢ်ဝဲၢ်ဖဲန့ၣ်အိၣ်နွံဂၤတၢ်တဲဝဲ, ဃုဂၤန့ၣ် ဃုဂၤန့ၣ် ကျီဝဲဒၣ်ကၠီပိာ်ဃဲန့ၣ်, ကျီဝဲတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤ ကျီဖဲန့ၣ်ထီၣ်ဘးဃုဂၤလၢာ်န့ၣ် ကျီဝဲတနၢၤဘၣ်လီၤဒ်န့ၣ်, သုသ့ၣ်တၢ်ဃုထၢကျဲတအိၣ်ဒၣ် တၢ်ဃုထၢကျဲတအိၣ်လီၤဒ်ပှၤ, အကၠီန့ၣ်, အစီၤပၤန့ၣ်ပျဲထီၣ်က့ၤအဖိဒါအဝၤလၢ စီၤပၤန့ၣ် ကၠီပိာ်ဃဲကဲစီၤပၤ, ကၠီပိာ်ဃဲကဲစီၤပၤန့ၣ် ပၢတၢ်ပြးတၢ်န့ၣ် တဲတသ့လၢၤဘၣ်, အမံၤပှၢ်ဟ့ၣ်လီၤဒီးသန့ၤတၢ်ပာ်ဒီးယ့ၢ်မုာ်ယ့ၢ်သးဒီးသံၣ်မုၢ်စီၤဘိဒီးဝံဒီးဘျးဒီးခူဒီးဝ့ၢ်ဒီးကျိၣ်ဒီးစ့ဒီးတၢ်ထူးတၢ်လွဲန့ၣ် ပှၤပၢတၢ်လဲၤပြး အဝဲအိၣ်ဒီးဖဲန့ၣ်ပှဲၤနံၤပှဲၤသီလၢအကၠီဃုဂၤန့ၣ် သးတမုာ်ဘၣ်နၤ, အကၠီသၢဂၤန့ၣ် အကၠီဃုဂၤန့ၣ်ကွၢ်လီၤမဲာ်ဧါ, ဒ်ပဒ့ဖိတဒါတဂၤဒုးကဲဝဲပှၤကညီဒီး, ကၠိတအိၣ်ကမီၤတအိၣ် ဒုးတၢ်သ့ကျီတၢ်သ့တကဲးတမှဲၤ မၤနၢၤမၤလၢပှၤပှၤအံၤမုၢ်တနံၤကနၢၤတၢ်, ကဲ, ပကလဲၤဃုန့ၢ်အဒုၣ်အဒါတထံၣ်, အကၠီက့ၤန့ၣ်ဃုဂၤန့ၣ်, တၢ်တဲဝဲဒိးဒီးကသ့ၣ်ဃုဒုန့ၣ်, လွဲဝဲဒၣ် လွဲ, လွဲ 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 လွဲန့ၣ် တိပှၤဝ့ၢ်ဖးဒိၣ်တဖျၢၣ်, တိပှၤဝ့ၢ်ဖးဒိၣ်တဖျၢၣ်န့ၣ် တမ့ၢ်ပှၤဂုၤပှၤဂၤအဝ့ၢ်ဘၣ်, အကဲဝဲဒၣ်လၢအဒ့ဖိခံဂၤတဂၤန့ၣ်အဝ့ၢ်လီၤ. အဒ့ဖိလၢအတၢ်ပကတဲလဲၣ်န့ၢ်အမါလၢနီၢ်ကတံၤတဂၤန့ၣ်, နတဲဖျဲၣ်, အအံၤနကဒုးယပုၢ်တဒါအံၤ, နမ့ၢ်ဒုးယပုၢ်တဒါန့ၣ် ယကဟ့ၣ်နၤထူတၢၣ်ပှဲၤန့ၣ် ကျိၣ်တၢၣ်ပှဲၤန့ၣ် စ့တၢၣ်ပှဲၤန့ၣ် နမၤမ့ၢ်သံန့ၣ် ဘျီဒီးကးဝဲအဂ့ၢ်အကျိၤန့ၣ် ကးဒီးကး ကး ကး ကးဒီးတၢ်တဲအီၤဒီး နတၢ်န့ၣ် ဘၣ်ဒုးလၢနပုၢ်တဒါ ဘၣ်ဒုးလၢနဒ့ဖိတဒါတဂၤန့ၣ် အတၢ်မၤတၢ်မတၤလီၤ. တဲတသ့လၢၤဘၣ်ပှၤန့ၣ်, အဝဲဒၣ်ပတမ့ၢ်ကလုာ်ဒ်သိးဘၣ်နီၤ, ပထီဒုၣ်ထီဒါလီၤ. နာ်က့ဒုးတမ့ၢ်လၢပမၤသံမၤဝီလိာ်သးက့ၤဘၣ်လၢပှၤန့ၣ် ပမၤတန့ၢ်ဘၣ်, တၢ်ပကဲပမိၢ်ပၢ်န့ၣ် ကဲဝဲတဂၤဃီ မ့ၢ်လၢနၤတမၤန့ၣ် နကဒုးဧါ. တၢ်တဲအီၤယဒုးတသ့ဘၣ်ယဲ, နမ့ၢ်တဲပှၤတၢ်န့ၣ် ယကၠီလဲၤလဲၤလီၤ ယဒုးတသ့ဘၣ်. နဒုးမ့ၢ်တသ့ဘၣ်ခီန့ၣ် တၢ်ဂ့ၢ်တၢ်ကျိၤခဲအံၤတဲလီၤမၤဖဲလီၤမၤဖဲလီၤ, နတဘၣ်လဲၤတဲန့ၢ်နကၠီတဂ့ၤ, တီဒီးကလုၢ်သ့စၢ်နီၤ. အဒ့ဖိတဂၤန့ၣ်ဆိကမိၣ်တၢ်လၢအသးပူၤဧါ, ယကၠီအံၤလဲၤတၢ်လၢညါဒုး အအိၣ်ဘၣ်လီၢ်အိၣ်ဘၣ်မုာ်အိၣ်ဘၣ်ခုၣ်လံမ့ၢ်, နာ်က့ဒုးပှၤကူၣ်အီၤ ဒၣ်ဝဲ, ပှၤကူၣ်အီၤနာ်က့တမ့ၢ်ပှၤမၤအီၤကန့ၢ်ဘၣ် ပှၤန့ၣ်, အကဲပှၤကညီလၢပှၤသူၣ်ဂ့ၤသးဝါဒုးတၢ်ဂ့ၤတၢ်ဝါကအံးအီၤကွၢ်လီၤ ပှၤမၤတန့ၢ်ဘၣ်. အိၣ်ဃဲ အဝဲတဘျီဒုးဝဲတတဲဝဲက့ၤဘၣ်နီၤ, ပုၢ်တဒါတဂၤန့ၣ် ဒွးဝဲဒုးမုၢ်တနံၤဒုးတၢ်လၢတၢ်အၢတၢ်သီဒုးအိၣ်ကးဘၢသးလီၤစိၤလီၤထီဒုးတသ့ဘၣ်မး ကဘၣ်ဖျါတၢ်လီၤ အဝဲတသ့ဘၣ်အိၣ်ဃဲ အဝဲၢ်ဃုဂၤန့ၣ် လဲၤကဒီးနၤ, လဲၤ လဲၤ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  တၢ်တဲဝဲပှၤပှၤတသ့ၣ်ညါသ့ၣ်ခီပှၤတဒုးနီတဝ့ၢ်ဘၣ်နီၤ, ဝဲဝဲလဲၤဝဲတပှၢ်တၢၢ်န့ၣ် တၢ်တဲဝဲတုၤမးလၢ ပိာ်ဃဲလၢညါပိာ်ဃဲအိၣ် အဝဲအဒူအတဝီဝ့ၢ်ဖးဒိၣ်တဝ့ၢ်န့ၣ်န့ၣ် လဲၤတုၤဝ့ၢ်ဖးဒိၣ်ဖဲန့ၣ် နဝ့ၢ်လၢနကိာ်ဃီဒီး စီၤပၤတဂၤန့ၣ် အဲၣ်တၢ်ဒုးတၢ်ယၤနၤဧၢ, လဲၤတၢၣ်ပီၣ်တၢၣ်ပီၣ်တဲလိာ်သးယၤခီယၤခီ အါ နဒုးပဒ့ဖိတဒါတဂၤန့ၣ် အခူအဝ့ၢ်န့ၣ် ဒုးအီၤမ့ၢ်သံန့ၣ် ပကဟ့ၣ်နၤကျိၣ်ပှဲၤန့ၣ် စ့ပှဲၤန့ၣ် တၢၣ်ပှဲၤန့ၣ်န့ၣ်, ဝါ ကစီၤပၤတနးဝဲ အလါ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  မီၢ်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 , ကကဘီ ကကဘီ နတဲန့ၣ် ကကဘီပှၤတဂၤန့ၣ်, နကနၣ်ဘၣ်လံဧါ, ဘၣ်လံထံၣ်န့ၣ် နကစီၤပၤတဂၤန့ၣ် ပှၤ တဲလီၤဝဲသးဒီးအခ့အပှၤဒီးပာ်ဖှိၣ်ဒီးဝဲသးဖဲန့ၣ် ဝ့ၢ်တၢ်တဲဝဲသူတလီၤဆီဒီးလဲၤမဲာ်ဃဲဘၣ်. တၢ်တဲအီၤ တၢ်ဆၢကတီၢ်န့ၣ် အနံၤပှဲၤန့ၣ် အသီပှဲၤန့ၣ် လဲၤဒုးအီၤန့ၣ်, အဝဲန့ၣ် နတဘၣ်မၤပှၤဘၣ်, နဘၣ်မၤလၢအီၤလီၤ. အမါနတဘၣ်မၤဘၣ်, နကဘၣ်မၤအကစၢ်န့ၣ်လီၤ. အကစၢ်ဒီးအကစၢ် ဝဲတဘျီန့ၣ် တၢ်တဲဝဲပမ့ၢ်တဲလၢအဖုၣ်န့ၣ် ပှၤကၠီဃုအီၤန့ၣ်က့ၤဝ့ၢ် အိၣ်ဒုးတၢ်ဆၢကတီၢ်ဘၣ်န့ၣ်, တၢ်ဆၢကတီၢ်ဘၣ်တကနၣ် အသုသ့ၣ်ဟဲလံ. အသုသ့ၣ်ဟဲလၢ ကျဲခါန့ၣ် ဟဲမၤဂူာ်ဘၣ်, ဂူာ်ဘၣ်န့ၣ် ပှၤစီၤပၤတဖုန့ၣ် ပှၤဟဲဒီးအလိၣ်အပၢ်ဒီးအပျဲၢ်အဘီၣ်န့ၣ် ဟဲဝဲသူပြး ဟဲမၤဒီးကသ့ၣ်ကဆီန့ၣ်, တဘျီန့ၣ်ဒီးပှၤ မ့မ့ၢ်ကဒီးလၢကၠီပိာ်ဃဲတဂၤန့ၣ် တၢ်တဲဝဲဘၣ်ဒီးပှၤကညီလၢမၤတၢ်ဂ့ၤကဒုးကထံၣ်နၤတၢ်ဂ့ၤအသု အဝဲတဲသကိးတၢ်ဒီးမံၤပှၢ်န့ၣ် တဲ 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 တဲဒၣ်န့ၣ် တဘျီဃိန့ၣ်မံၤပှၢ်တဲအီၤ, တၢ်တဲအီၤဒီး ဖိခွါဧၢ ဖိတဒါ, အအံၤဒီးနမ့ၢ်ဘၣ်သးသ့ၣ်ညါမးလၢတၢ်ဂ့ၢ်တၢ်ကျိၤလၢပအိၣ်တၢ်အိၣ်သးတၢ်လဲၤထီၣ်လဲၤလီၤ, တၢ်တမံၤဂ့ၤတမံၤဂ့ၤ တၢ်လီၤတိၢ်လီၤဆီ နလဲၤလၢဖုဝံတဂၤန့ၣ်အိၣ်န့ၣ် မ့ၢ်တဲန့ၢ်နၤ အဝဲထွဲဒီးဃီလဲၤဝံၤ, လဲၤလၢဖုဝံအိၣ်န့ၣ်, ဖုဝံန့ၣ်အိၣ်တၢ်တဲဝဲအိၣ်လၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် အဝဲတ့ယီၤယၤဝဲဒၣ်ဒၢးဖိမ့ၢ်န့ၣ်တဖျၢၣ်က့ၤ, အဃိအဃၢၤဒုးဂ့ၤက့ၤလီၤတဲဝဲ, တၢ်မ့ၢ်သးတမ့ၢ်ပှၤကညီလၢပှၤပာ်ဒိၣ်လိာ်သးဘၣ်မးနီၤ, ဝဲဖိၣ်ဃဲန့ၣ်လဲၤတုၤန့ၣ် အူဆါလီၤဝဲဖုဝံဃဲ, ဖုဝံတဲအီၤ ဖဲလဲၣ်ဖုလံၤ နဟဲလၢဖုအိၣ်တကတီၢ်အံၤဒုးပှၤ နကဟဲမၤမနုၤလဲၣ် တၢ်ဂ့ၢ်တၢ်ကျိၤန့ၣ်, တၢ်တဲအီၤဖု, ကးထီကးလီၤကွၢ်တၢ်အိၣ်သးတစဲးဖိနၤ, ဖုဝံန့ၣ်တဲန့ၣ်တဆီတဆီတၢ်တဲအီၤဖုလံၤဧၢ, မ့ၢ်ဘၣ်ဃးလၢပှၤပခူပဝ့ၢ်ပဒူပတဝီအံၤန့ၣ် တမ့ၢ်ဒ်သိးလၢနထံၣ်အသိးဘၣ် တၢ်မ့ၢ်သးဒ်ပမ့ၢ်သိးဒီးပှၤဒူလၢၢ်ခိၣ်ဖိလီၤ, ပမ့ၢ်ဒၣ်တၢ်အုၣ် ပမ့ၢ်ဒၣ်တၢ်သူတၢ်ဖိလီၤ. ဘၣ်ဆၣ်သနာ်က့န့ၣ် တလိၣ်ဆိကမိၣ်ကမၣ်ဒံးနဖိနဖိလံၤနဖိနမါနမံၤပှၢ်ခံနဲတဂ့ၤ, မ့မ့ၢ်လၢနမါန့ၣ် တမ့ၢ်ဒၣ်လၢတၢ်အုၣ်ဘၣ်ဖုတဲ, အမ့ၢ်ဒၣ်ပှၤကူပှၤကညီပှၤဒ်သိးနၤပှၤဒူလၢၢ်ခိၣ်ဖိလီၤ. အဝဲကနၣ်ဝဲဒီး မ့ၢ်ကန့ၣ်ဒီးမ့မ့ၢ်မ့ၢ် တဆိကမိၣ်ဆိကမးဆိကမိၣ်အၢဆိကမိၣ်သီအမါက့ၤဘၣ်, ကနၣ်ဝဲလၢဖုဝံတၢ်တဲက့ၤလီၤ. ဝဲတဘျီဘျီန့ၣ်ဒီး ဝဲန့ၣ် အဝဲကွၢ်တၢ်ယၤခီ ယၤခီဖုဝံန့ၣ် ပှၤဒ်သိးဒီးအဝဲသ့ၣ်ညါတၢ်တစိၤက့ၤ, ဖုဝံန့ၣ်ကွၢ်တၢ်ဟ့ၣ်တၢ်တဲအီၤဖုလံၤ, နၤအံၤ ဆူညါနဒုးကဟဲနဒါကဟဲမုၢ်နၤအံၤ, ဆူညါအံၤနကထံၣ်ဘၣ်တၢ်နးတၢ်ဖှီၣ် ဖုဒုး ဖုကဘၣ်လူၤနၤဒီး ဖုကဘၣ်ကူၣ်နၤ ဖုဒုးမိၣ်သးကူၣ်နၤဒီး မ့ၢ်နကတူၢ်လိာ်ညီဖုယၤဒီး တၢ်တဲအီၤဒီးဖု ယကထံၣ်တၢ်အၢတၢ်သီကလဲၣ် ယတသ့ၣ်ညါမၤမၤကမူၣ်မၤကမၣ် မၤတၢ်ဒဲးတိၣ်ဒဲးဘး တၢ်အၢတၢ်သီ မၤတရီတပါ မၤနၢကံၣ်နၢကၠိ ကလုၢ်သဲထးတၢ်နီတဘျီဒီး တၢ်တဲအီၤဖုလံၤဧၢ နဲဒၣ်နဟဲလၢတၢ်လီၢ်တၢ်ကျဲ နကဲဘၣ်ကၠီလိာ်ကၠီပၤဖဲန့ၣ် နဝဲၢ်ဃုဂၤန့ၣ်အသးတမုာ်နၤဘၣ်. နဝဲၢ်ဃုဂၤန့ၣ်သးတမုာ်နၤဘၣ်အဃိန့ၣ်ဒီး ကူၣ်တၢ်အၢတၢ်သီလၢနဖီခိၣ်လီၤ. အနီၢ်ကီၢ်ဒီးအသုသ့ၣ်န့ၣ် တမ့ၢ်လၢပှၤအၢပှၤသီဘၣ်. တၢ်မ့ၢ်သးဒီးနီၤ တၢ်နကလုာ်ဒူၣ်ဒီးအကလုာ်ဒူၣ်န့ၣ်တဒ်သိးဘၣ်. အသုသ့ၣ်န့ၣ်မ့ၢ်ဝဲဒၣ်တၢ်အုၣ်တၢ်တြီၤဒ်သိးဖုန့ၣ် နဲနမ့ၢ်ဒၣ်ပှၤဒူလၢၢ်ခိၣ်ဖိဒီးပှၤကညီဒီးနမါခံဂၤန့ၣ် အသုသ့ၣ်ဒီးကသူၣ်တလိၤသးတလိၤလၢနဖီခိၣ်ဘၣ်ဒီး တဘျီတခီၣ်ဒီးကကူၣ်ဒီးတၢ်အၢတၢ်သီလီၤ. ဒီးပာ်ဒ့ၣ်ပာ်ကမၣ်တဂ့ၤ တၢ်တဲအီၤဖု, ယတပာ်ဒ့ၣ်ပာ်ကမၣ်ပှၤနီတဂၤဘၣ်. ကယတၢ်အိၣ်မူပူၤန့ၣ် ပမ့ၢ်ဒီးပှၤဟီၣ်ခိၣ်ဖိလီၤ. တၢ်ဆၢကတီၢ်လၢကပာ်ဒ့ၣ်ပာ်ကမၣ်လိာ်သးဒီးအလီၢ်တအိၣ်ဘၣ်. ဖုဝံန့ၣ်ဒီးကမူၣ် ဖုဝံတဲအီၤကဲဖုလံၤ, အမၤကဲခီဖုတဲ, ပှၤဖုဒုးအဲၣ်ဒိးဟ့ၣ်နၤတၢ်ဂ့ၤတမံၤနၤ, ဖုကဟ့ၣ်နၤတၢ်ဂ့ၤတမံၤန့ၣ်နီၤ, မၤမ့ၢ်မုာ်နီၤ, တၢ်တဲအီၤဒီးဖုတၢ်ဂ့ၤမတၤလီၤ. အိၣ်ခိးဖုတစိၤ, ဖးပျဲၢ်က့ၤဃီလၢ အဝဲအဒၢးလၢဘၣ်ခီတကဆူးန့ၣ် အိၣ်ဒီးဒၢးခါဖိဖဲန့ၣ်တဖျၢၣ်က့ၤ, ဖးပျဲၢ်ဟဲကၠီၣ်ဒီးဝဲလၢဘီဘိတဘိနၤ, ဘီဘိတဘိဒီးတၢ်တဲဝဲအတၢ်အိၣ်ဒီးခီၣ်ဖံးဖဲန့ၣ်တဆိ, ဆ့ကၤဖဲန့ၣ်တဘ့ၣ်, ဝဲတၢ်ဟဲထီၣ်တုၤန့ၣ် အတၢ်ဟ့ၣ်လီၤန့ၣ် တၢ်တဲဝဲပှၤဆ့ကူဆ့ကၤခီၣ်ဖံးတရၢန့ၣ် နကွၢ်န့ၣ် အပှၤဖျါဃုာ်သံဃာ်သံလီၤ. ဒီးဘီဘိတဘိန့ၣ်တဲတသ့ဘၣ်, ဘျၢညွံကမၣ်ခံတချံဘျဲၣ်ခံချံန့ၣ်, ဒီးဃုာ်သံတနါက့ၤလီၤ. ဒီးဖးပျဲၢ်ကွၢ်လီၤဒီးတဲအီၤဒီးဖုနဟ့ၣ်မးလၢဘီဘိတဘိအံၤဒီး ဆ့ကူဒီးဆ့ဖျိးဒီးခီၣ်ဖံးဟါကလီၤ. တဲအီၤဖုလံၤ, နဒိးဒီးကွၢ်ခီၣ်ဖံးတဆိန့ၣ်မး, ဖးပျဲၢ်ဒိးဒီး နကၤဒီးကွၢ်ဆ့ကၤတဘ့ၣ်န့ၣ်မး, အဝဲကၤဒီးဝဲ, တၢ်တဲအီၤဖုလံၤ, ဘၣ်ဃးလၢဆ့ကၤတဘ့ၣ်န့ၣ် ဖုတဲ, မ့ၢ်ဘၣ်ဃးလၢပှၤဃဲၣ်ပှၤဘီပှၤချံၣ်ပှၤပျၢ်ပှၤဘီပှၤမၤပှၤကသ့ၣ်ပှၤကဆီပှၤကထူတံၢ်ယီၢ်တံၢ်ပှၤကခးပုၢ်ပှၤကမၤတၢ်န့ၣ် တုၤလၢဆ့ကၤတဘ့ၣ်န့ၣ် မ့ၢ်အိၣ်လၢနလိၤန့ၣ် ဖုတဲ, တၢ်တမံၤမးမၤတၢ်တန့ၢ်ဘၣ်. မ့ၢ်ဘၣ်လဲၣ်ဖု, အမ့ၢ်ဝဲသ့ဖုလံၤ, နၤဖုဝံန့ၣ် ပဟံးဒီးဃဲ ပသံဂီၤမးဖံဘၣ်အဃိန့ၣ် လဲၤကျါ, ဖးပျဲၢ်ကွၢ်လီၤလဲၤဂီၤ, အံၤ, အဝဲမၤသးသးခုဒီးတကဲးနီၤ တၢ်တဲဝဲဖု, နတၢ်တခါအံၤအကၠိကမီၤဆူၣ်တၢ်လဲၣ် ကၠိကမီၤဆူၣ်ဝဲသ့ဖုတဲ, ဒီးတဲအီၤဒီးဖု, မ့ၢ်ကဲန့ၣ်လၢခီၣ်ဖံးတခါကၢ်လီၤ. ဒီးခီၣ်ဖံးတခါန့ၣ် ဖုတဲ လဲၤလဲၤလဲၤ တၢ်ပျီပူၤ တၢ်ပျီပူၤ, အဝဲလဲၤဃီလၢတၢ်ပျီပူၤနၤ. ဒီးတဲအီၤဒီးဖုလံၤ, နတကျဲၤဒီးကွၢ်နခီမး, အဝဲပတကျဲၤဒီးခီန့ၣ် ပယူၤထီၣ်မးလၢတၢ်ဖးဖီဝံၤန့ၣ် လဲၤခံကဒၢလဲၤသူ တဘျီန့ၣ် ကစၢ်န့ၣ် ပှၤပသးခုကီၢ်ဘၣ်တထံၣ်န့ၣ် တဲတသ့လၢၤဘၣ်, တၢ်ဟီၣ်ဘူးကထီၣ်နၤဧၢ. တဘျီန့ၣ် အဝဲတကျဲၤလီၤ ဝဲတၢ်တဲဒီးဖုလံၤ နတကျဲၤလီၤနခီမး. အဝဲတကျဲၤလီၤခီဒီး ဟဲက့ၤလီၤက့ၤဝဲန့ၣ်, တၢ်တဲအီၤဖုလံၤဧၢ, မ့ၢ်ဘၣ်ဃးလၢခီၣ်ဖံးတဆိန့ၣ် နမ့ၢ်တကျဲၤထီၣ်အခံန့ၣ် နထီၣ်လၢတၢ်ဖးဖီန့ၣ် နယူၤသ့လီၤ. နမ့ၢ်တကျဲၤလီၤခီန့ၣ် နလီၤလၢတၢ်ဖးလၢ်လီၤ. တၢ်တဲအီၤဒီးဖု, မ့ၢ်ကဲန့ၣ်ဘီဘိတဘိမး, မ့ၢ်ဘၣ်ဃးလၢဘီဘိတဘိန့ၣ် အိၣ်ဝဲဒၣ်အဂီၤတပၤဒီးအဝါတပၤ, အခိၣ်န့ၣ် ကဲဝဲဒၣ်အဂီၤ အခံန့ၣ်ကဲဝဲအဝါ. အဃိန့ၣ်ဒီး နမ့ၢ်တအိၣ်ဒီးနဒုၣ်နဒါလၢကိၢ်ကိၢ်ဂီၤဂီၤဒိၣ်ဒိၣ်မုၢ်မုၢ်လၢအသီသီလၢ နကွၢ်လီၤပျံၤလီၤဖုးဘၣ်လၢနၤန့ၣ် အါထဲလဲၣ်စှၤထဲလဲၣ်သ့ၣ်ညါဘၣ်ဖုတဲ. နမ့ၢ်နဲၣ်လၢဘီဘိလၢအခိၣ်လၢအဂီၤတပၤန့ၣ် နနဲၣ်ဂီၤပြးန့ၣ်လဲၤသံလ့ နနဲၣ်အီၤမ့ၢ်ဘၣ်တဂၤန့ၣ်သံ တဂၤန့ၣ်သံ တဂၤန့ၣ်သံလီၤ. ဒီးမ့မ့ၢ်လၢအခံတပၤန့ၣ်ဒီး နမ့ၢ်နဲၣ်လၢအခံတပၤန့ၣ် မူလီၤဂ့ၤလီၤ. မ့ၢ်ဧါနၤ, မ့ၢ်ဝဲသ့, အဝဲတစးကွၢ်ဝဲလၢက့ဘၣ်နၤ, နာ်ဝဲလံနၤဧၢ ဖုဝံၤဒုးပှၤတၢ်ဂ့ၤနၤပှၤအံၤ. တဘျီန့ၣ် အဝဲပစံးဘျုးစံးဖှိၣ်ဃီၤဝဲဖုဝံၤန့ၣ် ဖုဝံၤတဲဖုလံၤဧၢ, ဘၣ်ဆၣ်နီတမံၤဘၣ်ဖုတဲ, နမ့ၢ်ဘၣ်တၢ်ဂ့ၤတၢ်ဝါနက့ၤအီၤ, အိၣ်ပလီၢ်နသး, ဆူမဲာ်ညါ 7 သီမ့ၢ်ပှဲၤအံၤ ပှၤဟဲဒုးနၤကတုၤလီၤ. တဘျီဘျီန့ၣ်န့ၣ် ပှၤဖးပျဲၢ်က့ၤဝဲလၢဟံၣ်လၢဃီန့ၣ်, ပှၤမ့မ့ၢ်လၢအကၠီဃုအနၤတၢ်ကွၢ်သံအုသံအုနၤ, တၢ်တဲဝဲအိၣ်ဒၢးဒုးအိၣ်တဖျၢၣ်ဃီလီၤ, တၢ်မ့ၢ်သးဒၢဖးဒိၣ်ကန့ၣ်န့ၣ်, ဘျီန့ၣ် အဝဲအိၣ်ကဒီးဝဲနၤတနံၤဝံၤတနံၤ, တသီဝံၤတသီ, ပှၤအိၣ်ကဒီးဖဲန့ၣ်ထီၣ်ဘး 7 သီန့ၣ် နကနၣ်နၤ ပှၤလၢတၢ်အၢၣ်ကျါန့ၣ် ပှၤတၢ်ဒုး အအုအအုလီၤလံ, သ့ၣ်ညါဝဲလံနၤဧၢ. ယၤအံၤပှၤကဟဲဒုးယၤမုာ်နၤ, ဒ်ဖုဝံၤတဲဝဲ 7 သီဒုးကထံၣ်ဘၣ်တၢ်ကီခဲန့ၣ်, နကနၣ်နၤ, အိၣ်ကဒီးဖဲန့ၣ်တပတီၢ်ဖိန့ၣ် ပှၤဟဲတုၤလံ, ဝံၤပှၤဟဲကဝီၤမးသုသ့ၣ်န့ၣ် တၢ်တဲဝဲတဲတသ့လၢၤဘၣ်. ပှၤဟဲကဝီၤဝဲသူပာ်န့ၣ်, ပှၤဟဲကဝီၤသူပာ်န့ၣ် တဲတသ့လၢၤဘၣ်, နဒီးခ့ဒီးပှၤဒီးသုးမုၢ်သုးဘိဒီးချံၣ်ဒီးပျၢ်ဒီးကသ့ၣ်ဒီးကဆီန့ၣ် မ့မ့ၢ်လၢအပၢ်န့ၣ်, ပှၤပလံၤတၢ်ဖးဝံၤဒၣ်ကတၢၢ်လီၤဒ်နၤဧၢနၤ, ဝဲတဘျီန့ၣ် အဝဲကိးပသူလီၤ, ဒီးဖျီပှၤခီကျဲဖိသ့ၣ်, ဒီးပဒုးဟဲတုၤပဒါဟဲတုၤဒီး, သုတထီဒါမၤဒၢးဘၣ်လီၤ. အပျဲၢ်လၢတၢ်အုၣ်ဖးဒိၣ်လၢခီဝဲကျဲခံဒ်န့ၣ်, ကစၢ်အုၣ်မၤဒၢးတသ့ဘၣ်. ပကစၢ်တဲဝဲလၢပှၤအံၤန့ၣ် တမ့ၢ်လၢကဟဲမၤပှၤဘၣ်အံၤန့ၣ် ကဟဲလၢပှၤအိၣ်တဂၤလီၤ. တမ့ၢ်လၢပှၤအၢပှၤသီဆံးမုၢ် ပမၤတသ့ဘၣ်. နဖိခွါဃုဂၤန့ၣ်တဲပှၤန့ၣ်, ကစီၤပၤသ့ၣ်ညါဝဲဒၣ်, ကဖိခွါဃုဂၤအံၤ, ပှၤအံၤပှၤလီၤကီတၢ်မုၢ်, ဒုးကူၣ်သံမးလၢအပုၢ်တဒါလီၤ. အပုၢ်တဒါဃီဒီးတၢ်တဲအီၤဒီးပၢ်ဧၢ, ဆိကမိၣ်ကမၣ်သုသ့ၣ်တဂ့ၤ, တသ့ၣ်ညါဘၣ်အဃိဒီးမၤဘၣ်ဝဲလီၤ. အန့ၣ် တဘၣ်နီတမံၤဘၣ်, ယကမၤဒၣ်ဝဲတထံၣ်, ကွၢ်လၢအဟၢန့ၣ်ဘၣ်လီၤ. ဝဲဖးပျဲၢ်န့ၣ် တၢ်တဲဝဲဟဲလီၤန့ၣ် ဟဲလၢခီလီၤ. လဲၤဝဲလၢပၢ်စီၤပၤဖဲန့ၣ်တပၤန့ၣ်အိၣ်န့ၣ် ပှၤဝဲပိာ်ဃဲတဂၤန့ၣ် ကွၢ်ဒီးဝဲစီၤပၤန့ၣ် ပိာ်ဃဲသ့ၣ်ညါဝဲလီၤနၤဧၢ. ပိာ်ဃဲသ့ၣ်ညါဝဲလီၤ. အဝဲတသ့ၣ်ညါပိာ်ဃဲဘၣ်, တထံၣ်ဘူးပိာ်ဃဲနီတဘျီဒီး ပိာ်ဃဲကွၢ် စီၤပၤတပၤအံၤဒုး တပၤဃီလၢအိၣ်လၢယခူယဝံၣ်လီၤမုၢ်, ဒီးတၢ်လီၢ်တၢ်ကျဲလံဒီးဟဲဝဲဘၣ်ထီၣ်လီၤ, ယံာ်ဖးယံာ်ညါဒီး ကွၢ်ဒီးယၤခီ, ယၤခီကစီၤပၤဖးဒိၣ်ဖဲန့ၣ်တပၤန့ၣ်ဒီး ကဆီဖါတၢ်အံၤဖဲန့ၣ်ဒုး တၢ်တဲအီၤ ဟဲ ဖိဒိၣ်, နၤန့ၣ်နကဲဝဲကစီၤပၤဖိတဒါဖဲမဲာ်ညါဧၢ, တၢ်တဲအီၤဖါတံၢ်ဧၢ ယကဲကစီၤပၤဖိတဒါဖဲလီၤ. ဒီးနဟဲမၤတုၤလၢယတၢ်လီၢ်တၢ်ကျဲကဲ, က့ၤက့ၤအီၤ ယတအဲၣ်ဒိးမၤအၢမၤသီနသုဘၣ်. ဝဲကစီၤပၤဒီးကွၢ်အ့ဟ့ၣ်ဖိသး, ဝဲဖးပျဲၢ်တဲဝဲကဆီထူန့ၣ် ကဆီတန့ၢ်ထူညါတၢ်ဂုၢ် ပိာ်ဃဲဖျီမး တၢ်တဲဝဲဝဲဟဲန့ၣ် ဟဲကၠီၣ်ဒီးအနီၣ်ထီဘိ ဒီးအခီၣ်ဖံးဒီးအဆ့ကၤခဲလၢာ်က့လီၤ. ရၤအံၤလီၤဘၣ်ဖဲန့ၣ်လီၤ ခံခံကဒါသၢကဒါန့ၣ်, ဝဲဖးပျဲၢ်ဂၢၢ်ဒီးဘၣ်နီတမံၤဘၣ်နီၤ အ့ဟ့ၣ်နၤ, ဝဲဒီးကစီၤပၤန့ၣ် မၤလီၤဒီးအခ့အပှၤတရၢန့ၣ် ဝးဝးလီၤဒီး အဝဲပိာ်ဃဲန့ၣ် ကျီညါသီၣ်ညါကျ့ကျါ ကျ့ကျါနၤဝဲ, မ့မ့ၢ်လၢအမါန့ၣ် ကွၢ်ကၠိလီၤဝဲန့ၣ် ပသူၣ်ကလီတဲာ်သးကလီတဲာ်ဃီ, နပၢ်န့ၣ်တဲအီၤဖိမုၣ်ဧၢ သူၣ်ဆံးတဂ့ၤသးဆံးတဂ့ၤ ပၢ်တဲနဝၤန့ၣ် ပှၤတၢ်ဂ့ၤအိၣ်လီၤ. မ့တမ့ၢ်လၢပှၤတၢ်ဂ့ၤတၢ်ဝါအိၣ်ဘၣ်န့ၣ် တမ့ၢ်လၢခီဖျိတၢ်ကဲကန့ၢ်ဘၣ်. အမါန့ၣ်ဟ့ၣ်ဂံၢ်ဘါက့ၤ, ကစီၤပၤပျဲၢ်ဖဲန့ၣ် ယဲၢ်ဂၤဃုဂၤန့ၣ် ပှၤဒုးပိာ်ဃဲန့ၣ် ပိာ်ဃဲဝံၤဝါဂီၤထံးန့ၣ် တၢ်တဲဝဲသုသရံးလီၤမးတဂၤတဂၤတဂၤန့ၣ် ကစီၤပၤကွၢ် ဖိဒိၣ်, ဒီးကပျဲၢ်ဃုဂၤအံၤ ပှၤဒုးတၢ်ဖးစ့ဒ်ဒီး ဒီးနဝံၤဝါဂီၤတထံၣ်ဂ့ၤဒ်ဒီးရံးလီၤလၢဒီးနတၢ်န့ၣ် နမၤယါလီၤ. တၢ်တဲအီၤအါဖးတံၢ်, ကမၤကလဲၣ်ကလီၤဒုးတဲနၤတသ့ဘၣ်, က့ၤ, နမ့ၢ်တက့ၤဘၣ်ဒီး ကဘီနသုခဲလၢာ်လဲၣ်. ဟ့နၤ, ကတဘျီန့ၣ် ကစီၤပၤန့ၣ် တဲဝဲကဲပျဲၢ်ဖိသ့ၣ်ဘီၣ်ဖိသ့ၣ်ဝးလီၤမၤဒၢပှၤတဂၤတထံၣ် အပျဲၢ်န့ၣ် ဟဲလီၤတဂၤဒီးရံးလီၤ, ဟဲလီၤတဂၤဒီးရံးလီၤန့ၣ်, ကျီပိာ်ဃဲပိာ်ဃဲတဘၣ်နီတမံၤဒီး ပိာ်ဃဲနဲၣ်အီၤတထံၣ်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 န့ၣ်ရံးလီၤဝဲတဒုဒုဒုန့ၣ်, ဘျီန့ၣ် မ့ၢ်လၢကစီၤပၤဒုးကဲ, ပျဲၢ်ဖိဘီၣ်ဖိသ့ၣ်ဧၢ, ဝးလီၤခဲလၢာ်တခီ, ဝးတဘျီန့ၣ် မ့ၢ်အပျဲၢ်လၢအဆံလၢကယၤကလီၢ်ကလးသ့ၣ်ညါဘၣ် ဝးလီၤန့ၣ်, ဝးပိာ်ဃဲဒုးတဂၤန့ၣ် တဲဝဲ ပိာ်ဃဲဒုးတဂၤန့ၣ် ထီၣ်လၢမူဖးဖီတထံၣ်လီၤလၢဟီၣ်ခိၣ်လၢတထံၣ်န့ၣ်, ဝးကစီၤပၤတဂၤန့ၣ် ဟဲန့ၣ် တမ့ၢ်ဒ်သိးလၢဟဲကလီကလးက့ဘၣ် ဝဲတၢ်တဲဝဲ အဝဲဟဲကွဲဝဲဒၣ်ထိၣ်ဖးဒိၣ်လံာ်ဖးဒိၣ်လံာ်ကြီကရၢ်လၢလီၤကတၢ်လၢထိၣ်လၢလံာ်လၢအီၣ်ပှၤကူပှၤကညီတရၢန့ၣ်သု, ဖးပျဲၢ်ဟဲကွဲန့ၣ် ပိာ်ဃဲနၤအံၤလီၤတဘ့ၣ်ဝံၤတဘ့ၣ်တဘ့ၣ်ဝံၤတဘ့ၣ်န့ၣ် ဝဲပှၤကူပှၤကညီလီၤလၢဟီၣ်ခိၣ်လၢပိာ်ဃဲ ထးအံၤလၢစုခိၣ်သးလၢစုနဲၣ်ခံသ့ၣ်ညါဘၣ် တၢ်သ့တၢ်ဘၣ်ဒုးတၢ်ယၤတၢ်သ့ကဲးတကဲးဖိတမှဲးဖိလၢဖုယံာ်သ့ၣ်မၤလိအီၤန့ၣ်, ဒီးအဝဲအိၣ်ဘၣ်တနီၣ်ယူၤသံနီၣ်ယူၤမူလၢဒုးဝံၤဝဲန့ၣ် ဖးပျဲၢ်တပျ့ၤ, တပျ့ၤတပျ့ၤန့ၣ် တၢ်သီၣ်တၢ်ထြီသီၣ်တၢ်ထြီယၤ, ကစီၤပၤဖိခွါဃုဂၤန့ၣ်ကနၣ်, နတဘၣ်ရၢဘၣ်နပှၤတဒါဝါန့ၣ်, နကနၣ်တဘျီဖိန့ၣ် နတၢ်သံလီၤ, သံအ့ၣ်ပြံဝဲလၢပလၢၢ်ယၤ, တၢ်သီၣ်မၤတဘၢဘၢန့ၣ်, ဝးဝဲဒီးဒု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 းမ့ၢ်တဲဝဲလၢဖုန့ၣ် ထီၣ်ဘးဖဲန့ၣ်သၢသီလွံၢ်သီန့ၣ် ကစီၤပၤပျဲၢ်န့ၣ်သံကၠီ, ကစီၤပၤပျဲၢ်သံကၠီအိၣ်တ့ၢ်ကစီၤပၤတဂၤန့ၣ်, အိၣ်တ့ၢ်ကစီၤပၤတဂၤ, အပျဲၢ်ဒီးတအိၣ်နီတဂၤလၢၤဘၣ် အိၣ်တ့ၢ်ကစီၤပၤတဂၤဒီးကဆီတဒုန့ၣ်, အိၣ်တဘျီဘျီန့ၣ်ဒီး ပမ့ၢ်တဲလၢအဖုန့ၣ် ပှၤတဲတသ့လၢၤဘၣ် ကစီၤပၤတဂၤန့ၣ်, ပတပျံၤဃီၤဝဲပိာ်ဃဲန့ၣ် ပှၤတၢ်အံၣ်ဆါဆံၣ်ဆါဘၣ်သးစုကနီၤခီၣ်ကနီၤ ပှၤတၢ်ဟးက့ၤဝဲတသ့တဘၣ်လၢၤဘၣ်န့ၣ်, အကဆီတဒုန့ၣ်ဒီးပိာ်ဃဲနၤအံၤလီၤတထံၣ်န့ၣ်, ကဆီတဒုန့ၣ်ရံးလီၤဖး, ကစီၤပၤလီၤအီၣ်ကျါညါဘၣ်အူလၢကဆီခိၣ်န့ၣ်, သးကနီၤလဲၤကၠီ, ဝဲတဘျီန့ၣ်, ပိာ်ဃဲန့ၣ်တဲအီၤကဲဖါတံၢ် နၤအံၤနသူၣ်အၢနသးအၢမးတဘၢဘၢညါကဲ, က့ၤက့ၤက့ၤအီၤတထံၣ်, နမ့ၢ်တက့ၤဘၣ်ဒီး ကကမၤသံနၤခဲလီၤ. ပိာ်ဃဲန့ၣ်မၤပျံၤအီၤက့ၤနၤဧၢ တၢ်တဲအီၤ ဖိဒိၣ်ဧၢ ကက့ၤလံ ကက့ၤလံ မ့ၢ်တဘျီန့ၣ် အဝဲဟဲက့ၤနၤ, ဟဲက့ၤလၢကျဲခါန့ၣ် တအီၣ်ဘၣ်မ့ၤတအီဘၣ်ထံဘၣ် လီၤဃူလီၤဃဲၤလီၤသံလီၤဝါဆ့ကူဆ့ကၤညၣ်သံညၣ်ပြဲန့ၣ် ဟဲက့ၤ ဟဲက့ၤဟဲက့ၤဒီး ဟဲက့ၤတိလၢပှၤဝ့ၢ်ဖဲန့ၣ်တဖျၢၣ်န့ၣ်, ပှၤဝ့ၢ်တဖျၢၣ်ဒုးတမ့ၢ်လၢပှၤယံၤပှၤယီၤဝ့ၢ်ဘၣ်, အကဲဝဲပိာ်ဃဲတဂၤန့ၣ် အပုၢ်တဒါဝ့ၢ်လီၤ. အပိာ်ဃဲတဂၤန့ၣ် အဒ့ခွါတဂၤန့ၣ်ဝ့ၢ်လီၤ, နီၢ်ကတံယါဝါန့ၣ်သု. အဝဲက့ၤတုၤန့ၣ် စီၤပၤဖဲန့ၣ်တဂၤထံၣ်လီၤ, တၢ်တဲအီၤဒီးဖျီဖါတံၢ်စီၤပၤ, တထံၣ်ဘူးထံၣ်ဘဲနီၢ်ခဲနီၢ်ခီန့ၣ် ကလဲၤဖျီ, တၢ်တဲအီၤ, အဝဲတဲဖျဲးဖါတံၢ်ဧၢနီၤ, တၢ်တဲဒီးဖါတံၢ် တထံၣ်ဘူးထံၣ်ဘဲနီၢ်ဘျီန့ၣ် ကလဲၤဖျဲး, တၢ်တဲအီၤပှၤဖါတံၢ်စီၤပၤန့ၣ်, ဖိဒိၣ်ဧၢ, ဒုးအီၤဖါတံၢ်မ့ၤတကဲးက့ၤမး, တၢ်ဟ့ၣ်အီၤဒီးမ့ၤဒီးထံန့ၣ် ကစီၤပၤတမၤဘၣ်နၤ, ကဲအံၤဝဲလၢအခူအဝဲတတုၤလၢၤဒီး ဘၣ်ကဲက့ၤပှၤကုၢ်ပှၤပှၢ်ဖဲန့ၣ်, ကဲဝဲပှၤကုၢ်ပှၤပှၢ်နာ်က့ဒုး ပှၤတမ့ၢ်ဒ်သိးလၢပှၤမၢနၤမၢကျံၤအီၤဘၣ်, ပှၤမၢအီၤန့ၣ်, အဃိန့ၣ်အဝဲဘၣ်ကဲဝဲပှၤကုၢ်လၢဝ့ၢ်တဝ့ၢ်န့ၣ်န့ၣ်, က့ၤဝဲလၢအခူအဝဲတတုၤလၢၤဒီး, ပှၤမ့မ့ၢ်လၢပိာ်ဃဲန့ၣ် အိၣ်တ့ၢ်လၢခံန့ၣ် ပှၤတၢ်တဲဝဲကွၢ်ဝဲဒီးပှၤတရၢန့ၣ်, မၤသံတမၤသံဘၣ်နၤ, တဘျီန့ၣ်အဝဲမၤမူဒီးက့ၤလၢာ်ကၠီ ဒီးကသ့ၣ်အီၤဒီးကဆီခီန့ၣ်, တုၤလၢမၤမူဒီးက့ၤဝဲလၢာ်ကၠီတဘျီဘျီန့ၣ်န့ၣ်, ပှၤနကနၣ်န့ၣ်တဲတသ့လၢၤဘၣ်, ပှၤဃူက့ၤဝဲအကျိၤပြးဒီး, ပှၤဃူက့ၤအကျိၤပြးန့ၣ် ပှၤကဲက့ၤဝဲလၢအပျဲၢ်အဘီၣ်အခ့အပှၤန့ၣ်, ဒီးပိာ်ဃဲအီၤကနၣ်, နဝဲအနံၤအါသီဒုး, တၢ်အံၤတသ့တဘၣ်ဘၣ်နၤဧၢ, ကအိၣ်ဖဲဒ်တပူၤဒီးတၢ်ပလၢၢ်သဲကၢ်တၢ်အၢတၢ်သီဘၣ် ကက့ၤညါလၢ ကတဝီဖိတဖျၢၣ်န့ၣ်ထံၣ်, တဘျီန့ၣ်ဒီး, အဝဲဒၣ်ကွဲးထီၣ်ဝဲအမါဒီး, ကလီၤလီၤဝဲအမံၤပှၢ်ခံန့ၣ်ဝံၤတဲပၢ်ဧၢ, ယကဘၣ်က့ၤလီၤတၢ်အံၤဒုး, ယမါဒုးကပျၢ်ယခံလီၤ, ယကက့ၤပၢတၢ်ပြးန့ၣ်လီၤ, ယၤဒီး, ကဲစီၤပၤဖဲတမုာ်ဘၣ်, မၢက့ၤလၢယကၠီဃုဂၤန့ၣ်ထီၣ်, ဝဲဟ့ၣ်လီၤက့ၤတၢ်ခွဲးတၢ်ယာ်လၢအကၠီဃုဂၤန့ၣ် ပှၤစုပူၤလီၤဒီးအကၠီဃုဂၤန့ၣ် ပလၢၢ်ဝဲအပှၤပဒ့ဖိတဂၤ ပကူၣ်တုၤပသံအီၤလၢတၢ်သံတၢ်ပှၢ်ပတီၢ်ညါသူၣ်ဂ့ၤသးဝါဒီးလံ, တၢ်ဖဲန့ၣ်လီၤဒုး, အကၠီဃုဂၤန့ၣ်တနီၤလၢ ကူၣ်အူကူၣ်သီတၢ်က့ၤဘၣ်နၤဧၢ, အနီၢ်ကီၢ်ဒုးကဲဝဲပှၤသူၣ်ဂ့ၤသးဝါလီၤမးနီၤ, တၢ်မ့ၢ်သး, တဘျီတခီၣ်န့ၣ်ဒီး, တၢ်သူၣ်လီသးကွံန့ၣ်လုၢ်ဘၢသုသ့ၣ်သးက့ၤ, အဃိန့ၣ်မၤဘၣ်ပှၤကညီတလၢပှဲၤဘၣ်သ့, တၢ်ဘၣ်တ့တလၢပှဲၤနီတခါဘၣ်, ဝဲလၢပိာ်ဃဲန့ၣ် ကွဲထီၣ်လီၤဝဲသးတထံၣ်န့ၣ်, ဒီးအမါဒီးအဖိဒုးတအိၣ်နီတဂၤက့ၤဘၣ်, ဒီးအခူအပှၤလၢစီၤပၤပှၤလၢတၢ်ဟဲသံဝဲအဝဲမၤမူဒီးဝဲတရၢန့ၣ်က့ၤဝံၤ ဟဲက့ၤ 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 ဟဲက့ၤအိၣ်ကိးဘၣ်ဝဲအဒ့ဖိန့ၣ်, ဟဲက့ၤအိၣ်ကိးဘၣ်ဝဲအဒ့ဖိန့ၣ်, အဒ့ဖိန့ၣ်သူၣ်ခုသးခုန့ၣ်, အဒ့ဖိသူၣ်ခုသးခု မ့မ့ၢ်လၢကစီၤပၤဒီးထံၣ်ဒီးဝဲလၢအပျဲၢ်အဘီၣ်န့ၣ် ဟု, အဝဲဖုးမးဆၢပုၢ်နီၤ, ဝံၣ်ဒီးဆံၣ်မဲာ်သးပျဲၢ်အဘီၣ်တရၢတၢ်သံလၢာ်ဒံးဒီး, မူထီၣ်က့ၤကိးဂၤဒ်လီၤ. ကွၢ်ထွဲလၢန့ၣ်ခီ ဖိၣ်ဃဲက့ၤခံကတၢၢ်လီၤ. မ့ၢ်နီၤ ပှၤကစီၤပၤန့ၣ်တၢ်လီၢ်ခံန့ၣ် အိၣ်တသ့လၢၤဘၣ်. ဃ့ဝဲဒၣ်တၢ်ခွဲးတၢ်ယာ်န့ၣ် တၢ်တဲဂ့ၤ ဖိဒိၣ်စီၤပၤဧၢ, တမံၤဂ့ၤတမံၤဂ့ၤဒီး ပှၤဘၣ်ဒီးဖါတံၢ်ဒုးကဘၣ်ဖျိးက့ၤလီၤအသု. ဒီးပှၤတဂၤန့ၣ်တမံၤလၢပှၤအၢပှၤသီက့ၤဘၣ် တၢ်ဒီးဖါတံၢ်, နမ့ၢ်မိၣ်သးလွဲဒီးနလွဲသု, အတၢ်ဖျါ, အဝဲဟဲက့ၤလူၤက့ၤဝဲအခ့အပှၤအပျဲၢ်အဘီၣ်န့ၣ်, ဟဲက့ၤ ဟဲက့ၤ ဟဲက့ၤလၢကျဲခါ တအီၣ်ဘၣ်မ့ၤ တအီဘၣ်ထံ, တအီဘၣ်ထံ တအီဘၣ်နိမး လီၤညွံလီၤဘဲ ဟဲက့ၤခီဘၣ်ထံကျိဖးဒိၣ်တဘိ လၢန့ၣ်ပှၤခီထံကျိပာ်လံဒီး, အဝဲဟဲက့ၤခီဝဲထံကျိဖးဒိၣ်တဘိန့ၣ် ခွ့လီၤထံကျိပူၤန့ၣ် တၢ်တဲဝဲထံၣ်တိၢ်ထံၣ်တဖျီဘၣ် တိၢ်တရၢန့ၣ် ပှၤမၤကၤလၢာ်ကၠီ, စီၤပၤဖိၣ်ဃဲအပျဲၢ်မၤကၤလၢာ်ကၠီနီၤ, အတဘျီန့ၣ် အဝဲဟဲက့ၤခီလီၤဝဲတထံၣ်န့ၣ်, လီၤထွံဝဲလၢလၢ်တဖၣ်န့ၣ် လီၤထွံ, လီၤထွံဒီးကစၢ်ညါပှၢ်ဘျီဒီး ပှၤပိာ်ထံပိာ်နိတကဲဒီး လီၤထွံလီၤထွံလီၤအုၣ်လီၤအုၣ်လီၤဒါသံဒီးသံဝဲလၢပျုၤခီၣ်တဖၣ်န့ၣ် ခံကဒၢလီၤမၤပၢၢ်. မ့ၢ်လၢဖိၣ်ဃဲန့ၣ် ဟဲက့ၤတၢ်က့ၤလၢခူအဝ့ၢ်တထံၣ်န့ၣ် လၢအဒူအတဝီန့ၣ် ဝ့ၢ်, ပှၤဒူဖိတဝီဖိထံၣ်ဒီးပှၤကွၢ်နီၣ်ဘၣ်တရၢဘၣ်ယံၤနီၤ တၢ်တဲဟ့ၣ်ဖိဒိၣ် ဟ့ၣ်အံၤ, ဒီးပှ့ၤဖိဒိၣ်ဖိၣ်ဃဲ နၤတဂၤအံၤအံၤ နမၤကၢ်လီၤဟု ဝဲဝဲဟဲက့ၤတုၤထံၣ်န့ၣ် ပှၤတၢ်တဲဝဲပှၤဒူဖိတဝီဖိလၢပှၤအဲၣ်ဘၣ်ကွံဘၣ်တရၢန့ၣ် ပှၤသူၣ်ခုသးခုယံၤနၤဧၢ, တဘျီန့ၣ် ဖိၣ်ဃဲက့ၤတုၤထံၣ်န့ၣ် တဲတသ့လၢၤဘၣ်ဧၢ, ပှၤအိၣ်ထီၣ်ဝဲအခူအဝ့ၢ်ဖဲန့ၣ်, အမါမၤန့ၢ်အီၤန့ၣ်, အမါတၢ်အံးထီၣ်န့ၢ်အီၤဒီးအခူဒီးအဝ့ၢ်န့ၣ် ဝ့ၢ်တၢ်တဲဝဲအိၣ်ဝဲဖဲန့ၣ် လီၤကဒၢဒ်သိးဒီးစီၤပၤပတီၢ်န့ၣ်, မ့မ့ၢ်လၢစီၤပၤလၢအဒံၣ်ဖိဖိလံၤအိၣ်တ့ၢ်လၢခံဒီး ကနၣ်ဝဲဖဲလဲၣ်နၤ, ပှၤဝ့ၢ်ထီၣ်သီဖဲန့ၣ်တဝ့ၢ်န့ၣ်, ဟဲကွၢ်ထံၣ်ပှၤတဂၤနၤ ထံၣ်ပှၤပၢတၢ်ဖဲတဂၤနၤ, ဒီးကဝါတဂၤလဲၤဖဲလဲၣ်နၤ, လၢအဒံၣ်ဖိဖိလံၤတရၢဒီးကပၢ်တဂၤလဲၤဖျီၣ် လဲၤဒုးတၢ်ဒီးဟဲက့ၤလၢာ်, လၢခံသ့ၣ်ညါက့ၤလၢတၢ်သံလီၤဒီး မၤတသ့မၤတဘၣ်ဘၣ် ပှၤဒုးပှၤဝါအံၤန့ၣ် ပှၤမ့ၢ်ပှၤတဂၤလီၤမုၢ်, သုသ့ၣ်န့ၣ်ဘၣ်ကဲက့ၤဖိၣ်ဃဲအပျဲၢ်အဘီၣ်အခူအဝ့ၢ်ခဲလၢာ်န့ၣ် ဒီးဖိၣ်ဃဲန့ၣ်ပၢက့ၤဝဲဒၣ်ဖဲန့ၣ်ဝ့ၢ်ခံဝ့ၢ်လၢအမါတ့န့ၢ်အီၤတဝ့ၢ်ဒီးကစီၤပၤဝ့ၢ်တဝ့ၢ်န့ၣ် ဖိၣ်ဃဲပၢက့ၤဝဲတဂၤဃီန့ၣ်, တဘျီန့ၣ်တဲတသ့လၢၤဘၣ်. မ့ၢ်ဘၣ်ဃးလၢပှၤခိၣ်ဖီၣ်နီၢ်နၢ်ပှၤဖှီၣ်ဖိယာ်ဖိန့ၣ်, အဝဲဖိၣ်ဃဲကိးက့ၤခဲလၢာ်, တၢ်တဲဝဲလၢအယံၤအဘူးမ့ၢ်အိၣ်ဖဲလဲၣ်ဖျိထီၣ်သ့ၣ်ညါဘၣ်, ပှၤဖိၣ်ဃဲကိးက့ၤဟ့ၣ်လီၤဒီးဘုဘ့ၣ်ခးသးတဲန့ၢ်ဝဲဒၣ်အဟံၣ်အဃီန့ၣ် ဝ့ၢ်နကွၢ်တဲတသ့လၢၤဘၣ်, ဖိၣ်ဃဲန့ၣ်အခူအဝ့ၢ်ဒီးပရၢအဲၣ်စၢ်နၤကြၢးတၢ်ဘၣ်နၤဧၢ, ဒီးအါတက့ၢ်လၢပှၤအဲၣ်ဘၣ်ဖိၣ်ဃဲလီၤ. ဘၣ်မနုၤအဃိလဲၣ် ကၠီဖိၣ်ဃဲန့ၣ် ကဲဝဲပှၤသူၣ်ဂ့ၤသးဝါနၤဧၢ, ဒီးအမါတဂၤန့ၣ် ဒိၣ်ပိာ်မုၣ်စ့ကဒီးက့ၤ, ဝါကဲနၤဝဲန့ၣ် ဒီးဖိၣ်ဃဲန့ၣ်ဒီးတၢ်တဲဝဲလၢခံကတၢၢ်န့ၣ်ဒီး အိၣ်ဒီးတၢ်သူတၢ်ဖိက့ၤ, အဃိန့ၣ်ဒီးအဒုၣ်တအိၣ်အဒါတအိၣ်ဘၣ်. ဖိၣ်ဃဲန့ၣ်ဒီးကဲဘၣ်ဝဲလိာ်ကဲဘၣ်ဝဲပၢ်, ဒီးပှၤဒူဖိတဝီဖိတရၢန့ၣ် တၢ်သူၣ်ခုသးခုတၢ်ထုကဖၣ်သးကမဲဆိၣ်ဂ့ၤဆိၣ်ဝါပၠးန့ၣ် ပှၤတၢ်တဲဝဲန့ၣ်ဒ်လၢဆံလံၤလၢဖိလၢကယၤက့ၤလီၤ. ဒီးဖိၣ်ဃဲန့ၣ် နီၢ်အိၣ်မုာ်ဆိးဖၢ ဒီးထီၣ်ဖိနိလံၤဒီးအိၣ်မုာ်အိၣ်ခုၣ်ဒီးကတၢၢ်ဝဲဒၣ်န့ၣ်လီၤ. အဃိန့ၣ် ကဲဒီးဒီပုၢ်ဒီဝဲၢ်သ့ၣ် နီၢ်ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢကၠီဖိၣ်ဃဲ, ကၠီဖိၣ်ဃဲ ဒီးတၢ်အုၣ်စီၤပၤဖိမုၣ်တဒါဒုး မ့ၢ်ဒၣ်ပှဲၤပှဲၤလီၤ. နီၢ်ကတၢၢ်ဝဲဒၣ်ဖဲလီၤ. အဃိန့ၣ်တဲနသုပူဖိ မ့ၢ်လီၤတိၢ်လီၤတဲာ် လီၤဖျဲးလီၤဟိကမူၤကမၣ်တလၢစီၤပၤမ့ၢ်အိၣ်ဒီးဝံသးစူၤလီၤ. စံးဘျုးဘၣ်ပှၤကနၣ်တၢ်ဖိ, ပှၤဟ့ၣ်ဂံၢ်ဘါတၢ်ဖိကိးဒံကိးဂၤဒဲး, နသုကနၣ်တၢ်တဲဒီးဟ့ၣ်ဂံၢ်ဘါဘၣ်, မ်နသုကမၤနၢၤအီၤကဲပူၤဒုၣ်ပူၤဒါ, ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. ဒီးဒံၣ်ဒီးဖိဒီးဖိဒီးလံၤကိးဂၤဒဲး ပြး ယတဲဒၣ်မ့ၢ်ဖျဲးမ့ၢ်လီၤတိၢ်လီၤတဲာ်လၢသရူးသရၣ် လၢသးဘုၣ်သီခါပှၤတဂၤဂ့ၤတဂၤဂ့ၤအဖီခိၣ်မ့ၢ်ဂ့ၤ, ဒီပုၢ်ဒီဝဲၢ်ဖီခိၣ်မ့ၢ်ဂ့ၤန့ၣ် ဝံသးစူၤလီၤ. ကဒ်ယတဲဒၣ်ဘၣ်တဘျီတခီၣ်န့ၣ် အလီၤတိၢ်လီၤဖျဲးအိၣ်လီၤမးနီၤ. ပကနၢ်ပၢၢ်လီၤသကိးပသး တၢ်ဘၣ်မနုၤအဃိလဲၣ်, မူခိၣ်တပူၤဒီးတၢ် အဝဲဟီၣ်ခိၣ်တပူၤဒီးတၢ် ပှၤကညီတပူၤဒီးတၢ် ကမၣ်ဘၣ်ဒ်မံၤကန့ၣ်လီၤ. အဃိန့ၣ်ဒီး မ်သုကအိၣ်မုာ်အိၣ်ခုၣ်ကိးဂၤ, မ်ယွၤကဆိၣ်ဂ့ၤနသုကိးဒံကိးဂၤဒဲးတက့ၢ်. တၢ်ဘျုးလီၤနီၤ.